ကဲ ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်အဖါတံၢ် ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ, တၢ်တဟါညါအံၤဒုး ပဟဲတိၢ်နီၣ်လီၤကဒီးသးဒီး FS Karen History လီၤလံနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးန့ၢ်သုလၢ ဘၣ်ဃးကဒီးသရၣ်ကၠီၤထ့, သရၣ်ကၠီၤထ့နၤနီၤ, ကဲဝဲဒၣ်တၢ်တကူးဒ် 77 ကူး, တၢ် 77 ကူးန့ၣ် မ့ၢ်ကမၤသးဒ်လဲၣ်, တမံၤမံၤတမံၤမံၤဒီး တချုးလၢပလဲၤလၢတၢ်တဲတဘၣ်ဒုး အဲၣ်ဒိးတဲကဒီးတကဲးဖိနီၤ. အဃိဒီးပှၤကနၣ်တၢ်ဖိတအိၣ်ဒုးတဘျုးဂၤညါလၢသံကွၢ်ဘၣ်ဃးဖုကဆီထံ, ဖုကဆီထံနီၤ. အဃိန့ၣ် ဝံသးစူၤ မၤတသ့မၤတဘၣ်ယဘၣ် ဒီပုၢ်ဒီဝဲၢ်သု, မ့ၢ်ကတဲဘၣ်ဒံးဧါ တဃၣ်ညါဒုးတယၤတဘၣ်လၢၤဘၣ်. ဘၣ်မနုၤဃိလဲၣ် ပုၢ်ဒ့လၢအဝဲဆှၢန့ၢ်ပှၤတၢ်တဲတဂၤဒီး ဆဲးကျိးတန့ၢ်ယဘၣ်, တတဲဝဲတၢ်နီတမံၤယဘၣ်, မ့ၢ်မတၤဒုးတၢ်ကီတၢ်ခဲကအိၣ်ဒီးကအိၣ်မံၤမံၤမးနီၤနီၤ. အဃိန့ၣ် တဆှၢဝဲဒံးဘၣ်ဘျီဒီး ယတဲတသ့ဒံးဘၣ်နီၤ. အဃိန့ၣ် ဝံသးစူၤ တမ့မ့ၢ်ဒီး ယကစၢ်ဂီၢ်တဂၤဒီး ဘၣ်ဒီးတဲတသ့လၢၤဘၣ်နၤ, တၢ်ဝဲတဆှၢလီၤလၢဒုးမၤတဘၣ်လၢၤဘၣ်. အဃိန့ၣ် ဝံသးစူၤဘၣ် ပှၤကနၣ်တၢ်ဖိမုၢ်အဖါတံၢ်လၢစဲးဝဲဒၣ်ဖုကဆီထံသ့ၣ်တဖၣ်နၤနီၤ, တၢ်မိၢ်ခိးကွၢ်လ့ခံလ့ခံဒံး မ့ၢ်တဲဝဲကသ့ဒံးဧါ, တဲမ့ၢ်သ့ဒီးတဲဒံး, တဲမ့ၢ်တသ့ဘၣ်ဒီးတဲညီလၢၤယဘၣ်. အဃိန့ၣ်ဒီး တမံၤမံၤတမံၤမံၤဒီး ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤဟ့ၣ်ဂံၢ်ဟ့ၣ်ဘါသကိးဝဲသရၣ်ကၠီၤထ့န့ၣ်လီၤနၤနီၤ. ပှၤနၤနီၤ ဖဲန့ၣ်တဘျီန့ၣ်နီၤ သရၣ်ကၠီၤထ့န့ၣ်နီၤ တရၣ်ပှၤမၤသံဝဲဘၣ်ဃးလၢ သရၣ်တလၢၤန့ၣ် တၢ်ဝံၤလီၤဒ်န့ၣ် မ့ၢ်ဘၣ်ဃးလၢဖံးအတဖျၢၣ်န့ၣ် ဘၣ်ဃးလၢတၢ်ဝံတၢ်ကလၤတၢ်သ့ၣ်တဖၣ်န့ၣ် တၢ်တွဲက့ၤဝဲလၢလီၢ်ဂ့ၤလီၢ်ဘၣ်န့ၣ် ပှၤသရၣ်ကၠီၤထ့တဂၤ ဖးဘၢကီးတၢ် ဖးတီသူတၢ် ဒီးဖးလၢၢ်ထံတဂၤ တဘျီန့ၣ် အဝဲသ့ၣ်သ့ၣ်လုၢ်အီၤန့ၣ် ထွဲထီၣ်ခီၣ်ဒီးဟဲက့ၤကဒီးဝဲန့ၣ်လီၤ. တၢ်တဲဝဲဒၣ် ဟဲက့ၤဒီးဟဲက့ၤ ဟဲက့ၤဒီးဟဲက့ၤနၤ ပှၤနၤ မ့ၢ်ဘၣ်ဃးလၢသရၣ်ကၠီၤထ့ဒီး တဲထီၣ်ဝဲဒၣ် တၢ်မ့ၢ်ဘၣ်က့ၤဒီးလၢကျဲဒီး ကဘၣ်ကဒီးပှဲၤနံၤပှဲၤသီလဲၣ်, တၢ်ဟဲက့ၤဒီးလၢတကပၤဒီး ယံာ်ထီၣ်တဘိဘၣ်နၤဧၢ, က့ၤမ့ၢ်တုၤလၢဟံၣ်ဒီး ကဘၣ်ဘျၢနံၤဘျၢသီညါနၤ. ပှၤမ့ၢ်ဘၣ်ဃးလၢဖးလၢၢ်ထံတဂၤ အဝဲဒၣ်ဖးတီသူတဂၤ ဒီးဖးဘၢကီးတၢ် လီၤဆီဒၣ်တၢ်လၢဖးဘၢကီးတၢ်နၤဧၢ, တဲဒီးက့ၤတဘၣ်နၤဧၢ, ပှၤတဝဲကၠီၤထ့ က့ၤဝဲဘှဲဘှဲဘၣ်လဲၣ်နၤ, ပှၤမ့ၢ်ဘၣ်ဃးလၢဟံၣ်လၢဃီဒီးက့ၤတဘျီတဘျီဂ့ၤန့ၣ်လီၤ တဲဝဲဒၣ်. အဃိန့ၣ် မံၤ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 ဒီး ပာ်ဟးကသုၣ်ကသီက့ၤဝံၤလီၤ တဲဝဲဒၣ်. တဘျီန့ၣ် အဝဲသ့ၣ်သ့ၣ်လုၢ်ဂၤန့ၣ် တဲလီၤသးဘၣ်နၢ်ဘၣ်နၢ်ဒီး ဒီး မ့ၢ်ဘၣ်သးဟးကသုၣ်ဒီးဟးကသုၣ်န့ၣ်, တဘျီန့ၣ် အဝဲသ့ၣ်ဖျီကဒီးဆူညါနၤ, ပှၤနၤ တၢ်တဲကဒီးလၢအယံၤန့ၣ် တၢ်တဲအိၣ်ဒီးသဝီဖိတဖျၢၣ်, ပှၤသဝီဖိတဖျၢၣ်န့ၣ် ပှၤဟံၣ်ခိၣ်ဒံး 20 20 ဘျဲၣ်ဘျဲၣ် 30 ဖဲန့ၣ်က့လီၤ. အဃိန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ် မၤဘၣ်ဃးလၢတၢ်ထူဆံးထူပှဲၤ, ဘုၣ်အီၣ်ဒီးထိၣ် ဘုၣ်အီၣ်ဒီးဆီ, ဘုၣ်ဒုဒီးကျီၢ်ဒီးပနၢ်န့ၣ်အိၣ်ယဲ, အဝဲသ့ၣ်န့ၣ် မၤကစုအီၣ်ကစု ပှၤကညီလၢကစၢၢ်ခိၣ်ကလိကျါန့ၣ် ဒီးတၢ်ဒိးတၢ်လၣ်, မ့ၢ်ချုးမ့ၢ်ဒါလဲၤလဲၤကဝဲၤအီၣ်လၢထံကျိထံကွၢ်ခံ ဒီး ပကတဲမးကလၢၢ်ကလ့ အိၣ်ဒၣ်တၢ်သ့ၣ်တဖၣ်န့ၣ်လီၤ. ပှၤကညီဘၣ်ဃးလၢအလုၢ်အလၢ်လၢကစၢၢ်ခိၣ်တကပၤန့ၣ်နၤ ပှၤတၢ်တဲဝဲတဝီတဖျၢၣ်န့ၣ် အိၣ်ဝဲခီၣ်ထံးခီၣ်ဘိန့ၣ်ပှဲၤဒီးတၢ်မုာ်တၢ်ခုၣ်ဒီးတၢ်အဲၣ်တၢ်ကွံ, မၤကစုအီၣ်ကစုလီၤ အိၣ်ဝဲယံာ်ထီၣ် ယံာ်ထီၣ်ယံာ်ထီၣ်န့ၣ် တၢ်တဲပှၤဘၣ်ကဒီးတဂီၤနၤဧၢ, ဘၣ်ကဒီးတဂီၤန့ၣ် တၢ်တဲဖဲမုၢ်ဝါထီၣ်ပံလ့ ပံလ့မုၢ်ဝါထီၣ်တုၤန့ၣ်သု, ပှၤတၢ်ပိာ်ခွါအိၣ်ကဒီးတဂၤက့န့ၣ် အဝဲဟဲစံၣ်ညါတူၢ် တူၢ်တူၢ် ဟဲစံၣ်ဝဲလၢတဝီသးပှၢ်ဟံၣ်နၤဧၢ, ဟဲကိးကၠိဝဲတဝီသးပှၢ်န့ၣ် ဝ့ၢ်တဝီသးပှၢ်, ဝ့ၢ်တဝီသးပှၢ်, နဒိယၤ, နမ့ၢ်တအိၣ်ဘၣ်န့ၣ် တလိၣ်စံးဆၢယၤဘၣ် လိၣ်ကိးဆၢယၤဘၣ်, လၢနမ့ၢ်အိၣ်န့ၣ်ကိးဆၢယၤတဲဝဲ. တဝီသးပှၢ်တဲအီၤ အိၣ်အိၣ်အိၣ်, မ့ၢ်မတၤတဂၤဒီးလဲၣ်နၤ, ဟဲကိးထီၣ်လၢဂီၤဂီၤနီၢ်ကုာ်ဒီးဘၣ်ဒီးက့မတၤဒုလီၤ. အိၣ်ဒၣ်လဲာ်တပျၢ်မဲာ်တပျၢ်ဘၣ်နၤဒဲးဒီး ကိးထီၣ်လၢဂီၤနီၢ်ကုာ်ပလၢပၢ်လၢမၤတဘၢဘၢန့ၣ်, တဝီသးပှၢ်န့ၣ် ပဒိးပဒ့ၣ်ဒီးတၢ်က့ၣ်နူာ်က့ၣ်နၢ်ယံၤ, တကၠိဖိန့ၣ် တဝီသးပှၢ်န့ၣ် ဟဲထီၣ်ဝဲလၢတိာ်ခိၣ်န့ၣ်, ဟဲထီၣ်ဝဲတိာ်ခိၣ်လီၤ တုၤလၢဖိဒိၣ်ခွါတၢ်, ကွၢ်တၢ်ဖီလီၤတၢ်တဲအီၤကၠီချၢၣ်, ဖိဒိၣ်ကၠီချၢၣ်, ဒီးနဘၣ်မနုၤလီၤ, နဟဲစံၣ်လၢဂီၤဂီၤနီၢ်ကုာ်န့ၣ်, နမါစံၣ်ပၠးပိာ်ခွါခံဝဲ အါ တၢ်တဲအီၤဖါတံၢ်, မါစံၣ်ပၠးပိာ်ခွါခံဝဲလဲၣ်, ဝဲဒၣ်အံၤ ပဒိၣ်ပိာ်ခွါစ့တဘၢဘၢအံၤ ဒီးပသးဂ့ၤယဲၢ် ပမါတၢၤက့ၤအီၤ ပသးတိာ်ဘၣ်တဲဝဲ. နမါတၢၤက့ၤနၤ အသးမ့ၢ်တတိာ်ဘၣ် ဘၣ်လီၤ နဟဲကိးတၢ်လၢဂီၤနီၢ်ကုာ်ဒီး မ့ၢ်မတၤဒုတၢ်ဂ့ၢ်တၢ်ကျိၤအတိၢ်လီၤဆီလီၤဒ့ဒီး, တၢ်အံၤမ့ၢ်နဟဲကိးတၢ်လၢလီၢ်မံခိၣ်ဒီး တပျၢ်ဘၣ်မဲာ်ပျၢ်ဘၣ်နါဒ့ဒီး, ဝဲတၢ်တဲအီၤဖါတံၢ်ဧၢ, တဲလဲၤတဂ့ၤ, အံၤဒ်ပှၢ်နၤ တၢ်ဂ့ၢ်တၢ်ကျိၤဒုကဲထီၣ်သးဒိၣ်ဒိၣ်မုၢ်မုၢ်နၤဧၢ. တၢ်ဂ့ၢ်တၢ်ကျိၤကဲထီၣ်သးဒိၣ်ဒိၣ်မုၢ်မုၢ် ဒီးမတၤဒုတၢ်ဂ့ၢ်တၢ်ကျိၤလီၤ. ယဲ အခီၣ်ထံးခီၣ်ဘိန့ၣ် စးထီၣ်သးဒ်အံၤ, တၢ်တဲအီၤဖါတံၢ်, မဟါကီးလၢဖးဖီမုၢ်တကွၢ်မုၢ်န့ၣ် သးဝဲဒၣ်သးလဲၤဃုအီၣ်ဃးတၢ်လၢပှၢ်ပူၤန့ၣ်, သးလဲၤန့ၢ်ဝဲဒၣ်လၢဆီမံၤဒုတဘျုးဘ့ၣ်, ဘၣ်ဃးလၢပဒဲနာ်က့သ့ၣ်တဘျုးဒုညါ, အဃိန့ၣ် သးဟဲက့ၤလီၤတုၤဖဲဖုအီသံးတဂၤန့ၣ် အဟံၣ်ခီၣ်ထံးန့ၣ် ဖုအီသံးအကဲကၠီပှၢ်တဂၤန့ၣ်မး, အဒ်တအိၣ်ဖိဒိၣ်မါဒိၣ်ဂၤန့ၣ် ဖုအီသံးတဂၤန့ၣ်, သးဟဲက့ၤတုၤလီၤဖဲဟံၣ်ခီၣ်ထံး သးဆိကမိၣ်သး သးကပျဲအီၣ်ဘၣ်ဃးလၢ ဆီမံၤတဘ့ၣ် ပဒဲတဒုမး တၢ်တဲအီၤ. အဝဲတဲကတၢၢ်ဖဲန့ၣ်ဒီး အဝဲတချုးတဲဒီး တဝီသးပှၢ်ဖၠးလၢတၢ်ကတိၤလံနၤဧၢ, ပှၤတၢ်ဒီးဖိဒိၣ်ကၠီချၢ, ဖိဒိၣ်ကၠီချၢ, နတၢ်အံၤဒီးနကပျဲအီၣ်ပှၤကညီတၢ်ဒီးမ့ၢ်တၢ်လၢအဂ့ၤလီၤ, နမၤစၢၤပှၤသူၣ်က့သးပှၢ်န့ၣ်, ဘၣ်ဆၣ်သနာ်က့ဒီး နကမၤတၢ်ဂ့ၤတမံၤမံၤ, နကမၤအိၣ်နမဲာ်သၣ်ယဲန့ၣ်သ့ဝဲလဲၣ်, နတဘၣ်လိၣ်တဲပၠးဖါတံၢ်ဘၣ်သ့ၣ်သ့လီၤ တၢ်တဲအီၤ. အါ တမ့ၢ်ကဲန့ၣ်ဘၣ်, တၢ်တဲအီၤဖါတံၢ်, သးတဲပၠးနၤတကတၢၢ်ဒံးဘၣ်, တၢ်ဂ့ၢ်တၢ်ကျိၤကဲထီၣ်သးဒိၣ်ဒိၣ်မုၢ်မုၢ်န့ၣ်. နကဲတဲပၠးကဒီးတထံၣ်ဒီး, မ့ၢ်မတၤဒုးတၢ်ဂ့ၢ်တၢ်ကျိၤကဒိၣ်မး ထဲထဲန့ၣ်ညါဒုးမ့ၢ်ဝဲလဲၣ်နၤ. ပှၤကၠီချၢန့ၣ် တဲဝဲကွၢ်ဃီဝဲဃ့ဃ့ တၢ်တဲအီၤတဝီသးပှၢ်, သးဟဲက့ၤတုၤဘ့ၣ်ဟံၣ်ခီၣ်ထံးလီၤ သးဆိကမိၣ်သးသးကပျဲအီၣ်ပဒဲတဒုဆီမံၤတဘ့ၣ် တၢ်အိၣ်တနီတဂၤလဲၣ်, အီၣ်ဝဲပဒဲတဒုဆီမံၤတဘ့ၣ်ဒ်အီၣ်ကတူၢ်ဝဲ တသီခံသီယၢ်သ့ ဆိကမိၣ်သး. အဃိန့ၣ် ခီၣ်ထံးခီၣ်ဘိန့ၣ် ယကဘျးလီၤနၤဖဲအဟံၣ်ခီၣ်ထံးန့ၣ် ယကွၢ်ဒီးတၢ်တသီၣ်တၢ်တသဲ တၢ်ယမ့ၢ်ဘျးလီၤဘၣ်ဖဲဟံၣ်ခီၣ်ထံးဒီး ကုၢ်ကုၢ်ဒီးကစၢ်မ့ၢ်တထံၣ်ဘၣ်ဒီး တၢ်ကနၢအုၣ်နၢပူၤဒီး ယဆိကမိၣ်သးယကလဲၤထီၣ်ပာ်နီၣ်လၢဟံၣ်ပူၤ, ယလဲၤထီၣ်တုၤဖဲဟံၣ်ပူၤန့ၣ် ယတထံၣ်ဝဲပှၤကညီနီတဂၤဘၣ်နၤတဲဝဲ. အဃိန့ၣ် တၢ်ဘှ့ၣ်တၢ်ဘှီၣ်ယကိးဒီးတဟူဘၣ်. တဘျီတဝီသးပှၢ်တဲအီၤ နကိးဟူဝဲလဲၣ်, တၢ်ပှၤအီသံးတဘျီခီၣ်ဒီးအီသံးဆူၣ်ယဲၢ် မ့ၢ်ဘၣ်ဃးလၢဖုအီသံးတဂၤန့ၣ် အီသံးဆူၣ်သပှၢ်ကတၢၢ်န့ၣ် တဘျီတခီၣ်န့ၣ် မူ မီၤခိၣ်မီၤနၢ်တန့ၢ်ဘၣ် ပှၤလဲၤကိးဒီးတဟူဘၣ်, အကမံဘၣ်သးလၢဖိဒိၣ်. အါ မ့ၢ်တဲဘၣ်သးလၢမံဘၣ်သးဒီး တဘၣ်တၢ်နီတမံၤဘၣ်ဆၣ်သနာ်က့န့ၣ် တုၤမ့ၢ်ယလဲၤထီၣ်တုၤဖဲဟံၣ်ပူၤလီၤ ယတထံၣ်တၢ်နီတမံၤဘၣ်. အဃိန့ၣ်ဒီး တၢ်လီၤတိၢ်လီၤဆီဘၣ်သးက့ၤ ဒ်သိးတၢ်နၢဆံနၢဆံလၢတၢ်သွံၣ်တၢ်သွဲန့ၣ် တဘျီယလဲၤကွၢ်တၢ်လၢအဒၢးကိးပူၤန့ၣ် ပှၤယလဲၤထံၣ်ဒ်ယဖုးမၤဆၢဖုးနၤ. ဟါ, တဝီသးပှၢ်နထံၣ်နဖုးဘၣ်လီၤ. ဝဲယထံၣ်ယဖုးန့ၣ် တမ့ၢ်တၢ်နီတမံၤဘၣ် တၢ်တဲတဝီသးပှၢ် သးကွၢ်တၢ်ဖုအီသံးဂၤန့ၣ် အတၢ်သံ သံနမဲာ်ချံဘှ့ၣ်ကတဲာ်ကိးပူၤအီထီၣ် ယဆိကမိၣ်ဒီးတချုးလၢသံဘၣ်ဒီး ကဘၣ်တူၢ်ဘၣ်တၢ်နးတၢ်ဖှီၣ်ဃးဃ့နၤဧၢ, ကဘၣ်ကိးဘၣ်တၢ်ဃးဃ့နၤ. ဘၣ်ဆၣ်သနာ်က့န့ၣ် မ့ၢ်ဘၣ်ဃးလၢဖုအီသံးဂၤန့ၣ် အသံတၢ်န့ၣ် အတၢ်လီၤတိၢ်လီၤဆီဂ့ၤမးနၤ တၢ်တဲအီၤဖါတံၢ်. ဘၣ်မနုၤဃိအဟၢဖၢန့ၣ် အသူၣ်အပှ့ၤတအိၣ်လၢၤဘၣ် အတၢ်အိၣ်ညါဃိတိၢ်မီၤလီၤ. ဟါ တၢ်ဂ့ၢ်တၢ်ကျိၤကဲန့ၣ်လီၤဒီး ဘၣ်နီတမံၤလဲၣ် ပှၤကညီသံတဂၤလီၤဒီး အဝဲတဲလီၤဒီးပှၢ်ဖဲန့ၣ် မူပျၢ်မူပျဲမံဘျဲဘျဲဘျဲ အဝဲ ပှၤတဲန့ၣ်ကနၣ်သီၣ်ဆ့ဆ့လီၤ အဝဲတဲလီၤ ဘၣ်နီတမံၤပှၤလၢကၠိဖိ အဝဲနီၣ်ထံက့ၤသးလၢ ဟါ ဖုအီသံးသံဟီန့ၣ် ဖုအီသံးသံ မ့ၢ်န့ၣ်ဘၣ်ပိာ်တဝဲခီ ဖါတံၢ်ဒီး ပှၤထိးမ့ၢ်ထုးချီတချုးလၢၤဘၣ်နၤဧၢ, ဖါတံၢ်ကဒွဲးလီၤ ပှၤမၤကၠီၣ်ဝဲစုနၢခိၣ်ခံဘိဒီး ဒွဲးလီၤမဲာ်ဘှံးဃဲနၤ ပှၤ သီၣ်ဒီးဘၣ်ဝဲဆ့ကူဆ့ကၤဖးပျဲၢ်ကံလီၤ ကံလီၤ ကဲဖိဒိၣ်ဖျီတခီတဝဲ အဝဲလဲၤတကုာ်ဒီး ပှၤကၠီချၢတၢ်တဲအီၤဖျဲၣ်ဒီးဖါတံၢ် ခိးဆိဖိ ခိးဆိဖိ ဒီးနခိးမၤပျုၤတၢ်တဲအီၤဖိဒိၣ် ပကဘၣ်လဲၤလၢပှၤသံဟံၣ် နတဲပှၤသံတမ့ၢ်အီၤ လဲၤပှၤသံဟံၣ်န့ၣ်မ့ၢ်အိၣ်ခိးဆိဖိတဝဲ နအိၣ်ခိးမုၢ်ဂၤလီၤ ပမ့ၢ်လဲၤန့ၣ်လဲၤသ့တၢ်တဲအီၤ အအံၤဒီးတမံၤမံၤမ့မ့ၢ်ပလဲၤကိးစီဘၣ် ယၤ သရၣ်တၢ်အူတၢ်ပီဖုသရၣ်တၢ်န့ၣ်ထံၣ် မ့ၢ်တမံၤမံၤတမံၤမံၤဒီးလဲၤကွၢ်စၢၤဝဲထံၣ် မ့ၢ်ဖုအီသံးတၢ်န့ၣ် မ့ၢ်အသံလဲကျဲဒ်လဲၣ်မနုၤလီၤမနုၤလဲၣ်ဒီး အကွၢ်စၢၤဝဲကဘၣ်ဝဲ မ့ၢ်လီၤ သ့ၣ်ညါကွၢ်လၢနၤန့ၣ်ဝဲ ပှၤ တဘျီန့ၣ် အဝဲသ့ၣ်သ့ၣ်ခံဂၤန့ၣ်နီၤ တဝီသးပှၢ်တဂၤ ဒီးကၠီချၢၣ်တဂၤ ခံဂၤန့ၣ် တၢ်တဲဝဲဒၣ်ကွဲထီၣ်သးန့ၣ် လဲၤဝဲဒၣ်လၢ သရၣ်တဂၤန့ၣ် ဟံၣ်ခီၣ်ထံးဃဲ ဝါ မ့ၢ်ဘၣ်ဃးလၢကွၢ်သးမ့ၢ်သးဃဲ တဝီသးပှၢ်ကျဲကျးခိၣ်ဃဲလီၤဒီး ကၠီချၢၣ်န့ၣ်ကိးလံ ဝ့သရၣ် ဝ့သရၣ် နတအိၣ်ယၤသရၣ် နမ့ၢ်တအိၣ်ဘၣ်သ့ၣ်နကိးဆၢန့ၣ်နီၤတဝဲ သရၣ်တဲနၤ အိၣ်အိၣ်အိၣ်တဝဲ အိၣ်ခိးအိၣ်ခိး ပှၤကၠိဖိန့ၣ် ဖုသရၣ်န့ၣ်နၤလံ ဖုအဒဲဒဲအညါန့ၣ် တၢ်တဲတမ့ၢ်လၢ 70 80 ယံာ်ဘၣ် ကဘၣ် 50 ဘျဲၣ် ဘၣ်ဒီးဖဲ 60 60 ဖဲန့ၣ်လီၤ. အိၣ်အဝဲထီၣ်န့ၣ် ခိၣ်သၣ်ဃံဖုရူမနၤ ဖုရူသီၣ်ထီၣ်ဆ့ကူဆ့ကၤထၢကူဘၣ်ဒီးလိၣ်ဘျိၣ်ဘျ့လီၤနၤဧၢ. ဒီးကၠီချၢၣ်ဒီးကွၢ်ထီၣ်ဖဲလဲၣ် တၢ်တဲအီၤ သရၣ် တၢ်အံၤမနၤကီးနလဲၤအ့ၣ်လိာ်သးတဲပြဲၢ်မ့ၢ်လဲၤအ့ၣ်သးလၢထွံၣ်ဖျဲၣ်တဒုလဲၣ်, နမူပျၢ်မူပျဲနခိၣ်သၣ်ဃံဆူၣ်ဖုရူဖးရၣ်ဒီးဖျီနၤယၤ. အဝဲကွၢ်လီၤကစၢ်သးအီၣ် မ့ၢ်နီၤ ထံချီဆၢ ပှၢ်နၤတၢ်တဲအီၤဖိဒိၣ်သ့ၣ်, တမံၤမံၤမ့ၢ်မ့ၢ်န့ၣ် ပှၢ်နၤသးဝဲဒၣ် တၢ်မနၤကီးဒ်သးတမံၤဘၣ်က့ဘၣ်, တၢ်သးဒွဲၣ်န့ၢ်ပှၤကညီပနဲမး, ဒီးဒိတနၤတဲဝဲဒၣ်, အကဲဝဲဒၣ်အံၤဒီး ဖိဒိၣ်မုၣ်တဂၤညါ တၢ်အိၣ်ဒၣ်လၢတဝီကၢ်ဃၢၤန့ၣ် တဲဝဲဒၣ်, အမ့ၢ်သးဒွဲၣ်န့ၢ်ပနဲ သးဒွဲၣ်ဘၣ်ဒီးဒီနၤခါမးသးတမံၤဘၣ်ဘၣ်. တဲကတၢၢ်လီၤဒီး တပှၢ်တၢ်ပိာ်မုၣ်န့ၣ်ဟဲထီၣ်လံ, အသးနံၣ်န့ၣ်ကအိၣ် 30 ဘျဲၣ်ဘျဲၣ်ယဲၢ် မၤသးခိၣ်ဖုရူနၢ်ဖုရူကူဘၣ်ဒီးဝဲနံၣ်အဆ့ဝံၤလီၤဒီး ဖုလဲၤလၢခိၣ်သၣ်ဃံဆူၣ် တၢ်တဲအီၤသရၣ်, ပှၢ်တၢ်ဘျုးတဆံဘၣ် မ့ၢ်ဘၣ်ဃးလၢနဒွဲၣ်န့ၢ်သးပနဲဒီး ပှၢ်သးဖးစဲးညါနၤ, အဃိန့ၣ်သးကက့ၤဆိကဒီးတပဲာ်နီၤ တၢ်တဲအီၤသရၣ်, အဃိန့ၣ်လၢခံလၢလာ်သးမ့ၢ်ချုးမ့ၢ်ဒါမးဒီး သးကဟဲဒွဲၣ်ပနဲလၢန့ၣ်အိၣ်ဒီးနီၤတဝဲ တဲကတၢၢ်တၢ်ပိာ်မုၣ်န့ၣ်စံၣ်လီၤန့ၣ် ကွၢ်ထီၣ်ဝဲဒၣ် ကၠီချၢၣ်မဲာ်သၣ်တဝီသးပှၢ်မဲာ်သၣ်နံၤမုၢ်လံ မုၢ်လဲၤဝဲအိၣ်တၢ်တဝီဃၣ်ဃၢၤတဖျၢၣ်မး, တၢ်ပိာ်မုၣ်န့ၣ်က့ၤ ကၠီချၢၣ်တဝီသးပှၢ်ကွၢ်သးမဲာ်သၣ်ယါဟီ ယါဟီ ယါဟီ အိၣ်မူလၢသး ပှၤဒွဲၣ်ပနဲ ပှၤဒွဲၣ်ဒီနၤယဲဘၣ်ထံၣ်နီတဘျီလဲၣ်, အံၤဒီး သရၣ်ဒၣ်ဒီးခိၣ်ဖုရူနၢ်ဖုရူ ဒီးတၢ်ပိာ်မုၣ်န့ၣ် ခိၣ်ဖုရူနၢ်ဖုရူဒီး တဝီသးပှၢ်ဒီးကၠီချၢကွၢ်သးမ့ၢ်န့ၣ်မ့ၢ်လံ ကဲထီၣ်လံ ကဲထီၣ်လံ ပှၤဝဲဒၣ်ကဲထီၣ်လံ တၢ်မ့ၢ်တတဲဝဲ အိၣ်သးပူၤဃဲ ကဲ ဘျီဒီး သရၣ်န့ၣ်ကွၢ်လီၤဖဲလဲၣ်တၢ်တဲအီၤဖိဒိၣ် တၢ်လံ ဒီးနဟဲကိးဖုလၢဂီၤနီၢ်ခုးဒီးဘၣ်နီၤလၢဘၣ်တၢ်ဂ့ၢ်တၢ်ကျိၤကဲထီၣ်သးတမံၤမံၤဝဲ တဘျီတဝီသးပှၢ်တၢ်တဲအီၤ ပှၤမ့ၢ်ဘၣ်သရၣ်ဧၢ အံၤဒ်နလဲၤကွၢ်စွၣ်ဖုအီၣ်သ့တဂၤန့ၣ် နဘျးဖိထံၣ် အအံၤဒီးဖိဒိၣ်ဘၣ်ဃးလၢကၠီချၢ တဲဝဲဒၣ်သးဟဲက့ၤထံၣ်လၢတၢ်သံမးတဲဝဲ ဟါ အသံ ဒီးအဘၣ်မနုၤလီၤအသံလီၤတၢ်တဲအီၤ တဝီသးပှၢ် ဟၢတယၤတဘၣ်ဘၣ်တဲဝဲဒၣ် တၢ်ဟၢဖၢန့ၣ်လီၤပူၤလီၤပှီၤ တထံၣ်လၢအသူၣ်အပှ့ၤလၢၤဘၣ် တမံၤမံၤတမံၤ ပဟဲကိးစၢ်ဘၣ်ဒ် မ့ၢ်နလဲၤကွၢ်စၢ်ဒ် မ့ၢ်နကကွၢ်နတယၤကဘၣ်ယၤ မ့ၢ်လၢပှၤလၢဘၣ်ဒီးတကျၢၤဒိၣ်ဒိၣ်ဘၣ်နၤရၣ် အခီခီခီတဲဝဲ ပှၤဝဲကူဘၣ်ဒၣ်က့ၤ အထၢကူမနၤကူဆ့ကူဆ့ကၤဝံၤလီၤဒီး ဝံၤထီၣ်လၢထၢၣ်ဖျၢၣ် ကတဲာ်ကတီၤသးမုၢ်မုၢ်နီၢ်နီၢ်ယံၤလီၤ အိၣ်ဖဲသဝီတဖျၢၣ်န့ၣ်ပူၤဒီး သရၣ်တၢ်အူတၢ်ပီဒီးပှၤပာ်အီၤဖးန့ၢ်တဂၤယံၤလီၤ ဒ်န့ၣ် ပှၤသၢဂၤန့ၣ်စံၣ်လီၤလံ စံၣ်လီၤဒီးလဲၤ နလဲၤလၢကျဲန့ၣ် ထံၣ်ဒီးပှၤဒူဖိထီဖိတဂၤဖဲန့ၣ် ခံဂၤသၢဂၤယံၤ အိၣ်လီၤတၢ်တဲအီၤ တၢ်ဖိသၣ်ခွါသၢဂၤအံၤ နသုကလဲၤကက့ၤဖဲလဲၣ် တၢ်ဂီၤနီၢ်ကုန့ၣ် တဝီသးပှၢ်သရၣ် တဝီသးပှၢ်ကွၢ်ဃီၤဝဲဒၣ်ဒိၣ်ဖု ဘၣ်ပိာ်လီၤနၤဒိၣ်ဝဲဒိၣ်ဖု အံၤဒီးတမံၤမံၤမ့ၢ်မ့ၢ်ဒီး မ့ၢ်ဘၣ်ဃးလၢဖုအီၣ်သံးတဂၤဒီး အတၢ်တအိၣ်လၢၤဘၣ် အတၢ်သံလံ အဃိန့ၣ်ဒီး နက့ၤကိးအါထီၣ်ပှၤဒူဖိထီဖိနီတနီၤနၤဟါ နီတဒူၣ်ဖိ အဃိဒီးမၢလဲၤကွၢ်စၢၤတၢ်လၢန့ၣ်တထံၣ် ကကုဒီးပကဘၣ်မၢလၢစုထံးခီၣ်ထံးအိၣ်ဧါ တဲကတၢၢ်လီၤန့ၣ် အဝဲသ့ၣ်သ့ၣ်လဲၤ လဲၤဖဲအပူၤန့ၣ် ပှၤဒူဖိထီဖိဟဲစံၣ်ပၠးတဝီသးပှၢ်ခံနၤဧၢ မုၢ်လံၤမုၢ်ပှၢ်သူၣ်က့သးပှၢ်သ့ၣ်ညါဘၣ် ဟဲတၢ်အိၣ်ညါဂၤ 10 ဘျဲၣ်ဘျဲၣ်ညါယံၤနၤ ဝဲတဝီသးပှၢ်အိၣ်ခိးခိးတဝဲ ကလဲၤပၠးနခံတဂၤယဲၢ် ပှၤလဲၤပၠးဝဲတဝီသးပှၢ်ခံန့ၣ် ပှၤလဲၤ လဲၤလဲၤလဲၤတုၤဒီးဖဲဖုအီၣ်သံးန့ၣ် ဟံၣ်ခီၣ်ထံးလီၤ ပှၤလဲၤထီၣ်ဝဲဟံၣ်ပူၤနၤ တုၤမ့ၢ်ပှၤလဲၤထီၣ်ဝဲဟံၣ်ပူၤန့ၣ် ပှၤလဲၤထံၣ်ဝဲဖုအီၣ်သံးတဂၤန့ၣ် အကၠိၣ်န့ၣ်တၢ်တဲအီၤ ပှၤ ဝံၣ်ပှၤဒူဖိထီဖိနီၤန့ၣ် ဃၣ်ခိၣ်ဖး တနီၤနီၤလၢဘှီဒံးနၤ ဘၣ်မနုၤတဝီသးပှၢ်တဂၤ သရၣ်တၢ်အူတၢ်ပီတဂၤ ဒီးကၠီချၢၣ်တဂၤ အဝဲသ့ၣ်သ့ၣ်သၢန့ၣ် လဲၤလီၤကွၢ်တၢ်ယၢ်ဟီ ယၢ်ဟီယၢ်ဟီနၤ တဘျီန့ၣ်တၢ်တဲဝဲဒၣ် တဝီသးပှၢ်န့ၣ် ကွၢ်ထီၣ်ဝဲဒၣ် သရၣ်န့ၣ်မဲာ်သၣ်န့ၣ် ပှၢ်မ့ၢ်ဘၣ်တၢ်တဲအီၤတၢ် ဘၣ်ဃးလၢဖုအီၣ်သံးအကၠိၣ်တကၠိၣ်ဒီးအသံတၢ်လီၤတိၢ်လီၤဆီယံၤနၤ မ့ၢ်နကွၢ်ဒ်မ့ၢ်နတယာ်ကဘၣ်ယၤ မ့ၢ်မတၤဒုးမၤသံမၤသံလၢမ့ၢ်လဲၣ်နၤ ဟါနကွၢ်ဒ် ပှၢ်သရၣ်န့ၣ်ကွၢ်လီၤတၢ်ယၢ်ဟီ တၢ်တယာ်တဘၣ်ဘၣ်နၤတဝီသးပှၢ် စးထီၣ်မ့ၢ်သးကဲထီၣ်သရၣ်အံၤဒီး တၢ်ဝံတၢ်နါတဲပြဲၢ်ဒီး သးဂဲၤဘၣ်ဒီးတဘျုးဒုညါက့ၤ သးထံၣ်ဘၣ်ပှၤကၠိၣ်ဒီးဒီဒူၣ်ဒီထၢက့ၤ တၢ်မၤလၢပှၤကၠိၣ်ဒ်တကလုာ်ဒ်က့ၤ တထံၣ်ဘၣ်နီတဘျီဘျီဘၣ်နၤ ဒ် ဒီးပှၤဒူဖိတဝီဖိလၢအကျါတဂၤနၤဧၢ, နတၢ်အံၤဒီးမ့ၢ်ဘၣ်ရၣ်တဝီသးပှၢ်, တၢ်ကဘၣ်ဒီးဘီၣ်သိၣ်တၢ်ကဝဲၤဟါ. တဘျီဒီးကၠီချၢၣ်တၢ်တဲအီၤ ဘီၣ်သိၣ်တၢ်ကဝဲၤမ့ၢ်ဝဲလဲၣ်, တၢ်လၢဘီၣ်သိၣ်တၢ်ကဝဲၤကအီၣ်ဝဲတၢ်ကဲန့ၣ်မ့ၢ်ဘၣ်. ဖဲမုၢ်ဂီၤကီးန့ၣ် သးဟဲထံၣ်လၢအသံန့ၣ် သးဟးလူၤစၢ်ကွၢ်ဟံၣ်ခိၣ်ဃၢၤန့ၣ်, သးတထံၣ်လၢဘၣ်ဃးလၢဘီၣ်သိၣ်တၢ်ကဝဲၤဆၣ်ဖိကီၢ်ဖိတၢ်မံၤလၢ်လၢအဒူအကိၤသ့ၣ်တဖၣ်န့ၣ် အခီၣ်လီၢ်အိၣ်ဘၣ်. တၢ်မ့ၢ်ယထံၣ်လၢပှၤကညီအခီၣ်လီၢ်န့ၣ်အိၣ်နၤ, တၢ်မ့ၢ်ပှၤကညီအခီၣ်လီၢ်တခါန့ၣ် အတၢ်ဒိးန့ၢ်ပှၤကညီမုၢ်ဆ့ၣ်မုၢ်ဂီၤန့ၣ် ဖးဒိၣ်ညါတဲဝဲဒၣ်, ယဆိကမိၣ်ဝဲနီၢ်ကစၢ်တၢ်ကဖးဒိၣ်နၤ. တဘျီန့ၣ် တဝီသးပှၢ်န့ၣ် ဆိကမိၣ်ဒၣ်ယၢ်ဟီ, ယၢ်ဟီလီၤ ပှၤဒူဖိတဝီဖိလၢအကျါတဲဝဲဒၣ် တမ့ၢ်ဘၣ်, သရၣ်တဝီသးပှၢ်, တၢ်ကဘၣ်ဒီးတၢ်ယိၤတၢ်ပျဲၤဖိလိၤတမ့ၢ်ဝဲလဲၣ်နၤ. သရၣ်န့ၣ်ကွၢ်လီၤတၢ်ဃဲးဃဲး, ယဆိကမိၣ်တဘၣ်ဒီးဖိလိၤတၢ်ယိၤတၢ်ပျဲၤဖဲလဲၣ်နၤ, မ့ၢ်ဘၣ်ဃးလၢနတဲဒၣ်ဖိလိၤတကလုာ် တၢ်ယိၤတၢ်ပျဲၤတကလုာ်န့ၣ်, အဝဲသ့ၣ်သ့ၣ်န့ၣ် အီၣ်ဒၣ်ဒ်သိးပှၤကညီသၣ်ဝံၤလီၤဒိ ပှၤတအီၣ်ဘၣ်အီဘၣ်ဘၣ် အဝဲသ့ၣ်န့ၣ် ဂုၤအီၣ်ဂုၤအီဝဲဒၣ်ဒီး မ့မ့ၢ်လၢပှၤတၢ်ဒ်န့ၣ်တကလုာ်န့ၣ် အမ့ၢ်အီၣ်ဝဲသပှၢ်ကတၢၢ်န့ၣ် ဖဲတၢ်ခိၣ်တၢ်ဃၢၤဒီးတၢ်သူၣ်တၢ်ပှ့ၤသ့ၣ်မတၤတကဘၣ်ဖျိးဝဲလၢန့ၣ် ပူၤကုာ်ပူၤကျီ, အတၢ်အံၤမ့ၢ်ဘၣ်ဃးလၢအသူၣ်အပှ့ၤအပှ့ၤကဖုအသးသ့ၣ်တဖၣ်န့ၣ် အီၣ်ဝဲဒၣ်လၢာ်ကၠီ, ပှၤအီၣ်တၢ်လီၤဃာ်ဒီးပှၤတၢ်သ့ၣ်ညါပာ်ကဲအိၣ်ယံၤ, တၢ်မ့ၢ်ဖဲတၢ်ခိၣ်တၢ်ဃၢၤဒီး အိၣ်ဖဲတၢ်သွံၣ်တၢ်သွဲလၢန့ၣ် တစဲးအိၣ်တမှဲၤဖိ, အီၣ်ဝဲဒၣ်ညါကျါ ကွၢ်ဝဲဒၣ်ဃဲးဃဲးဃဲးကဲ, မ့ၢ်ဘၣ်ဃးလၢသရၣ်န့ၣ်တၢ်တဲအီၤကဲတဝီသးပှၢ်, သးနာ်က့သ့ၣ်သးတယာ်တဘၣ်ဒံးဘၣ် တၢ်အိၣ်သးတခါဒီး ကခိးကွၢ်ဒီးနီတတီၤဖိဒီး, ဘၣ်ဆၣ်သနာ်က့ဒီး မ့ၢ်ဘၣ်ဃးလၢသးဒိၣ်ဖုဒီးတၢ်သံဆူၣ်သံကၠီဒီး ပပာ်ယဲယဲဒီးတသ့ဘၣ်. အဃိန့ၣ်ဒီး ပကဘၣ်မၤဂ့ၤမၤဝါက့ၤအီၤ ပကဘၣ်လဲၤခူၣ်လီၤ ပကဘၣ်လဲၤဒွဲၣ်ထီၣ်က့ၤအီၤလီၤ တၢ်တဲအီၤ, တဲက့ၤနပှၤန့ၣ် မ့ၢ်နပှၤကွၢ်ကျဲၤဒံး တဝီသးပှၢ်တဲအၢဒၣ် ကဲကဲကဲ ပိာ်တၢၢ်ပိာ်ခွါလၢပာ်သးဂံၢ်ဆူၣ်ဘါဆူၣ်သ့ၣ်တဖၣ်န့ၣ် ကဲ, ဟဲထီၣ်ဟံးဝဲဖုအီၣ်သံးရၤကၠိၣ်ဒံး, ပကလဲၤဒွဲၣ်ထီၣ်က့ၤအီၤလီၤ တၢ်တဲအီၤလၢတၢ်သွၣ်ခိၣ်န့ၣ်, ပှၤတၢ်ပိာ်ခွါဖဲန့ၣ် အိၣ်ယဲၢ်ဂၤဃုဂၤနွံဂၤယဲၢ်နၤ လဲၤထီၣ်လံနၤ, တုၤလၢလဲၤထီၣ်တကုာ်ဘျီဒီး, ဝဲနၤကၠီချၢၣ်တၢ် အ့ တဲဝဲပုၢ်ဝဲၢ်သ့ၣ် ဒိၣ်ဖုသ့ၣ် အိၣ်ခိးအိၣ်ခိးအိၣ်ခိးတဲဝဲ ပှၤတၢ်ပိာ်ခွါဃုဂၤနွံဂၤန့ၣ် အိၣ်ပတုာ်ညါဖျိ ဆိကမိၣ်သးအၢဘၣ်ပိာ်ယဲၢ် ပှၤလဲၤတၢ်ကၢၣ်ကၠီၤထီၣ်ပှၤသံကၠိၣ်ယဲၢ်ဒီးဆိကမိၣ်ဝဲ, ဒီးတဝီသးပှၢ်ကွၢ်ဂီၤမဲာ်တဲဖဲလဲၣ်တၢ်တဲအီၤဖိဒိၣ်ကၠီချၢၣ် နဘၣ်ဘျီ နမၢပှၤပတုာ်န့ၣ် ပှၤကလဲၤကၠီၤဒီးပှၤသံကၠိၣ်ဒီး, ကၠီချိၣ်တၢ်တီတမံၤဘၣ် တၢ်တီဖါတံၢ် တၢ်မၤသးတၢ်ထံၣ်ဒ်မ့ၢ် သုထံၣ် သုတၢ်ထံၣ်လၢတၢ်ထံၣ်ဒ်လီၤပလိာ်သးယဲတဲတဘၣ်ဘၣ်. ဘၣ်မနုၤဃိလဲၣ် မ့ၢ်ဘၣ်ဃးလၢဖုအီသံးတဂၤဒ် အိၣ်တၢ်တဂၤလၢအဒံၣ်အဖိဖိမၤတအိၣ်ဘၣ် အိၣ်တၢ်ကၠီပှၢ်လီၤ. ယကစၢ်သံလံ ပှၤတအိၣ်လၢဟံၣ်ပူၤဃီပူၤနီတဂၤလၢၤဘၣ်. ခံမံၤတမံၤ သုမ့ၢ်လဲၤဒွဲၣ်ထီၣ်အကၠိၣ် သုမ့ၢ်လဲၤခူၣ်လီၤအကၠိၣ်န့ၣ် အဟံၣ်န့ၣ်ကအိၣ်တီၢ်ကလီလီလီၤ. တၢ်လၢပှၤသံအဆူၣ်သံကၠီၤဟံၣ်န့ၣ် ပှၤတပာ်တီၢ်ဝဲယဲန့ၣ်ဘၣ်. နၢ်ဟူန့ၣ်သူၣ်က့သးပှၢ်တနီၤတဲဝဲဒၣ် ပှၤမ့ၢ်ပာ်တီၢ်န့ၣ် ဒ်သိးတၢ်တဂ့ၤတဝါ ဒ်သိးတၢ်လီၤပျံၤဒီးဖုး တၢ်ဝံတၢ်ကျါကဟဲထီၣ်အိၣ်ဘၣ်ဖုး တကးဘၣ်ဒီးဟံၣ်တဖျၢၣ်လၢပှၤကညီမ့ၢ်တအိၣ်လီၤ နဟးထီၣ်ဟးလီၤ နကွၢ်ကၠိဒီးလီၤပျံၤလီၤဖုးယဲ. အဃိန့ၣ် မ့မ့ၢ်လၢတၢ်ထံၣ်တဂၤဒီး ပှၤမ့ၢ်ဒွဲၣ်ထီၣ်ဃုာ်လၢဟံၣ်ဒံးတဘၣ်ဒီး အစ့ၢ်ကပျဲနၤ ဆိကမိၣ်ဆိကမးယဲလီၤ. တဝီသးပှၢ်ကနၣ်ထံတၢ်ဃဲ ဃဲ ကွၢ်ဝဲသရၣ်မး ကဲရၣ် နဲဆိကမိၣ်ဆိကမးယဲလီၤ. ဒ်သိးတၢ်လံၤကၠီချၢၣ်အတဲတၢ်ဘၣ်လီၤမး. ကဲ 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 တဝီသးပှၢ် တဘၣ်လိၣ်ကၠီၤလၢၤဘၣ် ဒွဲၣ်ထီၣ်ဃုာ်လၢဟံၣ်ဃီန့ၣ်ဝံၤလီၤတၢ်တဲအီၤ. တဘျီန့ၣ် ကဲတဝီသးပှၢ်တဲသုရဲၣ်န့ၣ် ဟဲက့ၤလီၤ ဟဲက့ၤလီၤ ပကဒွဲၣ်ထီၣ်ဃုာ်လၢ ဖုအီသံးဟံၣ်တကၠီလီၤတဝဲ. တဘျီန့ၣ် ပှၤဒွဲၣ်ထီၣ်ဃုာ်လၢဖုအီသံးဟံၣ်န့ၣ် တကၠီဖီန့ၣ် ပှၤအိၣ်ဒီးညါတီၤတၢ် တီၤတၢ် တီၤတၢ် တီၤတၢ်နၤ. ပှၤမ့ၢ်ဘၣ်ဃးလၢပှၤဒူဖိတဝီဖိလၢဟဲကွၢ်တၢ်သ့ၣ်တဖၣ်န့ၣ် ထုကဖၣ်သးကမ့ၢ်ဝဲ တၢ်တဲဖုအီသံး တဘျီညါန့ၣ်မ့ၢ်ဘၣ်ဃးလၢ နတၢ်အိၣ်မူလၢဟီၣ်ခိၣ်ချၢဒီး နတၢ်ဖံးတၢ်မၤဒီးဝံၤလံ အံၤဒ်ဟဲက့ၤမၤတံာ်တာ်လၢပှၤတဂ့ၤ ဆိၣ်ဂ့ၤဆိၣ်ဝါနၤ က့ၤလၢလီၢ်မုာ်ကျဲဘၣ် မ်နကထံၣ်ဘၣ်က့ၤတၢ်ဂ့ၤတၢ်ဝါ အူမူဝဲက့ၤလၢအဘီၣ်လၢအခုၣ် ပှၤထုကဖၣ်သးကမ့ၢ် တဲနီၢ်နီၢ်ဆၢဂ့ၤဆၢဝါနၤ. တုၤလၢပှၤဒွဲၣ်ထီၣ်ဝဲဒၣ်အဟံၣ်အဃီဒီးတၢ်ဖိတၢ်လံၤဒီးဆ့ဖိယာ်ဖိလၢာ်ကၠီ တဘျီန့ၣ်ကွၢ်အါ မ့ၣ်အူလီၤယၤလံ လီၤယၤလီၤဒီး တဝီသးပှၢ်ဒီးပှၤဒူဖိတဝီဖိန့ၣ် ဟဲက့ၤဝဲလၢကျဲနၤ. တဝီမ့မ့ၢ်ဘၣ်ဃးလၢပှၤဒူဖိတဝီဖိက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် ဟဲက့ၤတဝီသးပှၢ်တဂၤ ကၠီချၢၣ်တဂၤ ဒီးသရၣ်တၢ်အူတၢ်ပီတဂၤနၤ. ခံဂၤသၢဂၤန့ၣ် ဟဲက့ၤလၢကျဲန့ၣ် တဲသကိးတၢ်နံၤနူၤန့ၣ် တဝီသးပှၢ်တဲထီၣ်ဒၣ် အိၣ်နၤ ပဒူပတဝီဒီးလၢညါခီၣ်ထံးခီၣ်ဘိဒီး ပအိၣ်ဒၣ်ပှဲၤဒီးတၢ်မုာ်တၢ်ခုၣ် ပမၤကစုအီၣ်ကစုပှဲၤဒီးတၢ်သူၣ်ဖှံသးဖှံလီၤ တၢ်အ့ၣ်လိာ်ဆိးက့လိာ်မးတအိၣ်ဘၣ်. တၢ်မၤတၢ်တဘျီညါဒီး ပှၤသံတဂၤဒီးလီၤတိၢ်လီၤဆီတၢ်မးနၤ. အဃိန့ၣ် ယဆိကမိၣ်ဒီးတၢ်ဂ့ၢ်တၢ်ကျိၤဝဲဒီး ယကဘၣ်အိၣ်ဖှိၣ်ရိဖှိၣ်လီၤတစဲးပှဲၤ, ယကဘၣ်တဲဒုးသ့ၣ်ညါဝဲဒၣ်ပှၤဒူဖိတဝီဖိ, မ့ၢ်အိၣ်ထီၣ်ဟးထီၣ်ဟးလီၤသ့ၣ်မတၤဒီး အိၣ်လၢတၢ်ပလီၢ်ပဒီ သရၣ်တၢ်အူတၢ်ပီန့ၣ် တဲဝဲအၢဒီးတဲဝဲဒၣ် ဖိဒိၣ်တဝီသးပှၢ်, ပှၤနတဲန့ၣ်ဘၣ်နၤ, အဃိန့ၣ် မံၤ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 န့ၣ် အိၣ်ဖှိၣ်ရိဖှိၣ်လီၤဂ့ၤလီၤတဲဝဲ. တဘျီန့ၣ် အဝဲသ့ၣ်န့ၣ်က့ၤ က့ၤတုၤဖဲတဝီသးပှၢ်ဟံၣ်ခီၣ်ထံးလီၤဒီး တဝီသးပှၢ်န့ၣ် ဟံးန့ၢ်ကလဲၤတဲန့ၣ် ဒိထီၣ်ကျိးလံနၤ, ကျိ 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 ပှၤတဘျီန့ၣ် ပှၤဒူဖိတဝီဖိဟဲလံ, ဟဲညါမုၢ်လံၤမုၢ်ပှၢ် ဖုပှၢ်သ့ၣ်ညါဘၣ် သူၣ်က့သးပှၢ်ဟဲလံ ဟဲညါတဂၤ တဂၤတဂၤနၤ, ဟဲဟဲတုၤဖဲတဝီသးပှၢ်ဟံၣ်ခီၣ်ထံးလီၤန့ၣ် တဝီသးပှၢ်တဲကဲ ဖိသ့ၣ်လံၤသ့ၣ်ဧၢ, တၢ်တနံၤညါဒီးတၢ်ဂ့ၢ်တၢ်ကျိၤဒီးကဲထီၣ်သးဒီး တနီၤနီၤဒီးသ့ၣ်ညါဝဲဒၣ်လံ, တၢ်မၤတနီၤနီၤဒီးတသ့ၣ်ညါဝဲဒၣ်ဘၣ်. အဃိန့ၣ် နမ့ၢ်ဘၣ်ဃးလၢဖုအီသံးတဂၤဒီး တဘျီညါဒီးလဲၤပူၤကွံာ်ဝဲလံ အခိၣ်လီၤဘၢလံ. တၢ်မၤမ့ၢ်ဘၣ်ဃးလၢအဝဲသံတၢ်တခါန့ၣ် အကၠိၣ်န့ၣ်လီၤတိၢ်လီၤဆီတၢ်မး, အပှ့ၤအကဖုဒီးအသူၣ်အသးန့ၣ်တအိၣ်လၢၤဘၣ်. အဃိန့ၣ်ဒီး မ့ၢ်ဘၣ်ဃးလၢပဒူပတဝီဒီး တၢ်သံတၢ်ပှၢ်ဒီးတကဲထီၣ်သးနီတဘျီဘၣ်. မ့ၢ်သံန့ၣ်ကသံလၢယိယိလီၤ, ပှၤဆိးက့ဆါဘီပှၤသံ, ဘၣ်ဆၣ်သနာ်က့ ဖုအီသံးအကၠိၣ်အံၤသံလီၤတိၢ်လီၤဆီတၢ်မး. အဃိန့ၣ် မ့ၢ်မတၤဒုအ့ၣ် မတၤဒုအီၣ် မတၤဒုမၤလၢဒုပတဲအါတဘၣ်ဘၣ် ဖိသ့ၣ်လံၤသ့ၣ်ဧၢ. အဃိန့ၣ် ဒ်သိးယကဲဒၣ်တဝီသးပှၢ်တဂၤအသိးဒီး ယကဘၣ်ကဟုကယာ်တဝီပှၤဒူဖိတဝီဖိ, ကဟုကယာ်မ့ၢ်တသ့ဘၣ်ဆၣ်သနာ်က့န့ၣ် သးကဟ့ၣ်ဘၣ်အဲၣ်ဒိးဟ့ၣ်ပလီၢ်နသု စးထီၣ်မုၢ်တနံၤန့ၣ်ခါဆူညါန့ၣ် မုၢ်နၤတၢ်ခံး သုတဘၣ်လိၣ်ဃ့ၢ်ထီၣ်ဟးလီၤလၢၤတဂ့ၤ. မ့ၢ်ဃုအီၣ်ဃးတၢ်နကသ့ၣ်ဂ့ၤန့ၣ် တချုးမုၢ်ဟါဘၣ်န့ၣ်ဟဲက့ၤ. အဃိန့ၣ်ဒီး ဟးကြီကမီၤတဂၤခံဂၤတဂ့ၤ. မ့ၢ်ဟးထီၣ်ဟးလီၤန့ၣ် ဟးနီၣ်သၢဂၤလွံၢ်ဂၤ. အဃိန့ၣ် တၢ်ပလီၢ်ဂ့ၤန့ၣ်တၢ်အူ, ဟးဂၤအါဒီးမၤစၢၤလိာ်သးသ့ဝဲတစဲးဖိတဲဝဲဒၣ်. အဃိန့ၣ် ပှၤကညီလၢအိၣ်ဒီးမါဖိသၣ်တနီၤနီၤဒီး တၢ်တတီၤညါဒီး တဘၣ်လိၣ်လဲၤအိၣ်သကိးသုမါဖိသၣ်ဒံးတဂ့ၤအီၤတဲဝဲ. တဲကတၢၢ်န့ၣ် ဖါတံၢ်အိၣ်ဒီးလၢအကျါတဂၤယဲနၤဧၢ, တၢ်မၤမါန့ၣ်အိၣ်ဖဲခီၣ်ထံးလီၤ. ပှၤဝဲတဲတဝီသးပှၢ် အါ, တၢ်န့ၣ်တဝီသးပှၢ်, တၢ်အံၤမ့ၢ်အိၣ်လၢဟံၣ်လၢဃီန့ၣ်မ့ၢ် နတဲလၢလဲၤအိၣ်သကိးမါဖိသၣ်လဲၣ်တဂ့ၤထံၣ်ဒီး တၢ်အံၤမါဖိသၣ်ဒီး အံၤအမ့ၢ်လဲၤန့ၢ်ပှဲၤဝၤလၢသီနကမၤယလီၤတၢ်အံၤဟါ, တၢ်အံၤဘၣ်ပျံၤဘၣ်ဖုးလၢတၢ်တဒုအံၤ ဘၣ်ယၤရ့တဒိၣ်ထဲန့ၣ်တဲမုာ်တဝဲ. ပှၤတဲကတၢၢ်လီၤဒီး အမါန့ၣ်အဒၣ်ညါဃီက့ၤပာ် ဝ့ၤဒီးနၢ်ကုန့ၣ်, တၢ်တဲအီၤအီၤ, နဖုပှၢ်တဘိအံၤ ဒ်ဒ်ယီၤမုာ်တၢ်အံၤဟါ, တၢ်ဖိလဲၣ်ဝဲ, နအိၣ်ဒီးယၤတၢ်တတီၤညါန့ၣ် နတဖံးတမၤတၢ်ဘၣ်ဃးလၢဟံၣ်တၢ်ဖံးတၢ်မၤလီၢ်မံခိၣ်တၢ်မၤဘၣ်စ့ၢ်, နမံန့ၣ် နအဲၣ်ဒိးသုးယံၤလိာ်သးယၤထီဘိ တၢ်ဖိလဲၣ်နအိၣ်ဒီးနမါဖိသၣ်နၤ ယကယၤတပှၢ်တၢၢ်နၤထံၣ် ပှၤပံၤကၠိဒၣ်ဒဲဝဲဝဲန့ၣ် အဝဲတဲအံၤ ဟိဟိဟိ တၢ်တဲပိာ်မုၣ်ပှၢ်ဧၢ, အတမ့ၢ်ဒ်န့ၣ်ဘၣ်, တမ့ၢ်ဒ်န့ၣ်ဘၣ်, တမ့ၢ်ဒ်န့ၣ်ယလီၤ, နတဲမုၢ်ဂုၢ်ဒီး ကု တလဲၤဟးဘၣ်လၢမါဖိသၣ်ဘၣ် နမါဖိသၣ်အဝၤအသီကအိၣ်မ့ၢ်ယါဧါ, ယတဲန့ၣ် တမ့ၢ်လၢယကစၢ်ကအိၣ်ဘၣ်, ယသူၣ်ကိၢ်သးဂီၤလၢယဒိၣ်ဖုကၢ်ဃၢၤတခီတဲဝဲဒၣ်, အဃိန့ၣ်ဒီး ပ ပှၤကညီလၢအိၣ်လၢအမါဖိသၣ်တနီၤနီၤဒီး အဝဲလဲၤဝဲတသ့ဘၣ်မး, ကကုဒၣ်တဲဝဲတဘူၣ်ဘၣ် ကးတဘူၣ်ဘၣ် ယသူၣ်ကိၢ်သးဂီၤလၢအဝဲသ့ၣ်သ့ၣ်ဂီၢ်ဒီး ယတဲကျၢၤန့ၢ်အဝဲသ့ၣ်သ့ၣ်ဂီၢ်န့ၣ်တၢ်လီၤတဲဝဲ အဝဲတဲန့ၣ် အမါန့ၣ်နးအံၤဒီးခိၣ်သၣ်ဃံ နတဘၣ်လိၣ်တဲပလဲၤနသးတဂ့ၤ, နစီၤစံးဂ့ၤမးတဘၢၣ်ဘၢၣ်န့ၣ် နသူၣ်ဂ့ၤသးဝါ နသူၣ်ကိၢ်သးဂီၤန့ၣ် ပှၤညီဂီၢ်ပှဲၤဘျီလီၤဟါ, နးအံၤဒၣ်ဝဲ, ဟဲက့ၤ, တဘၣ်လိၣ်ကနၣ်တၢ်အိၣ်ဖှိၣ်ရိဖှိၣ်လၢၤတဂ့ၤ, က့ၤ က့ၤလၢဟံၣ်ခါအံၤ, ဝံၤဒီးဝဲဝၤနၢ်ကုန့ၣ် က့ၤမ့ၢ်တုၤလၢဟံၣ်ဒီး ကကယၤတပှၢ်တၢၢ်ဒၣ်ထံၣ်နၤ, တၢ်ဖိလဲၣ်ဝဲ, တဲကတၢၢ်န့ၣ်, တွံၢ်ဒီးဝၤနၢ်ကုန့ၣ်က့ၤ, ဝဲဝၤန့ၣ်က့ၤညါက့ၤအံၣ်ကအိက့ၤအံၣ်ကအိနၤ, ပှၤဒူဖိတဝၢ်ဖိန့ၣ် ကွၢ်ထွဲဝဲခံန့ၣ် နညါကံကံကါကါ ကံကံကါကါ ပလၢပလၢ်ကလၢ်နၤ ကဲ, တဝီဘျီန့ၣ် တဝီသးပှၢ်တဲအီၤ ကဲ, တမံၤမံၤမ့ၢ်မ့ၢ်ဒီး ဘၣ်ဘၣ်ဃးလၢတၢ်အိၣ်ဖှိၣ်ရိဖှိၣ်ဒီး သးအိၣ်ဖှိၣ်ဒီးရိဖှိၣ်ပှဲၤဘၣ်လီၤနီၤ, တမံၤမံၤမ့ၢ်ဒီး အံးထွဲကွၢ်ထွဲသုပှၤဟံၣ်ဖိဃီဖိမ့ၢ်မူးမူးနီၢ်နီၢ်ယဲၢ်, နတဝီသးပှၢ်န့ၣ် အိၣ်ဖှိၣ်လီၤရိဖှိၣ်လီၤဝံၤလီၤဒီး က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, တဘျီန့ၣ် တၢ်ဆၢကတီၢ်န့ၣ် လဲၤတရံးအသး, တနံၤဘၣ်တနံၤ တသီဘၣ်တသီ တနၤဘၣ်တနၤ ပှၢ်တၢ်ဆၢကတီၢ်န့ၣ် စးထီၣ်မ့ၢ်တဝီသးပှၢ်အိၣ်ဖျဲၣ်ဝဲဒၣ်အိၣ်ဖှိၣ်လီၤဝံၤလီၤဒုန့ၣ် မ့ၢ်ဘၣ်ဃးလၢတၢ်သံတၢ်ပှၢ်တထံၣ်လၢကဲထီၣ်သးယဲၢ်ဘၣ် ဖဲတနွံန့ၣ်အတီၢ်ပူၤန့ၣ်, တဝီဝီဖိတနီၤနီၤဒီး သးပ့ၤနီၣ်ဝဲတၢ်ဂ့ၢ်တၢ်ကျိၤလၢကဲထီၣ်သးလံနၤဧၢ, ဆိကမိၣ်တမ့ၢ်လၢတၢ်သံတၢ်ပှၢ်ကဲသးနီတမံၤန့ၣ်က့ဘၣ်လဲၣ်, တပာ်သူၣ်ပာ်သးယဲၢ်ဘၣ် တနီၤနီၤန့ၣ် ဟးဖဲဘၣ်သးဟး, ပှၢ်နၤတဘျီန့ၣ် အိၣ်ဒီးဖဲန့ၣ်ခံသီသၢသီန့ၣ် တၢ်လီၤတိၢ်လီၤဆီကဲထီၣ်သးလံနၤဧၢ, တဘျီန့ၣ် တၢ်တဲဝဲဒၣ်ပှၤထိၣ်ပှၤဆီသံထီၣ်လံ, ထိၣ်ဒံၣ်ဧါ မ့ၢ်ပှၤဆီသံအါထီၣ်လံနၤဧၢ, ခီၣ်ထံးခီၣ်ဘိဟါန့ၣ် ပှၤဒူဖိတဝီဖိဒီးတပာ်သူၣ်ပာ်သးဘၣ် ဆိကမိၣ်လၢထိၣ်သံဆီသံဒီး ကမံမုၢ်ဆ့ၣ်မုၢ်ဂီၤလီၤသၢ ပှၢ် မၤဝဲဒၣ်တနံၤဒီးအါထီၣ်တက့ၢ်, တနံၤအါထီၣ်တက့ၢ်, ပှၢ်ယဲန့ၣ်ပၢၢ်တုၤလၢပှၤကျီၢ်ပှၤပနၢ်သံနၤဧၢ, ပှၢ်ပှၤကျီၢ်ပှၤနၢ်သံလီၤဒီး ပှၢ်ပှၤဒူဖိတဝီဖိန့ၣ် သီၣ်ထီၣ်ပလၢပလၢ် အါ ကဲထီၣ်ပှဲၤလီၤဘၣ် ကဲထီၣ်ပှဲၤလီၤဘၣ်, ထိၣ်ဖိဆီဖိသံဒီး အါထီၣ်အါထီၣ်ကကွဲၢ်ဒီး လၢဒူတဝီပူၤတၢ်ဟီ, တကးဘၣ်ဒီးပၢ်ဃုာ်ဒီးကျီၢ်ဒီးပနၢ်ဒုးတၢ်ဒ်ကျီၢ်ပနၢ်မ့ၢ်သံလၢာ်ဒီး ပထဲပတၢ်လၢၤဘၣ်, ပှၤကညီဒီးကဘၣ်နာ်နၤကဲ, တၢ်တဲအီၤ ပူဖိဝၢ်ဖိသ့ၣ် ဖိဒိၣ်ကၢ်လံၤ, အံၤဒ်ပကလဲၤအိၣ်သကိးဝဲတဝီသးပှၢ်တဘျီဖိ, ဘၣ်လဲၤဃ့တၢ်ဟ့ၣ်ကူၣ်ဟ့ၣ်ဖး, ပှၢ်လၢဝဲကျါန့ၣ် ကၠီချၢပၢ်ယဲၢ်, တဘျီန့ၣ် အဝဲသ့ၣ်န့ၣ် လဲၤလဲၤလဲၤတုၤလၢ တဝီသးပှၢ်ဟံၣ်ခီၣ်ထံးလၢ ဘၣ်တဝီသးပှၢ်န့ၣ် ဟဲထီၣ်လၢဟံၣ်မဲာ်ညါယဲၢ်လီၤ. ဒီးပလီၢ်နၤန့ၣ် ဒူဖိတဝီဖိသ့ၣ်, သုဟဲဒီဒူၣ်ဒီထၢနၤ သုကလဲၤမၤမုာ်မၤဝဲၤဝဲလဲၣ်, သုကလဲၤကက့ၤပလီၢ် ဒီဒူၣ်ဒီထၢန့ၣ် ကၠီချၢတၢ်တဲအီၤတဝီသးပှၢ်, ဒီးပဟဲဒီဒူၣ်ဒီထၢဒီး ပဟဲလၢနဟံၣ်တဲဝဲ ပဟဲတၢၣ်ပီၣ်တၢၣ်ပီလၢနၤမး, ဒီးဟဲတၢၣ်ပီၣ်တၢၣ်ပီဒီး မ့ၢ်မတၤဒ်တၢ်ဂ့ၢ်တၢ်ကျိၤကဲထီၣ်သးလၢဟါ, တၢ်လိၣ်တၢ်လဲၤအိၣ်မံၤမံၤအီၤ, ပှၤတဝီဖိလၢအကျါတၢ်န့ၣ် တဲပှၤတဝီသးပှၢ်ဧၢ, တၢ်တီညါဒ်တယၤတဘၣ်လၢၤဘၣ်, အံၤဒ်ထိၣ်ဖိသံဆီဖိသံဒီဒူၣ်ဒီထၢလီၤ တဲဝဲဒၣ်, အံၤဒ်နကဘၣ်မၤတၢ်မံၤမံၤနၤ ဒီးတဝီသးပှၢ်တဲအီၤဒီး ထိၣ်ဖိသံဆီဖိသံဒီး တမ့ၢ်တၢ်လၢအရ့ဒိၣ်ဘၣ်, တနီၤနီၤသံဝဲဒ်လၢတၢ်ဆူးတၢ်ဆါဖီခိၣ်ဧါသၢ တဆိကမိၣ်အရ့ဒိၣ်ပၠးလဲၣ်နၤ. ပှၤနၤကၠီချၢတၢ်တဲအီၤ မ့မ့ၢ်ထိၣ်ဖိသံဆီဖိသံမုၢ်ဆ့ၣ်မုၢ်ဂီၤန့ၣ် တဘၣ်တၢ်နီတမံၤဘၣ် တဝီသးပှၢ်, တၢ်မ့ၢ်ထိၣ်ဖိသံဆီဖိသံသ့ၣ်န့ၣ် အတၢ်လီၤတိၢ်လီၤဆီတၢ်မး အပှ့ၤအကဖုအသူၣ်အသးတအိၣ်လၢၤဘၣ်, အကၠိၣ်န့ၣ် အတၢ်ဟဲဝဲဒ်သိး ဖုအီသံးတၢ်န့ၣ် အကၠိၣ်န့ၣ်လီၤ. အဃိန့ၣ်ဒီး တမံၤမံၤတမံၤမံၤဂ့ၤဒီး နဘၣ်မၤမံၤမံၤအသးနၤ ပှၤတဝီဖိလၢအကျါတဲဝဲတဝီသးပှၢ်, တမ့ၢ်ထဲနဲထိၣ်ဖိသံဆီဖိသံဘၣ်, အံၤဒီးယကျီၢ်တသံယ့ၤ, လၢနၤတဲ ယၤသ့ၣ်ယပနၢ်သံယ့ၤ, နၤကျီၢ်သံယၤပနၢ်သံနၤ, ပှၤတဝီသးပှၢ်န့ၣ်ကနၣ်ထီၣ်ဝဲဃဲ ဃဲဃဲဃဲ ပှၤတၢ်ဝဲဒ်တလိၤညါဘၣ်နၤ, ကွၢ်တၢ်န့ၣ် သရၣ်တဂၤန့ၣ် တၢ်တဟဲဒံးဘၣ်နၤ, ကွၢ်တဝဲကၠီချၢန့ၣ် ကဲဖိဒိၣ်ကၠီချၢ, ဒီးနတလဲၤကိးသရၣ်တဂၤန့ၣ်အီၤ, တဲဝဲတချုးသးဟဲဘၣ်န့ၣ် သးမၢပှၤလဲၤကိးဝံၤလံ တဲဝဲ ကၠိဖိဟဲတုၤလီၤသၢ တဲကတၢၢ်န့ၣ် သရၣ်ဟဲဒီး ဝဲတဲသရၣ်ဟဲတုၤလံ သရၣ်ဟဲတုၤလံ ပျဲကျဲ ပျဲကျဲ, ပှၤပျဲကျဲလီၤန့ၣ် ပှၤတဝီသးပှၢ်ကွၢ်ဃီၤတၢ်သရၣ်မဲာ်သးန့ၣ် ကဲရၣ်ဧၢ, တၢ်ဒ်ဘၣ်မၤတၢ်မံၤမံၤအသးနၤ တၢ်အံၤထိၣ်ဖိသံဆီဖိသံဒီးပနၢ်သံကျီၢ်သံယဲၢ်ဒီး အသူၣ်အပှ့ၤအပှ့ၤအကဖုလီၤမၢ်လၢကၠီနၤဒၣ် သရၣ်န့ၣ်ဆိကမိၣ်တၢ်ယၢ်ဟီ, ယၢ်ဟီယၢ်ဟီနၤ ပှၤတၢ်ဂ့ၢ်တၢ်ကျိၤတခါဒီး တထံၣ်လၢမဲာ်တဘၣ်ဒီး တယာ်တဘၣ်ဘၣ်နၤတဝီသးပှၢ်, ဘၣ်ဆၣ်သနာ်က့ဒီး တမံၤမံၤတမံၤမံၤန့ၣ် သုတဘၣ်လိၣ်သူၣ်ကိၢ်သးဂီၤတဂ့ၤ, တၢ်တနၤညါန့ၣ် သုကဘၣ်လဲၤအိၣ်ဖှိၣ်လၢယဟံၣ်ယဃီကီၢ်န့ၣ်, ယကဒွဲၣ်ထီၣ်ပနဲ တဘျီယကကိးဆူတၢ်ဝံတၢ်နါဒံး, ယကကွၢ်ဒံး မ့ၢ်မတၤဒုးကဲထီၣ်သးတမံၤလဲၣ် ဒ်ဝဲအဃိန့ၣ်ဒီး ဒ်လဲၣ်ဂ့ၤဒ်လဲၣ်ဂ့ၤ တၢ်တနၤညါဒီး ပကဘၣ်သ့ၣ်ညါအဆၢလီၤ, မ့ၢ်ကၠီၤသူကၠီၤဝါ တၢ်အၢတၢ်သီဒ်လဲၣ်တကလုာ်န့ၣ် ကဘၣ်သ့ၣ်ညါလီၤ. တဲကတၢၢ်လၢပှၤတဝီဖိလၢအကျါ အါ တၢ်တဲအီၤရၣ်, ပှၤပမ့ၢ်တလဲၤပၠးနခံဘၣ်တန့ၢ်အီၤ, နမၤတဂၤန့ၣ်ဝံၤလီၤ, တၢ်မ့ၢ်ကဲထီၣ်သးနၤတဂၤဒီး နမ့ၢ်ဒ့ၣ်ဒီးနဒ့ၣ်ဝဲတဂၤန့ၣ်, ဘၣ်လၢဘၣ်မၤကိၢ်မၤဂီၤပှၤဒူဖိတဝီဖိတဝဲ သရၣ်န့ၣ်ကိၢ်လီၤယဲန့ၣ် အ့ဟ့ၣ်လီၤတိၢ်သံ, နဆၢသံဆၢပှၢ်လၢယၤယဲန့ၣ်နီၤ ယကမၢလၢတၢ်ဝံတၢ်နါဟဲအီၣ်ဆိနၤတဝဲ, သရၣ်သ့ၣ်တဲညါတၢ်မုာ်ယဲ သရၣ်ဟးသၣ်ဂၤန့ၣ်, တဝီသးပှၢ်ကွၢ်လီၤ အပှၤကဲထီၣ်ပှဲၤဘၣ်, သးမ့ၢ်ပျၢ်လိာ်ဒီးကတဲာ်ညံသးဖဲဒီး တၢ်ဆၢကတီၢ်လၢာ်ကီလီၤလီၤလီၤ. ကဲ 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 တၢ်တီ ဒူဖိသဝီဖိသ့ၣ် တဲအတဲစှၤလၢတဂ့ၤ ဒ်လဲၣ်ဂ့ၤ ဒ်လဲၣ်ဂ့ၤဒီး ခဲမဟါကီး တချုးမုၢ်ဟါဘၣ်န့ၣ် ပကလဲၤအိၣ်ဖှိၣ်ရိဖှိၣ်ကိးဂၤဒဲး လၢသရၣ်တဂၤန့ၣ် အဟံၣ်န့ၣ်တၢ်တဲအီၤ, မ့တမ့ၢ်ဘၣ်ဒီး ပတသ့ၣ်ညါတၢ်စၢၤဘၣ် နၢ်ဟူဧါ. တဲဝဲဒၣ် တဝီသးပှၢ်ဒိၣ်အထီတဲဝဲဒၣ် မ့ၢ်တဲလီၤဒီး ပဘၣ်မၤလၢပှဲၤဝဲ, ပတမၤလၢပှဲၤမၤဘၣ်တဲဝဲ. တနီၤတဲဆဲးအ့ဒၣ်တဲဂ့ၤလၢကွဲးတၢ်အိၣ်ဒီးယဲနၤ တဝီသးပှၢ်ကနၣ်ဃီဘျါ တဲအတဲဆံးဘၣ် တၢ်တနီၤဘၣ်သးတဲတဲဒီးဒံၣ်ဖိဖိလံၤလဲၣ်လဲၣ်လဲၣ်. ဝဲတဘျီန့ၣ် ပှၤဒူဖိသဝီဖိန့ၣ် က့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ် ဝဲက့ၤက့ၤပၢၢ်တုၤလၢမုၢ်ဃ့လီၤ 4 နၣ်ရံၣ် 5 နၣ်ရံၣ်လီၤန့ၣ် ပှၤလဲၤအိၣ်ဖှိၣ်ရိဖှိၣ်လၢတဝီသးပှၢ်ဟံၣ်နၤ, ပှၤလဲၤအိၣ်ဖှိၣ်ရိဖှိၣ်လၢ တဲဝဲဒၣ်သရၣ်တဂၤန့ၣ်ဟံၣ်နၤ. သရၣ်န့ၣ်ဟံၣ်န့ၣ် ပှၢ်မၤန့ၢ်ဝဲဒၣ်လၢတၢ်အူတၢ်ပီဒီး ပနဲမနၤနဲကတဲာ်ကတီၤပှၤတၢ်ဖိတၢ်လံၤဒီးဝံၤလီၤလံ. တဘျီတဝီသးပှၢ်သံကွၢ်ကဲတၢ်တဲအီၤတၢ်, နကတဲာ်ကတီၤပှၤတၢ်ဖိတၢ်လံၤဝံၤလီၤလံမ့မ့ၢ်ဧါ. ကတဲာ်ကတီၤပှၤတၢ်ဖိတၢ်လံၤဒီးဝံၤလီၤလံတဲဝဲ. ဒီးနကတဲာ်ကတီၤဝံၤလီၤလံဒီး နတၢ်တစးထီၣ်တၢ်ရဲၣ်တၢ်ကျဲၤဒံးဧါ. စးထီၣ်တၢ်ရဲၣ်တၢ်ကျဲၤသ့ဒုးဝဲလဲၣ် တၢ်တဲအီၤတဝီသးပှၢ်, နမ့ၢ်အဲၣ်ဒိးသ့ၣ်ညါတၢ်အစၢၤဘၣ်ဃးလၢမတၤဒုးကဲသးမံၤ နမ့ၢ်အဲၣ်ဒိးသ့ၣ်ညါလၢကဆိးဒီးကတ့လၢကဘိးတကဘီခဲလၢာ်ခဲဆ့မ့ၢ်မတၤဒုးကဲထီၣ်သးလဲၣ်န့ၣ်, ပကဘၣ်စးထီၣ်တၢ်ရဲၣ်တၢ်ကျဲၤလၢ 8 နၣ်ရံၣ်ဘျဲၣ်ဘျဲၣ် 8 နၣ်ရံၣ်ဆူဖီခိၣ်လီၤ. နမ့ၢ်မၤခါမၤသ့ တၢ်မ့ၢ်နကသ့ၣ်ညါဘၣ်အစၢၤတစဲးနမှဲၤလီၤ နကဃုထၢဖဲလဲၣ်တခါခါလီၤ တၢ်တဲအီၤ. သ့ၣ်ညါဒုးဝဲကွၢ်လၢနၤန့ၣ်, မၤလၢသ့ၣ်ညါဝဲအစၢၤခဲလၢာ်ခဲဆ့တခါသ့, မ့ၢ်မတၤဒုးကဲထီၣ်သး မ့ၢ်မၤလၢ 8 နၣ်ရံၣ်ဘျဲၣ်ဒီး 8 နၣ်ရံၣ်ဘျဲၣ်. တဘျီန့ၣ် အဝဲသ့ၣ်န့ၣ် အိၣ်ဒီးဝဲတနၣ်ရံၣ်ဘၣ်နၣ်ရံၣ်, နၣ်ရံၣ်ဘၣ်နၣ်ရံၣ်နၤဧၢ, ပတုၤလၢမုၢ်ဟါလီၤတၢ် ဘူးထီၣ်လၢ 8 နၣ်ရံၣ် 8 နၣ်ရံၣ်ဘျဲၣ်ဘျဲၣ်လံ. ကဲ တဝီသးပှၢ်တဲအီၤန့ၣ် ကဲဖိသ့ၣ်လံၤသ့ၣ်ဧၢ, အံၤသရၣ်ဒုးကစးထီၣ်တၢ်ရဲၣ်တၢ်ကျဲၤနီၤ, အိၣ်ဘှံးအိၣ်ဘှီၣ်သီၣ်သဲရ့ၣ်အီၤ တဲသုဒံၣ်သုဖိန့ၣ်, ပှၤအိၣ်ဘှံးညါပြးလၢနပာ်တသီၣ်တသဲဖဲသရၣ်န့ၣ်ဟံၣ်ခီၣ်ထံးန့ၣ် ဝဲတဘျီန့ၣ် သရၣ်န့ၣ်ဒွဲၣ်ဒီးပနဲလံ, ဒွဲၣ်ဒီးဝဲပနဲလီၤဒီးရိးတၢ်အူတၢ်ပီလံနီၤ. အိၣ်ဖဲလဲၣ် ဘၣ်သးထံၣ်နၤ ဟဲမ့ၢ်ဖဲလဲၣ်. ပှၤဝဲရိးတၢ်အူတၢ်ပီလံ, ဒီးဖဲန့ၣ်တဖျၢၣ် အဃိန့ၣ် ကလံၤဟဲကသုၣ်ထီၣ်လံနီၤ. ပှၤလၢကလံၤဟဲတဲာ်ထံၣ်န့ၣ် ဒီးချံၣ်တက့ၢ်မးန့ၣ် ပှၤဒူဖိတနီၤနီၤထိၣ်က့ၣ်ထီၣ်နၤ တဖျၢၣ်ဖိန့ၣ် ဒီးထွံၣ်မီၤထီၣ်တၢ်လံနၤ. ဝ့ၢ်ဒီးထွံၣ်သ့ၣ်နမီၤန့ၣ် တအါတိၢ်အါနၢ်ကစူၤကစၢ်ယဘၣ် ထွံၣ်သ့ၣ်တဖၣ်န့ၣ်, ဝ့ၢ်တနီၤနီၤတဲဝ့ၢ်ဒီးထွံၣ်ပျံၤထွံၣ်စၢၤမီၤဒီးမနုၤဒုလဲၣ်, ဒီးမုၢ်နၤတၢ်ခံးဒဲးပျံၤဝဲတၢ်တကထီထၢလံဒီး, တခီမီၤပှၤတၢ်တခီခီဒီး တၢ်မ့ၢ်အပျုၢ်ဟီ ထွံၣ်ပျံၤထွံၣ်စၢၤစ့ၢ်သ့ၣ်တဖၣ် တနီၤနီၤလၢအကျါတဲဝဲ ဒီးထွံၣ်မီၤဒီးထွံၣ်ထံၣ်ဝဲတဲပြဲၢ်န့ၣ်တဝဲ, လၢန့ၣ်တဲဝဲလီၤတိၤသံ မုၢ်နၤတၢ်ခံးဒီးပျံၤတၢ်လံ နလဲၤယီၤန့ၣ်မး တၢ်ဝံတၢ်နါတဲပြဲၢ်မံၤဘၣ်လီၤ နအိၣ်ဃိကဒိတသ့အီၤနတၢ်ခိၣ်န့ၣ်ဟု ပှၤအဝဲတဖှဲးတမ့ၢ်လၢလီၤဆိးက့လိာ်သးယံၢ်ဘၣ် တဲတဂၤကနၣ်တဂၤယံၢ်လီၤ. အိၣ်ဝဲဃိဒိဝဲဃဲ တဘျီန့ၣ် ပှၤမ့မ့ၢ်သရၣ်ဒီးရိးတၢ်အူတၢ်ပီဒီးတၢ်ခိၣ်ဟိဒဲးဒီးယံၢ်လီၤ. ပှၤရိးဒီးရိး မ့ၢ်ဟဲမ့ၢ်ချဲဘၣ်သးထံၣ်နၤလံ အဝဲရိးလံနၤဧၢ, အိၣ်ဒီးဖျၢၣ်ဖိန့ၣ်လၢ တၢ်မံၤန့ၣ် တၢ်ဖျါထီၣ်သူ သူသူတၢ်ဟဲညါတခါနၤဧၢ, ဝဲဝဲ ကွၢ်လံ နကွၢ်လံဒံး, တၢ်ဟဲသူသူတဒုနၤ ကွၢ်ဒံး, မ့ၢ်မတၤဒုနၤ ကွၢ်ဒံး ကွၢ်ဒံးဝဲ, အတၢ်ဟဲဘူးဒီး ဘူးဒီးဘူးဒီးဖဲထံတၢၤကွၢ်ကၠိဖျါလီၤန့ၣ်, ဝဲကၠီကျိးဘီ, ဘၣ်ဒီးလၢဖုအီသံးတဂၤန့ၣ် တၢ်ဟဲက့ၤဝံၤကျါဟဲက့ၤနၤဧၢ, ဝ့ၢ်ပှၤဒူဖိတဝီၤဖိန့ၣ် တနီၤနီၤပျံၤတၢ်လံ, တၢ်ဒ်ဟဲလီၤလိာ်သးတဂ့ၤ, ပှၤပျံၤတၢ်မၤ တၢ်တဲအီၤဖုအီသံး တၢ်ပနဲၣ်န့ၣ်ကျဲလၢကျဲဂ့ၤကျဲဘၣ်လံဒီး, ဒီးနတက့ၤဒ်နဟဲလီၤတၢ်ဝဲတဂ့ၤသုတဲဝဲဒၣ် ဖုအီသံးန့ၣ်ကွၢ်လၢ ကဲ ဖိသ့ၣ်လံၤသ့ၣ်ဧၢ, သးဟဲတဘျီညါအံၤန့ၣ် တမ့ၢ်လၢသးကဟဲလီၤနသုဘၣ်, သးအဲၣ်ဒိးဟဲတဲပၠးသုတၢ်ဂ့ၢ်တၢ်ကျိၤ, တဲကတၢၢ်န့ၣ် ပှၤကၠီချၢၣ်သ့ၣ်ပာ်ဆိသးယံလီၤ, တၢ်တဲအီၤဖုဧၢ, နတၢ်အံၤဒီးနကတဲပၠးဘၣ်မတၤဒုတၢ်ဂ့ၢ်တၢ်ကျိၤဒီး တမံၤမံၤတမံၤမံၤဒီး နသံလံမ့ၢ်နသ့ၣ်ညါလီၤသးယံၤဖုတဲဝဲ အါ, သံဒုးသ့ၣ်ညါလီၤသးဝဲသ့ တၢ်လံၤ, သ့ၣ်ညါသးအဃိန့ၣ်ဒီး ဖုတဲနသုလၢဖုဟဲန့ၣ် တမ့ၢ်လၢဖုကဟဲလီၤနသုဘၣ်, ဖုကဟဲတဲပၠးနၤတၢ်ဂ့ၢ်တၢ်ကျိၤ. ပှၤတဝီသးပှၢ်န့ၣ်ပျံၤဒုးပျံၤယဲၢ်, တဝီသးပှၢ်န့ၣ်ပာ်ဆိသး, ဒီးတၢ်တဲအီၤဖဲလီၤဖုဟီၣ်သ့, ဒီးနဟဲဒၣ်နတဲဒီးဖဲလီၤ, နကတဲပၠးဝဲတၢ်ဂ့ၢ်တၢ်ကျိၤမ့ၢ်မတၤဒုကဲထီၣ်သး မတၤဒုကဲထီၣ်သးလဲၣ်. ဘၣ်မနုၤလီၤ, မ့ၢ်နဟဲလၢပအိၣ် မ့ၢ်နလိၣ်အတၢ်လိၣ်တၢ်လဲၤ မ့ၢ်မ့ၢ်ယၤတၢ်မၤစၢၤ, မ့ၢ်လိၣ်ဒီးကဲတဲကျၢၤအီၤ တဘျီန့ၣ် ဖုအီသံးတဲဝဲဒၣ်ကွၢ်လီၤဝဲဒၣ်ကၠီချၢၣ်န့ၣ် ကဲ တၢ်လံၤကၠီချၢၣ်, အဆိကတၢၢ်ဒီးဖုဒုးစံးဘျုးစံးဖှိၣ်နၤဒိၣ်မး တဲဝဲဒၣ်လၢနဟဲဆှၢသး န့ၢ်ယၤဘၣ်ဃးလၢထိၣ်မံၤဆီမံၤဘၣ်ဃးလၢ ပၣ်ဃုာ်ဒီးပဒဲသ့ၣ်တဖၣ်န့ၣ် ဖုဒုးတၢ်ဘျုးဒိၣ်မး, အဃိတခါခါဒီး ဖုဒုးအီၣ်တသ့အီတသ့ဘၣ်, အဃိန့ၣ်ဒီး မၤဘူၣ်န့ၢ်သး ဆွံလီၤန့ၢ်သးဆိ ရၣ်န့ၢ်သးထံ တၢ်သ့ၣ်တဖၣ်န့ၣ်မးဒီး သးကအီၣ်ဘၣ်အီဘၣ်လီၤ. သုမ့ၢ်မၤဘူၣ်မၤဘါန့ၢ်သးန့ၣ် သုတဘၣ်လိၣ်မၤလၢသ့ၣ်ဖိမ့ၤဖိလီၤတဂ့ၤ. ဖဲသးအိၣ်မူဒံးခါသးအီၣ်သ့ၣ်ဆူၣ်, ခ ဟဲဒီးသုတဘၣ်လိၣ်မၤဘူၣ်မၤဘါလၢသ့ၣ်ဖိမ့ၤဖိလီၤတဂ့ၤ, မ့ၢ်မၤဘူၣ်မၤဘါသ့ၣ်ဖိမ့ၤဖိန့ၣ် က့ၤလၢပျုၤကီၢ်လၢလၢရၤပူၤန့ၣ် တဲသ့ၣ်သ့ၣ်န့ၣ် အကဲဒၣ်ဒ်သိးတၢ်စံးလၢမၤကဲဒိၣ်မ့ၣ်အူလီၤ ခါအံၤလိာ်ကိၢ်ကိၢ်ဖးရၤမး, အဃိန့ၣ်ဒီး တၢ်ဘျုးလီၤတဲဝဲဒၣ် တကးတဘၣ်ပှၤဒူဖိတဝီဖိ ဖိဒိၣ်ကၢ်လံၤ, ဖိဒိၣ်ကၢ်လံၤသ့ၣ်တဖၣ်န့ၣ် တၢ်ဘျုးတဆံးဘၣ် လၢသုတူၢ်ဖးသးကမဲသုသူၣ်ကိၢ်သးဂီၤလၢယဂီၢ်န့ၣ် တၢ်ဘျုးလီၤ. တဘျီတဝီသးပှၢ်တဲအီၤဒီးဖု, နတဲနကဟဲတဲပျးဝဲတၢ်မ့ၢ်ဧါ တဲဝဲ မတၤဒုးကဲသးလီၤ. ဒီးဘိကစၢ်ပ့ၤနီၣ်သးအီၤ ကဲတၢ်လံ ဖုကတဲပျးနသု, တၢ်ဂ့ၢ်တၢ်ကျိၤတကဲဒၣ်ပျးဖုဂၤန့ၣ် တဲဝဲလီၤပျံၤလီၤဖုးတပှၢ်ကတၢၢ်လီၤ, အၢအၢသီသီတပှၢ်ကတၢၢ်လီၤ. ခါဆူမဲာ်ညါန့ၣ် သုဒူသုတဝီန့ၣ် တၢ်သွံၣ်ဒုးကဘၣ်ကဲထီၣ်သး ဒီးတၢ်သံတၢ်ပှၢ်ကဘၣ်ကဲထီၣ်သး ဘၣ်ဃးလၢတၢ်အၢတၢ်သီကဲထီၣ်သးတခါန့ၣ် ပှၤတဂၤမးပှၤမၤတန့ၢ်ဘၣ်, အၢတအၢဘၣ်န့ၣ်, အဃိန့ၣ် ဖါဖုဒုးတသ့ၣ်ညါလီၤတံၢ်အဘၣ်ဘၣ်တဘၣ်ဘၣ်န့ၣ် သုပှၤဒူဖိတဝီဖိဒီးသုကဘၣ်သံဒီတဝီလီၤ. အဃိန့ၣ် ပှၤကညီလၢအမၤတၢ်ကဲတဂၤန့ၣ် ကဲဝဲဒၣ် တဲပီတၢ်န့ၣ်ကိာ်ပူၤသိ တဘျီန့ၣ်ဝဲလီၤမး တဝီသးပှၢ်တဲဖုက့ၤဒ့ရ့သ့ၣ်ခီသ့ၣ်တဲဝဲ, ကွၢ်ဝဲဖုဂီၢ်သ့ၣ်တၢ်လီၤမး ဝံၤတၢ်ဒီးလံ, တသ့ၣ်ညါတၢ်ဂ့ၢ်တၢ်ကျိၤဒံးဒီး နၢ်လီၤမၢ်အီၤလံဖဲလဲၣ်. တဘျီန့ၣ်ကၠီချၢၣ်န့ၣ် ကွၢ်ထီၣ်ဝဲတဝီသးပှၢ်မဲာ်သၣ်န့ၣ် တၢ်တဲတဝီသးပှၢ် တၢ်ဝံတၢ်ကျါတဘျီတခီၣ်န့ၣ် အိၣ်ဒီးတၢ်ဆၢကတီၢ်ယံၤလီၤ, ဘၣ်ဒီးတၢ်ဆၢကတီၢ်လၢာ်လံ ကဘၣ်က့ၤလီၤတက့ၤဘၣ်တသ့ဘၣ်. ပှၤတဝီဖိလၢအကျါတဝဲ တဲဝဲလိာ်ကိၢ်လိာ်ဂီၤတဂ့ၤ, အိၣ်ဒံးပသရၣ်တဂၤဒံးဒီး, သရၣ်မၤဘၣ်လဲၣ်ကွၢ်ကျဲဘၣ်လီၤဝဲ ပှၤသရၣ်န့ၣ်ရိးတၢ်အူတၢ်ပီကၠီၣ်တမဲာ်သၣ်နီတထံၣ်ဘၣ်, ပှၤဖးပျၢၢ်ရိးဒီးရိး, ရိးဒီးရိး, ရိးဒီးဖဲန့ၣ်တပျၢ်ဖိန့ၣ်, ဝ့ၢ်ကလံၤတဲာ်ညါဝူဝူဝူန့ၣ်, လၢတၢ်ကလံၤသီၣ်နီၤ သရၣ်ပလုၢ်သရၣ်စၢၤ, ယအိၣ်လၢယလီၢ်အကျဲ ယအိၣ်ဘှံးအိၣ်သါဒီးမုာ်မုာ်ခုၣ်ခုၣ်လံဒီး, ဘၣ်လီၤနမၢ်ကိးယၤန့ၣ်ဧါ, နအဲၣ်ဒိးသံဒ်မ့ၢ်ဝဲလီၤ. ပှၤသရၣ်နာ်ကသ့ၣ်ဒ် နၤသးဘူၣ်ယလဲၣ် ဆဲးဒူဆဲးကွီၤ ဒီးမ့ၢ်မတဂၤလီၤ ကၠီသူကၠီဝါ, လိၣ်ဖျါနသးတထံၣ်, မ့ၢ်ပာ်သးဒူတကိးန့ၣ် သီၣ်ဖဲန့ၣ်ကလုၢ်လၢဧါ, ဟဲဟဲလိၣ်ဖျါသးဒံး ပှၤတတိၢ်ဖိန့ၣ် တၢ်ကလုၢ်သီၣ်လံ, နမ့ၢ်အဲၣ်ဒိးထံၣ်မးယၤတဘၢဘၢန့ၣ် ပှၤကညီလၢထံၣ်အသ့ၣ်န့ၣ် အါတက့ၢ်ဒီးကဘၣ်သံကွၢ်ဒဲးလီၤ. ပှၤတဲကတၢၢ်န့ၣ် အဝဲဟဲဖျါထီၣ်နၤဝံၤ, ဟဲဖျါဒ်န့ၣ် နီၢ်ဖးဒိၣ်ဘၣ်တဒုညါနၤဧၢ, ဒိၣ်န့ၢ်ပှၤကညီဒီး ပှၤကဘၣ်တစိၤဘျဲၣ်ဖိညါယနၤ မဲာ်သၣ်ချံဒုးဂီၤဟူ, ခိၣ်သၣ်ဃံဆူၣ်ဒုးအိၣ်လၢန့ၣ်ဘိလ့ၣ်ဘိ မ့ၢ်တဲလၢတကျိဒီးတကျိယဘၣ်, ဒ်သိးပှၤခိၣ်သၣ်ဃံဆူၣ်လီၤထဲဝဲဘၣ်ခဲဆၢ ပှၤခိၣ်သၣ်ဃံအိၣ်တက့ၤလၢန့ၣ်ဘိလ့ၣ်န့ၣ်ဘိနၤဧၢ, ပှၤမဲာ်ဆွဲလၢခီဆွဲလီၤ ညီညီသူယုၢ်လီၤနၤ, ဝ့ၢ်တနီၤနီၤကွၢ်ဒ်လီၤပျံၤလီၤဖုး, တဝီသးပှၢ်ဒီးပှၤဒူဖိကွၢ်ဒ်ကိာ်ပူၤအီၤ, တဲပြဲၢ်မနုၤဒုလဲၣ် ဒီးလီၤပျံၤလီၤဖုးလီၤတၢ်ဝံတၢ်နါတဒု ပှၤနၤမ့ၢ်ဘၣ်ဃးလၢပကတဲမး, သရၣ်န့ၣ်ကွၢ်ထီၣ်တၢ်ဘျး, သရၣ်န့ၣ်ကွၢ်, ဝ့ၢ်တရဲၣ်တခးမၢ်တဝဲဒၣ်, ဟါ, တဝီသးပှၢ်တဲတရဲၣ်တခး, ဒီးတရဲၣ်တခးန့ၣ် ကဲဒ်လဲၣ်တကလုာ်လီၤဟါ ဘၣ်သ့ၣ်ညါလီၤရၣ်တဝဲ, တၢ်လၢတရဲၣ်တခးန့ၣ်, အကဲဒ်သိးတၢ်ဒ်တကလုာ်န့ၣ်, အဝဲသ့ၣ်သ့ၣ်န့ၣ် အကၠိအကမီၤန့ၣ် အကၠိန့ၣ် ဆူၣ်ဒိၣ်န့ၢ်ဒံးတၢ်ဝံတၢ်နါတၢ်ယိၤတၢ်ပျၢၤမုၢ်ဆ့ၣ်မုၢ်ဂီၤတ့ၢ်သ့ၣ်ရၢန့ၣ်ဒံး အသ့ၣ်န့ၣ်အၢတဖးဒိၣ်ညါ ဝဲတၢ်မ့ၢ်မၤက့ၤလီၤရၣ်တဝဲ, ဟဲ, ကိၢ်ရ့ၣ်ကိၢ်ရ့ၣ် သုတဘၣ်လိာ်သူၣ်ကိၢ်သးဂီၤတဂ့ၤ ကအိၣ်ဒံးဒီတဂၤညါတဝဲ, ပှၤနၤ, ပှၤတဝီဖိတနီၤအၢဒီး, ဖုသရၣ်အိၣ်ဒီတဂၤညါဒုးလိၣ်ကိၢ်ဝဲလဲၣ်နၤ ပှၤဝဲတၢ်အူတၢ်ပီဖဲတဝီပူၤဒုး ပှၤထိၣ်သတြီၤတသ့ယဲဒီး, တၢ်အိၣ်တဂၤလီၤဝဲလၢထိၣ်သတြီၤတသ့ယဲဘၣ်တၢ်န့ၣ်, တဘျီန့ၣ်သရၣ်တဲအီၤကဲ တရဲၣ်တခးတၢ်ဝံတၢ်နါ, ဘၣ်မနုၤဃိနမ့ၢ်ဟဲအီၣ်ပှၤဒူဖိတဝီဖိအထိၣ်အဆီလဲၣ်, တၢ်နါဒ်န့ၣ် တၢ်ဝံတၢ်နါတရဲၣ်တခးဒ်န့ၣ် နံၤလံနၤ, ယအီၣ်ပှၤထိၣ် ယအီၣ်ပှၤဆီ, ယအီၣ်ပှၤကျီၢ် ယအီၣ်ပှၤပနၢ်အံၤန့ၣ်, သုဘၣ်ပာ်လၢယသူၣ်ဂ့ၤသးဝါလံ ယတအီၣ်ပှၤကူပှၤကညီဘၣ်န့ၣ်ဝဲ, ဟဲ, နတဘၣ်လိာ်တဲအါတဲစှၤတဂ့ၤနီၤ, နဆိကမိၣ်လၢအဘၣ်လဲၤသံလၢနၤန့ၣ်ဟါ, နဆိကမိၣ်နထိၣ်နဆီလၢနမိၢ်နပၢ်ဟဲဘူၣ်လီၤပာ်ဒ်နၤန့ၣ်ဧါ, ယတဲဒၣ်ယသးတဂ့ၤဘၣ်နီၤတဝဲ, ဝဲနတၢ်ဒ်န့ၣ်ပှ့ၤထီၣ်လၢ ဟ့ၣ် သရၣ်ပျုၢ်ဒီး, ယမံၤတမ့ၢ်သရၣ်ပျုၢ်ဘၣ်တဝဲ ကိးယမံၤသရၣ်ကၠီဂ့ၤလၢာ်သ့ၣ်သ့လီၤတဝဲ, အကွၢ်ဒီး, နၤအံၤဒ်တဘ့ၣ်လၢနမၤယၤနၢၤဘၣ်တၢ်တဲဧါ, နတၢ်ကၠိတၢ်ကမီၤကၢန့ၣ်ဧါဒ်, သရၣ်န့ၣ်ကလုၢ်ဆၢတဒ့လီၤ, ယတၢ်ကၠိတၢ်ကမီၤကၢန့ၣ်နၤ, နတဒုးလၢယၤဒ်န့ၣ် နသ့ၣ်ညါယလီၤ, ယမၤတနၢၤဘၣ်, ဘၣ်ဘၣ်တဘၣ်ဘၣ် နမၤယၤမးတပ့ၢ်ဘၣ်တဝဲ, တဘျီန့ၣ်ဝဲကွၢ်ဝဲသရၣ်တဂၤန့ၣ်, ကဲ, တမံၤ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 နကဲပျးလီၤနတၢ်သ့တၢ်ဘၣ်တထံၣ်, တကၠိဖိန့ၣ်, ဝဲတၢ်ဝံတၢ်နါဒ်န့ၣ် ပျးလီၤဆိဝဲဒၣ်နီၤ, ရိတၢ်အူတၢ်ပီန့ၣ် ကလံၤဟဲညါဝူဝူနၤ, ဝံသရၣ်သ့ၣ်ကၠီၣ်ထံမၤသးယဲနၤ, ဝါ, တဘျီန့ၣ်သရၣ်န့ၣ် ရိးတၢ်အူတၢ်ပီလံ, ရိးတၢ်အူတၢ်ပီန့ၣ် အိၣ်လီၤဃူကွံာ်တၢ်လၢ တၢ်ဝံတၢ်နါတဒုန့ၣ်အိၣ်န့ၣ်, အိၣ်ဝဲတၢ်ဘၣ်တၢ်နီတမံၤလီၤညါ, တၢ်ကွၢ် နတၢ်အူတၢ်ပီအိၣ်ပှဲၤလၢ်ဧါ, ကဲ အိၣ်ဒံးအမ့ၢ်အိၣ်န့ၣ် ပျးထီၣ်ဝဲ, ပှၤသရၣ်န့ၣ် ပှၤမၤတၢ်ဘၣ်တပူၤလီၤဒီး, ဝ့ၢ်ပှၤဒူဖိဒီဖိဒံး ပဒိးပဒ့ၣ်အနံၣ်နူနံၣ်နူ အ့ တၢ်ယဲတဲဒၣ်လံ ခီၣ်ထံးခီၣ်ဘိန့ၣ် မ့ၢ်သရၣ်အိၣ်တဂၤဘၣ်လံ ဟဲမၤတဂၤဘၣ်လံ ကွံာ်အါထီၣ်လၢပှၤဒီး တၢ်ဖံးတၢ်မၤအါထီၣ် တၢ်ကိၢ်တၢ်ဂီၤအါထီၣ်ဒီးလံ တၢ်အံၤတၢ်ဖးပျုၢ်နၤ, ဝါ တဘျီန့ၣ် တၢ်ဝံတၢ်နါဒ်န့ၣ် တၢ်တွဲအဝဲထူဖးသးကမ့ၢ်ရိးတၢ်အူတၢ်ပီန့ၣ် ညိၣ်လီၤကဝဲစုန့ၣ် တမ့ၢ်အစုန့ၣ်ထီထီၣ်ဘၣ်, ဒ်သိးလၢကလံၤကျါန့ၣ် ပှၤဒ်အဖီၣ်လီၤကစဲးဝဲသရၣ်ဧၢ, သရၣ်န့ၣ်ထီၣ်ဖီလၢတၢ်ဖးဖီန့ၣ် အၢ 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 ဝ့ၢ်ပှၤကွၢ် အၢ ဝဲကၠီလီၤကစဲးသရၣ်လံနၤ တဝဲဘၣ်တခွဲးလီၤသ့နၤ, ဟ့ၣ်အီၣ်ကီၢ်ကီၢ်ကီၢ်တဝဲ ကွၢ်ဆိတၢ်အိၣ်သးဒ်တဝဲ ပှဲၤတပံဒွး ပှဲၤတပံဒွး, ပှၤသရၣ်န့ၣ်ဘုးလၢ ဘုဘ့ၣ်ခးသးလၢအထၢၣ်ပူၤန့ၣ် ရိးတၢ်အူတၢ်ပီနံၤနူနံၤနီၤဖးပျဲၢ်ကွံာ်အဖြါဖြါဖြါ, တဘျီညါဒ်နဒွးဘၣ်တဝဲ, ကွဲဘုသးသ့ၣ်တဖၣ်န့ၣ် အတၢ်လဲၤတုၤဒီးဖဲတရဲၣ်တခးတၢ်ဝံတၢ်နါတဒုန့ၣ်အိၣ်န့ၣ်, တတုၤဒံးဒီး လၢတၢ်ဖးဖီန့ၣ် အတၢ်ပတုာ်ညါဖျိ ပတုာ်ဖျိန့ၣ်, တဝဲတၢ်ဝံတၢ်နါန့ၣ် ပျၢ်က့ၤဝဲသရၣ်တဂၤန့ၣ်, ပျၢ်က့ၤဝဲသရၣ်တဂၤန့ၣ်ဝဲန့ၣ် အဝဲရိးတၢ်အူတၢ်ပီန့ၣ် နံၤနူနံၤနူနံၤနူတဖျၢၣ်ဖိန့ၣ် အူလီၤဝဲလၢ ဘုဘ့ၣ်ခးသးခါန့ၣ်အလိၤန့ၣ်, ဝါ အူလီၤဝဲန့ၣ် အဝဲအူယဖိန့ၣ် ဝ့ၢ်ဘုဘ့ၣ်ခးသးသ့ၣ်တဖၣ်န့ၣ် ဟဲက့ၤဖျိးပှၤဒူဖိတဝီဖိလၢတဝီသးပှၢ်လၢသရၣ်သ့ၣ်တဖၣ်န့ၣ်, လၢဖျိးထံန့ၣ် တလီၤဆီဒီးမ့ၣ်အူအ့ၣ်ဘၣ်ဝဲညီယုၢ်ဘၣ်, နဒ်မဲာ်ကိၢ်သွးသ့ၣ်တဖၣ်န့ၣ်နၤဧၢ, ဝ့ၢ်ပှၤဒူတဝီဖိကတၢၢ်သီၣ်ဒီးပလၢပျၢ် ဟ့ၣ်ဒီးဖဲလဲၣ်နၤအံၤ ဘုသးတခါကိၢ်သွးတၢ်လီၤနၤဧါ, အ့ဒီးဘုသးတၢ်ပှၤတဖီလၢကဲထီၣ်လၢမ့ၤဒီးကိၢ်သွးမးတဘၢဘၢဒံးဖျိးနၤအံၤဧါ, ရၣ်, ဘၣ်မၤတၢ်မံၤမံၤဒီးတဝဲ, တမၤတမၤဒီးပ့ၢ်လီၤဘၣ်တဝဲ, ပှၤတၢ်ဝံတၢ်နါကွၢ်လီၤဖျီ, ဟါ, ဘၣ်ပဝဲတဝဲ သုကိးယၤလံဒုး ယကဘၣ်အီၣ်နသုကဘၣ်ချုးတဂၤတဝဲ, တဲကတၢၢ်န့ၣ် ကဟဲစံၣ်တဖိဃီန့ၣ် ပှၤတဝီဖိလၢအကျါတဂၤန့ၣ် တဝဲဟ့ၣ် တဝဲနမံၤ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 န့ၣ်အိၣ်တဘူၣ်လၢၤဘၣ် သုမ့ၢ်ဘၣ်သးအိၣ်န့ၣ်အိၣ်တဝဲ, တဝီဖိန့ၣ်စံၣ်လံ, လၢစံၣ်ထီၣ်တဂၤလီၤဒီးစံၣ်ကိးဂၤဒဲးယလၢ ဝ့ၢ်နၤစံၣ်ယၤစံၣ်ခိၣ်ထံးနၢ်ထံးသ့ၣ်ညါဘၣ်, ကိးပသူကိးပတီၤ ဟ့ၣ် တဝဲအိၣ်တီလီၢ်ခံသ့ၣ်တဖၣ်န့ၣ် ယခီဖံးအိၣ်တီတခီဖဲန့ၣ်လီၤ, သုစံၣ်ကၠီၤန့ၣ် အမ့ၢ်ချုးစံၣ်ကၠီၤလံတဝဲ ပှၤ လၢတၢ်မဲာ်ညါတဝီသးပှၢ်သ့ၣ်စံၣ်ယလီၤနၤ, တဝီသးပှၢ်စံၣ်န့ၣ် နၢ်ဟူဝဲလၢပှၤစံၣ်ဝဲမဲာ်ညါခ့န့ၣ်ခံဂၤသၢဂၤန့ၣ် အတၢ်တဲတၢ်သီၣ်နံၤနူနံၤနူတဲစံၣ်ပၠးတဲပၠးနၤဧၢ, တဲဝဲဒၣ် တၢ်ယတဲလံ, တၢ်သရၣ်တဂၤအံၤဒီး ပမၢမၤတဂၤတမၤဘၣ်, မ့ၢ်ဘၣ်သံဝဲတဂၤဒီးသံထီၣ်ဝဲတဂၤဒီး ပှၤမၤကိၢ်မၤဂီၤဃိဒီးပှၤတဝဲ, လၢအကျါတဝဲ တဲလၢသရၣ်တဂ့ၤတဝဲ မ့ၢ်တဲလၢတဝီသးပှၢ်အီၤ, တဝီသးပှၢ်မၢပပျးခံဒီး တၢ်မ့ၢ်အီၣ်ကၠိ မ့ၢ်အီၣ်ကၠိတဝီသးပှၢ်ဒီးကဲဒိတကဲနၤ, တဝီသးပှၢ်မ့ၢ်သံဒီး ပကဃုထၢက့ၤတဝီသးပှၢ်လၢကါဃၢၤမီၢ်တဝဲ, တဝီသးပှၢ်ဒီး ဟ့ၣ်, အဆၢသံဆၢပှၢ်သးယဲဒ်သိးမတၤတဂၤလဲၣ် ဟါ, ကၠီသူကၠီဝါ, မုၢ်နၤနၢ်ခဲသ့ၣ်ညါ ယမ့ၢ်သ့ၣ်ညါ ယဃုဂိသးဃံဘ့ၣ်ယဲ, ပှၤ နၤစံၣ်ယၤစံၣ် နၤစံၣ်တိၤရံ ယၤစံၣ်တိၤရံနၤ, ပှၤမ့ၢ်ဘၣ်ဃးသရၣ်ဒီး မၤသးညါသးပှၢ်ဒီးဒိတစဲးဖိယဲန့ၣ် အဝဲစံၣ်ကဘှၢစဲးဖိနၤ လၢပှၤလီၢ်ခံန့ၣ် ကရတကရတနၤ, စံၣ် စံၣ်န့ၣ် ဖဲအမဲာ်ညါန့ၣ် တၢ်ပိာ်မုၣ်အိၣ်ဒီးတဂၤက့ၤ, စံၣ်န့ၣ် စံၣ်ကဘှၢယလီၤ တၢ်ပိာ်မုၣ်ဂၤန့ၣ် တမ့ၢ်စံၣ်ဖျဲၣ်ယံၤဘၣ် စံၣ်ဖဲသရၣ်န့ၣ် မဲာ်ညါကရဲကရဲ, တၢ်ဝံတၢ်နါဟဲလူၤလံ, ပှၤဟဲလူၤန့ၣ် ဘူးထီၣ်ဒီးဘူးထီၣ်, ဘူးထီၣ်ဒီးဘူးထီၣ်နၤဧၢ, ပှၤ တၢ်ဝံတၢ်န့ၣ် ဘူးထီၣ်ဘူးထီၣ် ပှၤဘူးကတုၤကဖီသရၣ်နၤဧၢ, လၢသရၣ်န့ၣ် ပှၤတၢ်ဘူၣ်ဂ့ၤဒီးယဲ, တၢ်န့ၣ်အခီၣ်န့ၣ် တၢ်တဲဝဲဒၣ် မ့ၢ် အစံၣ်န့ၣ်အခီၣ်ပာ်ကဲဝဲ ခီၣ်ဘၣ်တီၢ်တဂၤတဘၣ်နၤ လီၤကရၤပူၤ, လၢလီၤကရၤပူၤန့ၣ် အဝဲစံၣ်န့ၣ် လဲၤတဘျ့ပျ့ၣ်ဘၣ်လၢတၢ်ပိာ်မုၣ်အနံၣ်နၤဧၢ, တၢ်ပိာ်မုၣ်အနံၣ်လီၤလိၤညါပြူၤ, နံၣ်လီၤလိၤပြူၤ အ့ သံထီၣ်ဒီးနံၣ်လီၤလိၤဝဲ အ့ ကူဒီးတချုးလၢၤဘၣ် ကံလၢဘ့ၣ်ဆ့ယဲန့ၣ် တၢ်ပိာ်မုၣ်န့ၣ် ကံ တံၢ်လီၤသရၣ်ကွၢ်ဒီး တၢ်ဝံတၢ်နါဒ်န့ၣ် ဟဲဘှီလံ ဟဲစံၣ်န့ၣ်ကပီၤသရၣ်နၤဧၢ, သရၣ်နၤဂ့ၤမၤတဘၣ်လၢၤဒီး ဖီဒီးပှၤနံၣ်မ့ၢ်အံၤ မ့ၢ်လီၢ်ကီၢ်မးဘၣ် ဟံးဆိလၢပှၤနံၣ်ဘ့ၣ်တဝဲ, ကွံာ်ပဲဒီးပှၤနံၣ်ဘ့ၣ်န့ၣ် လၢကွံာ်ပဲပှၤနံၣ်ဘ့ၣ်န့ၣ် လၢဘၣ်ဒ်န့ၣ် ပှၤတရဲၣ်တခါ တၢ်ဝံတၢ်နါကီး ကၠိဖိန့ၣ် တၢ်လီၤမၢ်နၤ, ဝ့ၢ် တုၤလၢလီၤမၢ်လံန့ၣ် ပှၤဒူဖိထီဘိဒီးနီၢ်နီၢ် ကွၢ်ခူသူၣ်ခူလဲၣ် ဟ့ၣ် ဒွဲ ယထံၣ် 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 ဒွဲ ယထံၣ်လံဒွဲ, ဝ့ၢ်တဝဲသရၣ်တဂၤန့ၣ် တမ့ၢ်သရၣ်ကလီကလး ထါမနၢ်အံၣ်စပရ့မၢ်, ဝ့ၢ်ဖးပျဲၢ်ယၤပသုး တၢ်ဝံတၢ်နါတဒုန့ၣ်ဒ် ကိးပသူကိးပတီၤ အတၢ်မၤဝဲဒၣ်သရၣ်တနၢၤလၢၤဘၣ်ဒီး အတၢ်စံၣ်လံဝဲဒၣ် ဝ့ၢ်တဝဲတဝီသးပှၢ်ဟဲက့ၤ ဟဲက့ၤ တဘျီန့ၣ် ပှၤဟဲက့ၤဖိၣ်ရိဖိၣ်ကိးဂၤဒဲးလီၤဒီး ပှၤဟဲက့ၤတုၤသရၣ်လံ, ပှၤသရၣ်လိၤက့ၤယီၢ်က့ၤလၢာ်ဒီး ဝ့ၢ် တဘျီဒီးပှၤဒူဖိထီဘိတဲ တၢ်ယကွၢ်လံ, ပသရၣ်ဒီးတမ့ၢ်သရၣ်ကလီကလးဘၣ် တၢ်အူတၢ်ပီတဆူၣ်ဝဲသု, ဖုန့ၣ် အဝဲစံၣ်ဆီဒီးတၢ်လီၤ ယမိၢ်န့ၣ်တဝဲ ပှၤသရၣ်နံၤမိၢ်လံ မိၢ်လံစံၣ်ဆီဒီးဘၣ်တၢ်န့ၣ် စံၣ်နီၢ်ကီၢ်ကါတဲဝဲ, ဆိကမိၣ်သးပူၤလီၤ, ဝါ တဘျီတဝီသးပှၢ်ဒီး ပှၤဂုၤပှၤဂၤကွၢ်ဝဲဒၣ် သရၣ်တဂၤန့ၣ်, မ့ၢ်ဘၣ်ရၣ်တဲဝဲ, မ့ၢ်နမၤတၢ်အူတၢ်ပီဖဲလဲၣ်တပိာ်လဲၣ်နၤ, နယၤဝဲသ့ၣ်တၢ်ဒုးန့ၣ်ထံၣ် အတၢ်ကိးပသူကိးပတီၤတၢ်စံၣ်ညါ တၢ်လီၤမၢ်နၤ ဘၣ်ဒီးမၤတၢ်ပ့ၢ်ဘၣ်ကၠိကၢ်နၤဖးဒိၣ်ညါဒီး, နမၤဘိၣ်စၢ်ယလဲၣ်နၤ, ဝါ ဖုသးပှၢ်န့ၣ် လၢသးပှၢ်ဒီးမၤနီတမံၤဘၣ်, တၢ်အံၤဒ်တသံဘၣ်တီၢ်က့ၤတၢ်ဟီဒီး ပှၤတဲတကတၢၢ်ဒီး တၢ်ပိာ်ခွါလၢပှၤတဝီဖိလၢအကျါတဂၤန့ၣ် ကွၢ်ထီၣ် ဒီးပလီၢ်ဖိဒိၣ်မုၣ်လၢန့ၣ်ဂၤန့ၣ် ကးဘၢသးလၢအဝဲဒၣ်ဃိးဘ့ၣ်ဘီၣ်လၣ် မ့ၢ်ဝဲဒၣ် ဝၣ်ကျုၢ်လၣ် ဝၣ်ကျုၢ်ဘ့ၣ်ဂၤန့ၣ်ဟါ ဟဲက့ၤထီၣ်လံ ဟဲက့ၤဃုက့ၤဝဲန့ၣ်နၤ ဒီးပှၤကွၢ်ဃီဒီး ပလီၢ်ဖိဒိၣ်မုၣ် နတၢ်န့ၣ်ပလီၢ်ဟါ နဟဲက့ၤဒီးနကးဘၢနသးဒီး အဝဲဒၣ် ယၤ ဝဲဒၣ် ဝၣ်ကျုၢ်ဘ့ၣ်ဟီ တယၤတဘၣ်ဘၣ် တဲဝဲဒၣ်ဖုရၤဒီး အဝဲက့ၣ်က့ၣ် ခီဘၣ်တွၢ်ခီဘၣ်ကွၢ်သ့ၣ်အလီၤအီၣ်ကြးဒီး အဝဲပျ့ၤပသုသးနံၣ်သးနံၣ်လီၤလိၤဒီး သးဘၣ်ကးဘၢသးသးယဲန့ၣ် ပှၤအဝဲမဲာ်ဆှးယဲနၤဧၢ တဲပိာ်စၢ်နဖီၣ်ဒီးကမုၣ်ကနီၤယဲနၤ ဝါ ဖုသရၣ်န့ၣ်ကွၢ်တၢ်လံၤမုၢ် နဟဲလၢဖုအိၣ်ကၠိပူၤဝဲ ဝါ လဲၤကးဘၢခိၣ်ခံယဲလီၤ ဘၢဘၢတဘၢဘၢလဲၤကးဘၢန့ၣ် ပှၤတကွၢ်နီၣ်ယၤ တၢ်ပှၤသ့ၣ်ညါ တၢ်ပှၤကညီလၢညါမ့ၢ်သ့ၣ်ညါတဲလီၤ တဘျီဖုသရၣ်န့ၣ် ကးတမ့ၢ်ဘၣ်တၢ်လံၤမုၢ် အ့ၣ် ဖုဒုးကစးညါနၤလိၤလိၤတီတီဒ် မ့ၢ်ခါခါန့ၣ်မ့ၢ် နနံၣ်ခီၣ်ထံးဘၣ်အၢန့ၣ် နလိၤဟဲဧါဖုတဲ ပှၤဝဲကစၢ်မဲာ်ဆှးယဲနၤ အဝဲတဲ ကျဲးကျးခိၣ်ကျဲးဟဲမုာ်ဖုတဲဝဲ တၢ်ဖိလဲၣ်ဝဲ တဲဝဲနံၣ်ဟါန့ၣ် ဘၣ်အၢလၢတၢ်သုတၢ်သုဒီး နကွဲးတၢ်ဒ်န့ၣ်ဘၣ်အၢဝဲသ့ တၢ်ဒုးန့ၣ် တၢ်ကဲဒၣ်တၢ်ဝံတၢ်နါတကလုာ်အိၣ်ဒီးတၢ်အူတၢ်ပီဒီး ဘၣ်ဒီးပှၤနံၣ်ထံးဘၣ်အၢန့ၣ် ဘၣ်ဒိဝဲတကိးဝဲန့ၣ်တဲဝဲ ဝ့ၢ် တဘျီန့ၣ်နနီၢ်ကွၢ်သးမဲာ်သၣ်ယၢ်ဟီယၢ်အီၤရၣ်ဧၢ မ့ၢ်တၢ်တဘျီညါစ့ၢ်ဒီး လၢခံဒီးမ့ၢ်ဟဲက့ၤဒီးတဘျီဒီး ကမၤပှၢ်တၢၢ်ဝဲသ့ၣ်ညါဘၣ် ဘၣ်ဒိဘၣ်ထဲးယဲဒီး ပှ့ၤထီၣ်ဝဲဒီး ကဟဲက့ၤမၤမူနီၣ်ဝဲဒီးတယၤဘၣ်ဘၣ် မၤကယလီၤနၤအံၤ ဝဲသရၣ်နာ်က့သ့ၣ် ခိၣ်နူာ်ဃ့ယဲလီၤ ပှၢ်တၢ်တဲအီၤဖိသ့ၣ်လံၤသ့ မၤတဘၣ်လၢၤက့ဘၣ်ဖုတဲ ပှၢ်ဖုနာ်က့သ့ၣ်တၢ်ကူၣ်လၢညါယဲလီၤ ဘၣ်ဆၣ်သနာ်က့ဒီး ကဝဲလၢပိာ်စၢ်ဒီး တၢ်တဒုဒီးပှၤ ကဘၣ်ဒိဘၣ်ထဲးဒီး ကဘၣ်က့ၤကူစါယါဘျါသးဒီး က့ၤအိၣ်ဘှံးအိၣ်သါဒီး ကဘၣ်တဘျုးနံၤဘျုးသီ အဃိန့ၣ် တၢ်ဆၢကတီၢ်ဒုးအိၣ်လၢပှၤအိၣ်သၢသီလွံၢ်သီယဲ တၢ်မံၤမံၤတမျိုးမျိုးန့ၣ် ခါခါဒီး မ့မ့ၢ်ဘၣ်ဃးလၢသးကစၢ်ဂံၢ်သးကစၢ်ဘါတဂၤဒီး ပှၢ်တၢ်တဒုသးမၤတပ့ၢ်ဘၣ်နၤ အကၠိဝဲကမီၤဆူၣ်ဒိၣ်န့ၢ်ယၤန့ၣ် အဃိန့ၣ် ပကဘၣ်ဃုသရၣ်လၢအိၣ်ဒီးတၢ်အူတၢ်ပီလၢအဆူၣ်သ့ၣ်တဖၣ်မးလီၤ ပဘၣ်မၢဟဲစ့ကနုပှၤ တဲဝဲဒၣ် တဝီသးပှၢ်ကနၣ်ဃီဃဲ ဃဲ ကျဲးကျးခိၣ်ကျဲး ကျဲး ကဲ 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 ဖိသ့ၣ်လံၤသ့ၣ်ဧၢ, အဒုးသးလိၣ်ဘၣ်ပှၤကညီနီတဂၤခံဂၤ, မတၤသူကအိၣ်သးကအိၣ်လၢလဲၤဃုန့ၢ်ပှၤသရၣ်တဂၤလဲၣ်, မ့ၢ်အိၣ်န့ၣ်ယိၤထီၣ်စု အိၣ်ညါဘှ့ၣ်ပြးလီၤ ပှၤတယိၤထီၣ်စုနီၤ သရၣ်န့ၣ် ဝဲတဝီသးပှၢ်န့ၣ် ကွၢ်ညါတဂၤဝံၤတဂၤ, တဂၤဝံၤတဂၤ, ပှၤတယိၤထီၣ်စုနီတဂၤလီၤ တဝီသးပှၢ်မၤတဘၣ် ကဲ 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 မ့ၢ်န့ၣ်, သုမ့ၢ်တယိၤထီၣ်သုစုနီတဂၤဘၣ်ဆိ, သုလဲၤမ့ၢ်တဘူၣ်အီၤဆိ တဘၣ်နီတမံၤဘၣ်, ဒ်သိးသးကဲတဝီသးပှၢ်တဂၤအသိး တၢ်ဂ့ၢ်တၢ်ကျိၤကဲထီၣ်သးဒီး သးကဘၣ်ဟံးမူဒါတဲာ်တဲာ်လီၤ, သံမူဂ့ၤ, အဃိန့ၣ် ခဲမုၢ်ဆ့ၣ်ဒုးသးကလဲၤဃုထီၣ်ဝဲသရၣ်ဒၣ်ဝဲ အဝဲကွၢ်လီၤဝဲကၠီချၢၣ်မ့ၢ် ကဲကၠီချၢၣ်, န့ၣ်ဒၣ်ဒုးဖိဒိၣ်ဒ်ဒဲး နကဘၣ်လဲၤပၠးတံၢ်ခံအီၤ, ဒီးမ့ၢ်ဘၣ်လဲၤဒီးလဲၤယၤတဝဲဖါတံၢ်, တဝီသးပှၢ်ဒီး ကဲတၢ်တဲအီၤဖိဒိၣ်သ့ၣ်ကၢ်လံၤသ့ၣ်ဧၢ, အံၤဒုးက့ၤဆိဝဲတဂၤကစၢ်တဂၤကစၢ်ဃီသ့လံ, မ့ၢ်ဘၣ်ဃးလီၢ်ခံတကပၤဒုး ခါခါလီၤလီၤဆဲးဆဲးဒီး ပကမၢဆိယၤဖုသရၣ်အံၤ ကဟုကယာ်ဆိဘၣ်ယၤန့ၣ်သု, န့ၢ်တလဲတန့ၢ်ဖဲလဲၣ်တယၤဘၣ်ဘၣ်, ပကလဲၤဃုဆိဝဲသရၣ်ဒီး လၢချ့လၢဆိလီၤတဝဲဒၣ်, ပမၤယံာ်ယံာ်ဒုးတပ့ၢ်ဘၣ် တဘျီန့ၣ် ပှၤက့ၤဝဲလၢတဂၤကစၢ်ဟံၣ်တဂၤကစၢ်ဃီန့ၣ်, ပှၤမ့ၢ်တဲလၢဖုၣ်န့ၣ် မၤကဒံမၤကဒါန့ၣ် မုၢ်ဝါထီၣ်ကဒီးတဂီၤနၤ, မုၢ်ဝါထီၣ်ကဒီးတဂီၤန့ၣ် တဝီသးပှၢ်ဒီးကၠီချၢၣ်န့ၣ် ကတဲာ်ကတီၤထီၣ်ဝဲလ့ၣ်တခိၣ် ဒီးတၢ်အီၣ်တၢ်အီဝံၤလီၤ တၢ်ဘူၣ်တၢ်စၢၤလီၤန့ၣ်, အဝဲသ့ၣ်သ့ၣ်ခဲန့ၣ် နီတလ့ၣ်ဒီးဖျီကဒီးဆူညါနၤ အဝဲသ့ၣ်ခဲန့ၣ် လွဲတလွဲ, လွဲတလွဲနၤ, လွဲဝဲယံာ်ထဲလဲၣ်မီထဲလဲၣ်တယၤတဘၣ်ဘၣ်, ပှၤမ့ၢ်ဘၣ်ဃးကၠီချၢၣ်န့ၣ် တဲသကိးတၢ်တဝီသးပှၢ်နၤဧၢ, ဒီးတမ့ၢ်ဘၣ်တဝီသးပှၢ် တၢ်နကလဲၤဃုညီသရၣ်က့ဖဲလဲၣ်, တၢ်တဘိးဒီးပှၤဒူတဘိးဒီးပှၤတဝီ, တၢ်ပကလဲၤဖဲပခိၣ်ကတိၤနၢ်ကနၢယၤဒီး ပလဲၤဒီနံၣ်ကျၢၤနာ်က့သ့ၣ် ပဃုသရၣ်ဘၣ်ကဘၣ်ဒီးဘၣ်, နတၢ်ဒ်ပှၤအိၣ်လၢလီၢ်ခံသ့ၣ်ဒီးဘၣ်ဒိနးဝဲသ့ၣ် တဝီသးပှၢ်တဲခါခါဒ်တယၤတဘၣ်ဒံးဘၣ် ဘၣ်ဆၣ်သနာ်က့ဒီး ယနၢ်ဟူဝဲသဝီအိၣ်ဝဲဒၣ်တဖျၢၣ်, တဘျီန့ၣ်ကိးပၠးလၢတဝီမံၤန့ၣ် တဲတဝီတဖျၢၣ်န့ၣ် သရၣ်တၢ်အူတၢ်ပီဒုးအိၣ်တဘျုးဂၤညါ, ဘၣ်ဆၣ်သနာ်က့န့ၣ် လီၤဆီဒီးတၢ်ကတၢၢ်, သရၣ်လၢမံၤဟူသၣ်ဖျါကတၢၢ်န့ၣ် ပှၤကိးသရၣ်ကၠီထ့, သရၣ်ကၠီထ့အိၣ်ဒၣ်တဂၤ တၢ်အူတၢ်ပီဆူၣ်တဆူၣ်န့ၣ်, ပၢၢ်တုၤလၢတၢ်ဝံတၢ်နါတဲပြဲၢ်ပိာ်တဃာ် တၢ်အယိာ်တၢ်ပျဲၢ်ကၠိဆူၣ်လၢဆူၣ်န့ၣ်, ကွၢ်ဆၢၣ်မဲာ်သရၣ်ကၠီထ့န့ၣ် တဘူၣ်နီတဒုဒုဘၣ်တဲဝဲဒၣ် နတၢ်န့ၣ်ဒီးဖါတံၢ်, ကဲဖိကဲဖိ, ဒီးနတၢ်န့ၣ် ပှၤဒူတဝီအိၣ်ဘူးအိၣ်ယၢၤတယၤဘၣ်ဘၣ် လဲၤမ့ၢ်တုၤတၢ် ပမ့ၢ်တတိၢ်နီၣ်ဒီး သရၣ်ကၠီထ့အီၤန့ၣ်ကမၤယလီၤဧါ. တိၢ်နီၣ်မ့ၢ်တတိၢ်နီၣ်သရၣ်ကၠီထ့ဘၣ်ဒီး ဒ်သိးတဲပာ်နၤအသိးန့ၣ် သရၣ်တၢ်အူတၢ်ပီလၢဖျဲးဒုးအိၣ်တဘျုးဂၤညါ, မ့ၢ်တတိၢ်နီၣ်ဒီး ဘၣ်ဃုခဲန့ၣ်တဂၤဂၤ, တၢ်မၤဒီး တၢ်ဘူၣ်မ့ၢ်ဂ့ၤ မ့ၢ်တိၢ်သရၣ်ကၠီထ့ဒီးဂ့ၤဒိၣ်ကဲး တၢ်ဖံးတၢ်မၤဒီးကဝံၤဖျဲးလၢချ့လၢဆိမး တဘျီန့ၣ် အဝဲသ့ၣ်န့ၣ်လဲၤဒီးတဲသကိးတၢ်နံၤနူၤ, နံၤနူၤလဲၤဒၣ်န့ၣ် ပှဲၤနံၤပှဲၤသီယံာ်ထဲလဲၣ်မီထဲလဲၣ်ဒုးတဲတဘၣ်ဘၣ်နၤ, ပှၤတဲဝဲတၢ်တနံၤန့ၣ် အဝဲလဲၤန့ၣ် တၢ်တဲဝဲဒၣ်ကွၢ်ကၠီလၢတၢ်မဲာ်ညါနၤဧၢ, ကၠီချၢၣ်န့ၣ် ထံၣ်ဝဲဒၣ်လၢသ့ၣ်ဖးဒိၣ်တခိၣ်န့ၣ် အခီၣ်ထံးကျဲကပၤန့ၣ် သီခါအိၣ်ဘှံးဖဲန့ၣ်တပၤနၤဧၢ, တၢ်ဆ့ၣ်နီၤအိၣ်ဘှံးအိၣ်သါန့ၣ်, ဝ့ၢ်ဖါတံၢ်ဖါတံၢ်ဖါတံၢ် နကွၢ်လဲၣ်န့ၣ်ဒ် သီခါအိၣ်ဘှံးလၢန့ၣ်တပၤနၤဧၢ တဲဝဲဒၣ်, ဘၣ်သီခါလၢဟးအါထိးလၢပှၢ်ပူၤသ့ၣ်နီၤ, ကဲတဝီသးပှၢ်တဲလဲၤလဲၤလဲၤ, ပလဲၤတဲသကိးဒီးဖုသီခါစဲးဖိ တၢ်န့ၣ်ဘူးထီၣ်လၢမူထူမူဃ့လီၤက့နၤ, တဘျီဝဲလဲၤ လဲၤဘိးကတုၤလီၤအဝဲပတုာ်ဝဲလံအီၤဒီး အဝဲဒၣ် ပကတဲမ့ၢ်ဘၣ်ဃးလၢတဝီသးပှၢ်န့ၣ် ဟံးန့ၢ်ဝဲထံဖိနိဖိနၤဧၢ, တဘျီန့ၣ်န့ၣ် အဝဲလဲၤကးန့ၢ်ဝဲဘျီဒီး သီခါတပၤန့ၣ် ကၠီမ့ၢ်သးဃဲ ကဲတကးပူၤဘၣ် မ်သုကဘၣ်မုာ်ကီၢ်ကုၢ် ပူၤဖျဲးဒီးတၢ်ခိၣ်ကၠူတၢ်ကနၣ်အံၤ ဆၢဂ့ၤဆၢဝါနၤဧၢ. ဒီးသီခါတၢ်တဲအီၤဖဲလဲၣ် တကးပူၤဘၣ် မ့ၢ်နသုခံဂၤသုကွဲးလီၤနသုသးဒီး သုကလဲၤကက့ၤဒီးဖဲလဲၣ်နၤ တမ့ၢ်ဘၣ်တၢ်တဲအီၤဖုသီခါ မ့ၢ်နဟဲဘၣ်လၢကျဲလၢတဘိလၢနကပၤန့ၣ် မ့ၢ်နထံၣ်ပှၤဒူပှၤတဝီတဖျၢၣ်ဖျၢၣ်အံၤဧါ. သီခါတဲအီၤ သးဟဲဒၣ်တဘျုးနံၣ်တဘျုးသီဒီး သးတထံၣ်လၢပှၤတဒူပှၤတဝီအိၣ်ဘူးက့ၤနီတဖျၢၣ်ဖျၢၣ်ဘၣ်ဒီး ဘၣ်လီၤဘၣ်မံၤမံၤအီၤတဝဲ. ပှၤတမ့ၢ်ဘၣ် တဝီအဝဲဒၣ်ဖုသီခါ တၢ်အံၤဒ်လၢပဒူပတဝီဒီး ပှၤတၢ်သံတၢ်ပှၢ်ဒီးတၢ်အၢတၢ်သီကဲထီၣ်သးဒီး ပဟးဃုဝဲသရၣ်တၢ်အူတၢ်ပီ ဒီးမ့မ့ၢ်မ့ၢ်အီၤဒီး မ့ၢ်နမ့ၢ်သူၣ်ကညီၤသးကညီၤဘၣ် နတၢ်သ့တၢ်ဘၣ်မ့ၢ်အိၣ်ဒီးလဲၤမၤစၢၤဝဲဒီးထံၣ်မီၤနၤ. သီခါတၢ်တဲအီၤ ပှၤဝံသးစူၤလီၤ တကးပူၤပှၢ်ဧၢ, မ့ၢ်ဘၣ်ဃးလၢတၢ်ဂ့ၢ်တၢ်ကျိၤလၢသီခါဒ်မၤစၢၤနၤတသ့ဘၣ်, အဃိန့ၣ်ဝံသးစူၤလီၤ. ဘၣ်ဆၣ်သနာ်က့န့ၣ် သုတဘၣ်လိၣ်သူၣ်ဆံးသးဆံးရ့ၣ်, ပှၤကညီလၢကမၤစၢၤနသု ပှၤကညီနကလဲၤဃုအီၤတဂၤန့ၣ် အအိၣ်ဖဲလီၤတဘိတယံၤဘၣ်. အံၤ လဲၤနီၣ်လ့ၣ် လဲၤလိၤလိၤကျဲလၢတဘိအံၤန့ၣ် နသုတိၢ်တၢ်တၢ်လီၤ တၢ်တဲအီၤ. န့ၣ် တဘျီန့ၣ် အဝဲသ့ၣ်ခဲန့ၣ် ဘၣ်လီၤဝဲဖုသီခါန့ၣ် ဘၣ်လီၤပှဲၤသၢထံၣ်မီၤနီၢ်ခိၣ်ဒီး သီခါတပၤန့ၣ်တၢ်လီၤမၢ် ဟဲ ဝ့ၢ်ကၠီချၢၣ်န့ၣ် ဝဲဖုမၤစၢၤဖုဒီး ဖလီၤတၢ်တဲအီၤ တဝီသးပှၢ်, ဒီးသီခါတပၤဒီး ကဲတဲပြဲမ့ၢ်လီၤ တၢ်ဝံတၢ်ကလၤဝဲ, တဲလီၤပှၤမုၢ်ဂုၢ်နံၤနူနံၤနူန့ၣ် ဘၣ်လၢဝံၤမီၤနီၢ်ခိၣ်ဘၣ်ထံၣ်လီၤလီၤ. တဝီသးပှၢ်ကွၢ်တၢ်ကလံၤကျါ ဘၣ်လၢဆိကမိၣ်ဆၢတၢ်ကဘၣ်ဒီးတၢ်ထံတၢ်တီကစၢ်သကၢ်မ့ၢ်ကစၢ်ဒီး သူၣ်ကညီၤသးကညီၤနဲၣ်ဝဲကျဲတဝဲဒၣ်, ပာ်ဒ့ၣ်ပာ်ကမၣ်ရဲၣ်ကဲ ဒၢထီၣ်လ့ၣ်ဖျိးတခီ. တဘျီန့ၣ် အဝဲသ့ၣ်တဖှဲးန့ၣ် ဒၢထီၣ်ကဒီးလ့ၣ်ဒီးဖျိး ဒီးဖဲသီခါနဲၣ်အီၤကျဲတဘိန့ၣ် အဝဲလဲၤဒီးလဲၤ လဲၤဒီးလဲၤနၤ, ဝဲပကတဲမးလၢသရၣ်ကၠီထ့တဂၤ ဖးဘၢကိးဖးတီသူဒီးဖးလၢထံန့ၣ် ဝဲအဝဲသ့ၣ်န့ၣ် ဟဲက့ၤလၢကျဲန့ၣ် တၢ်တဲစးထီၣ်မ့ၢ်လၢဖၠၣ်လီၢ်လံၤတဖျၢၣ်န့ၣ် တုၤလၢခါန့ၣ် ပှၤဟဲက့ၤတၢ်တဘျုးနံၤတဘျုးသီလံနၤ, တတိၢ်ဒီးပှၤဒူပှၤတဝီဘၣ်, ခီဘှံးဘၣ်န့ၣ် စုဘှဲဒီးလီၤဘှံးလီၤတီၤယဲနၤဧၢ. ဝဲနၤမ့ၢ်ဘၣ်ဃးလၢ ဖးဘၢကိးပဒိၣ်ပဒ့ၣ် ပှၤဒီးဟဲက့ၤတၢ်လၢကျဲ တတိၢ်ဒီးပှၤဒူပှၤတဝီနီတဖျၢၣ်လၢလီၤဘှံးလီၤတီၤကၠီလံဒီး တဝီနီတဖျၢၣ်ဖျၢၣ်သ့နၤ ဖးတီသူတၢ်တဲအီၤဖဲလဲၣ် ဘူးကီးနတဲပဒိၣ်ပဒ့ၣ်မနုၤလီၤဟၢ, နတဲမ့ၢ်နရၣ်ကၠီထ့မ့ၢ်လၢ နဟးအဲၣ်ဒိးဟးကသုၣ်ကသီမ့ၢ်ဧါ, ခါခါနဟးကသုၣ်ကသီဘၣ်လံဒီး နပဒိၣ်ပဒ့ၣ်မနုၤလီၤဟၢ. အဝဲကိးထီၣ်ဝဲဖးတီသူမ့ၢ်သး အတီသူ, တမ့ၢ်လၢယပဒိၣ်ပဒ့ၣ်ဘၣ်, ယတဲဒုးသ့ၣ်ညါနသုယဲန့ၣ်တၢ်လီၤတဝဲ, တဲဒုးသ့ၣ်ညါနကသ့ၣ်တဝဲဒၣ်, အဃိန့ၣ်ဒီး နဟံၣ်နဃီ နတမ့ၢ်ဘၣ်သးက့ၤဒီး နဘၣ်သးဟးလိာ်ကွဲဒီး နဟးဘၣ်လၢနပဒိၣ်ပဒ့ၣ်န့ၣ်မနုၤလီၤ. ဝဲဖးဘၢကိးကွၢ်ဒီး အါ တၢ်တဲအီၤတီသူတဘျီညါ နဆိတံၢ်နတဲတၢ်သ့မးနီၤ, နၤနာ်က့န့ၣ် နအဲၣ်ဒိးက့ၤလၢဟံၣ်လၢဃီန့ၣ် တမ့ၢ်လၢနအဲၣ်ဒိးက့ၤဟးယဲန့ၣ်တမ့ၢ်ဘၣ်, နအဲၣ်က့ၤအဲၣ်ဒိးက့ၤထံၣ်ဒွးသရၣ်ကၠီထ့ အဒ့မုၣ်မ့ၢ်ဧါ တဲမ့ၢ်တီ မ့ၢ်ဘၣ် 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 ဒ်ဝဲနၤ နတဲကြီနါကၠီရ့ၣ်, တမ့ၢ်ဘၣ်ဝဲ. အဃိန့ၣ် ယဘၣ်သးလၢသရၣ်ကၠီထ့အီၤ ဃုသ့ၣ်နီၣ်ဘၣ်အဖိအမါယဲတဝဲ, နဘၣ်လိာ်တဲပျဲၤနသးရ့ၣ် ဖးဘၢကိးတဲအီၤ, နအဲၣ်ဒိးထံၣ်ပှၤဒ့မုၣ်န့ၣ် တဲလၢအဲၣ်ဒိးထံၣ်ပှၤဒ့မုၣ်, ပှၤတီသူအိၣ်ဒိၣ်ဃဲ ဆိကမိၣ်သး, ပှၤတၢ်သ့ၣ်ညါတၢ်ဆိကမိၣ်ဒ်မ့ၢ်ဝဲလဲၣ်နၤ, အီတဲမ့ၢ်န့ၣ်ကတၢၢ်ဒီး ပှၤတီသူန့ၣ် မဲာ်သၣ်ချ့ချ့လၢပှၤ ဟ့ၣ်တဝဲဒၣ် ပှၤလ့ၣ်ဟဲက့ၤလၢလ့ၣ်န့ၣ်တခိၣ်မ့ၢ်တဝဲ, ပှၤကွၢ်ဃီပှၤထံၣ် ပှၤလ့ၣ်ဟဲတခိၣ်န့ၣ် ပှၤလ့ၣ်ဟဲတခိၣ်န့ၣ် ပှၤဟဲဝဲဒၣ်ဖဲအကိပူၤန့ၣ် ခံဂၤ ပှၤဟဲဒၢးလ့ၣ်န့ၣ်, ပှၤနၤတဘျီန့ၣ် ပှၤလ့ၣ်န့ၣ်ဟဲဘူးထီၣ်ဘူးထီၣ်ဘူးကတုၤဖဲအဝဲသ့ၣ်လွံၢ်ဂၤအိၣ်လီၤဒီး ပှၤပတုာ်ဝဲဖျုနီၤ ပျီတၢ်တဲအီၤဖိဒိၣ်, တၢ်သုလွံၢ်ဂၤသုကလဲၤကက့ၤဘျီနၤဧါ က့ၤလၢတၢ်မဲာ်ညါလဲၣ် တၢ်တဲအီၤဖးဘၢကိးတဲအီၤ ဖျီဖါတံၢ် နဲနကလဲၤကက့ၤဘျီ, သးဝဲသးကလဲၤလၢတၢ်မဲာ်ညါယဲလီၤ, ကဲ, တမံၤမံၤမ့ၢ်မ့ၢ်ဒီး သုခီၣ်မ့ၢ်ဘှဲး စုမ့ၢ်ဘှဲး သုဟးမ့ၢ်တကဲလီၤဘၣ်ဒီး အံၤဖါတံၢ်န့ၣ်သ့ၣ်ကဘၣ်လဲၤပၠးကျဲတဘိယဲလီၤ, အဃိန့ၣ် ဒၢးထီၣ်လ့ၣ်ဒၢးထီၣ်လ့ၣ်တဝဲဒၣ်, ပှၤတဘျီန့ၣ် အဝဲသ့ၣ်န့ၣ်ဒၢးထီၣ်ဝဲလ့ၣ်နၤ, ဒၢးထီၣ်ဝဲလ့ၣ်အီၤန့ၣ် ဖးဘၢကိးန့ၣ်ဒ်န့ၣ် တဲဖဲလဲၣ်တၢ်တဲအီၤဖါတံၢ် နတၢ်အံၤဒီးနသုကလဲၤကက့ၤဘျီ သုကွဲသးဒီးလ့ၣ်တခိၣ်အံၤ သုခံဂၤသုကလဲၤဖဲလဲၣ်, တဲဒၣ်သးကလဲၤဝဲဒၣ်လၢပှၤတဝီလ့ၣ်န့ၣ်တဖျၢၣ်န့ၣ် ကိးပၠးတဝီမံၤတဝီသၣ်လီၤဒီး အဝဲသ့ၣ်သ့ၣ်သ့ၣ်ညါလံ ဘၣ်ဒၣ်သရၣ်ကၠီထ့ဖးဘၢကိးဒူတဝီလီၤမး နတၢ်အံၤ, ဖးလၢထံတၢ်တဲအီၤဒီးဖါတံၢ်, နကလဲၤလၢပှၤဒူပှၤတဝီလ့ၣ် နကလဲၤမၤနၤလဲၣ် တဲဝဲဒၣ်ပကလဲၤဃုဒၣ်သရၣ်ကၠီထ့ဒ်ဧဲ ပလိၣ်ဘၣ်တၢ်မၤစၢၤတဲဝဲဒၣ်, ဖးဘၢကိးကွၢ်သးမဲာ်သၣ်ကျံၤကျါ ဖးဘၢကိးတၢ်တဲအီၤမ့ၢ်ဘၣ်ဖါတံၢ်, ဒီး သရၣ်ကၠီထ့န့ၣ်မ့ၢ်နထံၣ်ဘၣ်တဘျီဘျီယၤမဲာ်သၣ်မဲာ်နၤ, သရၣ်ကၠီထ့ဒ်ထံၣ်ဘၣ်နီတဘျီဘၣ် တၢ်တဲအီၤဖိဒိၣ် နၢ်ဟူလၢအမံၤအသၣ်န့ၣ် ဒီးဖးဘၢကိးတဲနၢ်ဟူလၢအမံၤအသၣ်လီၤဒီး ပှၤတသ့ၣ်ညါန့ၣ် လဲၤမ့ၢ်တုၤက လဲၤဃ့တၢ်မၤစၢၤ ပှၤမ့ၢ်တမၤစၢၤန့ၣ်ဘၣ်မၤယလီၤ, မၤစၢၤဒ်သ့ဝဲလဲၣ် ဒီးသရၣ်ကၠီထ့န့ၣ် နၢ်ဟူလၢအမံၤန့ၣ် အဝဲဒၣ်ကဲပှၤကညီလၢအသူၣ်ဂ့ၤသးဝါလီၤ အိၣ်ဒီးတၢ်အူတၢ်ပီအဖံးအရၤမး, အဃိန့ၣ်မ့ၢ်သ့ၣ်ညါလၢပှၤကိၢ်ပှၤဂီၤယဲန့ၣ် တလဲၤဘၣ်ဒီးအိၣ်တသ့ဘၣ် အလဲၤမၤစၢၤဝဲဒၣ်တၢ်တၢ်လီၤ ယနာ်န့ၣ်ကဲန့ၣ်တဝဲဒၣ်, အဃိန့ၣ် ခံမံၤတမံၤအီၤဒ်န့ၣ် တၢ်လၢသရၣ်ကၠီၣ်ထ့ တၢ်ဝံတၢ်နါထံၣ်မးန့ၣ် တၢ်ဝံတၢ်နါမၤဘူးတဘူၣ်ဘၣ် တဲဝဲ သးနၢ်ဟူအဂ့ၢ်အကျိၤယဲန့ၣ် တဘျီသရၣ်ကၠီၣ်ထ့ ပှၤကွၢ်ဖိသရၣ်ကၠီၣ်ထ့မ့ၢ် သရၣ်ကၠီၣ်ထ့န့ၣ် သံကွၢ်ထီၣ်ဖါတံၢ်ဂၤန့ၣ် ဒီးဖါတံၢ်ဒီးလဲၤဃုဝဲဒၣ်သရၣ်ကၠီၣ်ထ့ဒီး ဘၣ်လီၤဘၣ်မံၤမံၤအီၤ လၢလီၢ်ခံတကပၤဒူသဝီန့ၣ် မတၤဒုးကဲထီၣ်သးလီၤ. တၢ်တဲအီၤဖိဒိၣ်ဒီး တၢ်ဝံတၢ်နါတရဲၣ်တခးတဒု ယဟဲလီၤမၤတၢထီၣ်တၢလီၤတၢ်ဒူပူၤပူၤန့ၣ် ဟဲအီၣ်ပှၤထိၣ်ပှၤဆီဒီးပှၤကျိပှၤနၢ်န့ၣ် ဘူးကလၢာ်လံတဲဝဲဒၣ်. တကးဘၣ်ဒီး မ့မ့ၢ်ဒ်သိးလၢလါသံလါပှဲၤနံၣ်ဒိၣ်လါထီန့ၣ် အီၣ်ပၠးဒီးပှၤကူပှၤကညီဒ် အဃိဒီးပှၢ်တူၢ်တဘၣ်ကီးတကဲလၢၤဘၣ်. အဃိန့ၣ် ပဟဲဃ့ဝဲဒၣ်သရၣ်ကၠီၣ်ထ့တၢ်မၤစၢၤလီၤ. ဒီးသရၣ်ကၠီၣ်ထ့တဲအီၤဒီးမ့ၢ်ဘၣ်ဖါတံၢ်, မ့ၢ်န့ၣ် မ့ၢ်ဘၣ်ဃးသုဒူသုတဝီ သရၣ်တၢ်အူတၢ်ပီလၢကမၤစၢၤန့ၣ် သုတအိၣ်နီတဂၤ သရၣ်တၢ်အူတၢ်ပီဒုးအိၣ်မုာ်တဂၤမး အဖျဲၣ်ဂ့ၤကဲးကဲးယံၤဘၣ်ဝဲန့ၣ်တဲဝဲဒၣ်. လၢညါခီၣ်ထံးခီၣ်ဘိခါဒီးမၤစၢၤသ့ယဲၢ် မ့ၢ်တၢ်ယူၤလီၤဒၢးပှၤညီ တၢ်မုၢ်ဃၢ်လီၤဒၢးညီမၤစၢၤသ့ယဲၢ်. ဘၣ်ဆၣ်သနာ်က့ဒီး တိၢ်လီၤတၢ်တဒုအံၤ ပှၢ်မၤဝဲတနၢၤဘၣ် ဂုာ်ကျဲးစၢးလဲၤလိာ် တဘၣ်လိၣ်တဲလၢမၤစၢၤပှၤကညီတဂ့ၤ ကစၢ်ဂိၢ်တဂၤမးန့ၣ် စံၣ်အပီၢ်ပူၤပီၢ်ပူၤယဲၢ်လီၤ တဲဝဲဒၣ်. ဖးဘိးကီးတၢ်တဲ ကဲကဲကဲ ဖါတံၢ်ဖါတံၢ်, မ့ၢ်န့ၣ်တမံၤမံၤတမံၤမံၤဂ့ၤဒီး တလိၣ်လဲၤလၢ သရၣ်ကၠီၣ်ထ့အဒူအတဝီလၢန့ၣ်ဘၣ် နကဘၣ်လဲၤဒၣ်အံၤ ဖးယံၤကံကဘၣ်ဒံးဘျုးနံၤဘျုးသီညါ, ကကုၢ်ဒီးတၢ်ဂ့ၢ်တၢ်ကျိၤကဲသးလၢလီၢ်ခံဒီး ပှၤဒူဖိတဝီဖိသံဒီးလၢာ်လီၤ. ကဲ, က့ၤက့ၤက့ၤ က့ၤလၢနဒူတဝီတဲဝဲဒၣ် ပကလဲၤမၤစၢၤနၤတထံၣ်, မ့ၢ်ထံၣ်တၢ်ဝံတၢ်နါ ယကယၤညါနၤထံၣ်တဲဝဲ. ဖါတံၢ်န့ၣ်ကွၢ်ဃီဒီး အဖိဒိၣ်, နဟးတဲကြီနါစိၤရ့အတံၤဒဲး, ပှၤကဘၣ်လဲၤဃုသရၣ်ကၠီၣ်ထ့ဒီး, နလဲၤဃုသရၣ်ကၠီၣ်ထ့န့ၣ်မ့ၢ် တၢ်တဲအီၤဖါတံၢ်, သရၣ်ကၠီၣ်ထ့ဒူတဝီန့ၣ် အိၣ်ဒံးနဘၣ်လဲၤဒီးပှဲၤနံၤပှဲၤသီ ဘၣ်လၢအနွံညါတဲတဘၣ်ဘၣ်. ကကုၢ်ဒီးလၢလီၢ်ခံဒီး တၢ်မ့ၢ်ကဲတၢ်သံတၢ်ပှၢ်ဒီး နမၤတဘၣ်ဘၣ်. ခါခါန့ၣ် လိၣ်သူၣ်ဆံးသးဆံးရ့ယၤ, ပှၤကိးဝဲသရၣ်ဖးဘိးကီးမ့ၢ်နၢ်ဟူဘျီဘျီယၤ ပှၤသရၣ်ဖးဘိးကီးတနၢ်ဟူနီတဘျီတဲဝဲဒၣ်, အမံၤတဒိၣ်ဘၣ်အီၤသ့တနၢ်ဟူဒီး, အမံၤဒိၣ်ဘၣ်ဆိတဲဝဲဒၣ်, သးတဟးစံးညါလီၤသးမံၤဘၣ်ကဲ, က့ၤဆိညါဒူတဝီန့ၣ် သးကက့ၤမၤစၢၤနၤတဲဝဲ. အဖိဒိၣ် တၢ်ဝဲတမ့ၢ်တၢ်ဂ့ၤလိာ်ကွဲဘၣ်နီၤဒ်ဒဲး, တမ့ၢ်တၢ်ဂ့ၤလိာ်ကွဲ ယသ့ၣ်ညါ ယကမၤပျါနၤတဲဝဲ, ဒ်ယပျဲၢ်အိၣ်လၢသၢဝဲဒၣ်ထံၣ်ဧါ, ယမၤတဘၣ်လိၣ်မၤဘၣ် ယပျဲၢ်မၤန့ၣ်ဝံၤတၢ်တၢ်လီၤတဲဝဲ. ဖါတံၢ်န့ၣ်ကနၣ်ဃီယၤ, ဘၣ်ဒီးဖိဒိၣ်အီၤဒီး တၢ်ဂ့ၤတၢ်ဝါကအိၣ်ယဲၢ်ဒီး မ့ၢ်တအိၣ်ဒီးတဲဂ့ၤညါတမီၢ် ယမ့ၢ်ယဲၢ်ပျၢ်လဲၣ်နၤ, ခံမံၤတမံၤန့ၣ် မ့ၢ်လဲၤတုၤဒီး မ့ၢ်သရၣ်ကၠီၣ်ထ့အိၣ်လၢဟံၣ်ဧါ တအိၣ်လၢဟံၣ်ဧါ, တဲလီၤတံၢ်တဘၣ်ဘၣ်, နၢ်ဟူလၢပှၤတဲဟးမၤစၢၤပှၤညီလၢန့ၣ်ဆူၣ်မး မ့ၢ်တအိၣ်လၢဟံၣ်ဘၣ်ဒီးထွံၣ်သံနၤ, တၢ်မ့ၢ်ခံမံၤတမံၤန့ၣ် ကဘၣ်လဲၤတၢ်တဘျုးနံၤဘျုးသီညါ, မ့ၢ်က့ၤဆိဒ်ဂ့ၤဧါသု, ဒီးဖိဒိၣ်ဖိဒိၣ် မ့ၢ်န့ၣ်ဖါတံၢ်ကနၣ်ဆိနၤ, ကဲတၢ်တဲဝဲ ကၠီချၢၣ် ဝဲဒၣ်ဃၣ်က့ၤနလ့ၣ်ခိၣ် ဃၣ်က့ၤနလ့ၣ်ခိၣ်, ပက့ၤလၢဟံၣ်လၢဃီဒီးဖုတဲ နတံၤတဲ ဝဲနၤကၠီချၢၣ်န့ၣ်တံၤ အတၢ်ခိတၢ်ခံတဘၣ်နၤ လဲၤတတုၤဒီးနဝီသးပှၢ်ဒီးမၢက့ၤဒီးလီၢ်ခံလံ, တကးက့ၤကးကိးဘၣ်, နီၢ်ဃၣ်က့ၤဝဲဒၣ်လ့ၣ်ခိၣ်ဒီးက့ၤ, ဝဲဒၣ်န့ၣ်က့ၤဒီးက့ၤ, က့ၤဒီးက့ၤနၤ, ပှၢ်နၤတၢ်တဲဝဲ ပမ့ၢ်တဲနၤလၢ ဒူသဝီတကပၤဒီးန့ၣ် ပှၢ်သရၣ်တၢ်အူတၢ်ပီဒီးအဒံၣ်အဖိဖိလံၤန့ၣ် ဆ့ၣ်နီၤတဲတၢ်တဟါန့ၣ် ကဘၣ်လၢ 4 နၣ်ရံၣ်ဘျဲၣ်ဘျဲၣ် ဘူးဒီး 5 နၣ်ရံၣ်နၤဧၢ, မုၢ်လီၤနုာ်ဒုးလီၤနုာ်ဒီးဖးထီလံနၤ ပှၢ်ဆ့ၣ်နီၤတဲသကိးတၢ်နံၤနူၤနူၤ နကဘၣ်မၤဒီးယဲလဲၣ်, တၢ်မ့မ့ၢ်ဘၣ်ဃးလၢတၢ်ဝံတၢ်နါတရဲၣ်တခါတဒုန့ၣ်, ဖဲဖုသရၣ်န့ၣ်ကွံာ်ဒီးပှၤနံၣ်ဝံၤန့ၣ် ပှၢ်အဝဲဘၣ်ဒိနၤဧၢ, ဘၣ်ဒိန့ၣ် တဝဲတၢ်အဂံၢ်အဘါလၢာ် ကဘၣ်အိၣ်ဆူၣ်ဒီးအဂံၢ်အဘါန့ၣ် ဘၣ် 3 သီ 4 သီက့ၤ, ဖဲအိၣ်ဘှံးအိၣ်သါဖဲ 3 သီ 4 သီတီၢ်ပူၤန့ၣ် ကဘၣ်ထုးဂံၢ်ထုးဘါန့ၣ် ပှၢ်ဒီးအလီၤဘဲမနုၤလီၤဘဲနၤဧၢ, ပှၢ်ကစၢ်ပှံထီၣ်တၢ်နၤ, မ့ၢ်လဲၤဒီးကဒီးတဘျီညါအံၤဒ် ပှၤဒူပှၤတဝီတဖျၢၣ်န့ၣ်ဒ် ကကအီၣ်ညါလၢဘျဲးအီၣ်ဘျဲးအီဒ်, မ့ၢ်တၢ်တနၤညါဒ် ကကလဲၤသပှၢ်ကတၢၢ်လီၤ ပာ်လီၤသးန့ၣ် ပှၢ် မ့ၢ်ဘၣ်ဃးလၢသရၣ်နၤဒီးအပှၤသ့ၣ်တဖၣ်န့ၣ် တဲသကိးနံၤနူၤနံၤ ပှၤတဝီဖိလၢအကျါကွၢ်အ့ဟ့ၣ်, မုၢ်လီၤနုာ်ဂၤလီၤတိၢ်လီၤဆီဒၣ် ကဲတၢ်တဲအီၤရၣ်, ဒိၣ်ဖုသ့ၣ်ဒိၣ်မုၢ်ပှၢ်သ့ၣ်, ဝ့ၢ်နသုကွၢ်ကၠီမုၢ်လီၤနုာ်တခါန့ၣ် လီၤတိၢ်လီၤဆီဒၣ်လဲၣ်, အိၣ်ညါဂီၤကၠီ တလီၤဆီဒီးတၢ်သွံၣ်နၤဧၢ, တနီၤနီၤကွၢ် မ့ၢ်နၤနၤဧၢ, အိၣ်ညါဂီၤဃူကျါနၤ ဒ်သိးတၢ်သွံၣ်န့ၣ်, ဝဲရၣ်ဝဲရၣ် ဝ့ၢ်န့ၣ် တၢ်အိၣ်သးခါန့ၣ်ဒုး ကဲထီၣ်သးယဲမ့ၢ် မတၤဒုးကကဲသးမံၤမံၤလဲၣ်နၤ, ဟါ, အဟ့ၣ်တၢ်ဆဲးမံၤမံၤဟါ, သရၣ်န့ၣ်ကွၢ်ထီၣ်ဘျါ, ကွၢ်ထီၣ်တၢ်တခါန့ၣ် ပှၤ တၢ်တခါအံၤဘၣ်ဒီး တၢ်ဂ့ၢ်တၢ်ကျိၤ အၢအၢသီသီ ဒိၣ်ဒိၣ်မုၢ်မုၢ် တၢ်သံတၢ်ပှၢ်ကကဲထီၣ်သးမး, တၢ်ခါလၢဘၣ်ဃးလၢမုၢ်ဒ်သိးတၢ်ဒ့တကလုာ်န့ၣ် ဖျါဒ်သိးတၢ်သွံၣ်ဒ် ဖဲတၢ်တနၤညါအံၤဘၣ်ဒီး တၢ်သွံၣ်ကလီၤလးနၤဧၢ, မၤကသံမၤကသံတံၢ်အတဘၣ်ဘၣ်, ဖု, မ့ၢ်တၢ်န့ၣ်မၤဒီးကလီၤ မၤကလီၤ မၤကလီၤ မၤဘၣ်ဘၣ်တၢ်တဲအီၤဖုလံ, ဘၣ်အိၣ်ခိးကွၢ်လၢ်က့ၤတဝီသးပှၢ်ခိၣ်လီၤ, လဲၤဃုသရၣ်တၢ်အူတၢ်ပီလၢအဆူၣ်ဘၣ်တဘၣ်သ့ၣ်ညါဘၣ်, အဃိဒီးပကဘၣ်ဒီသဒၢလၢပကစၢ်သး, ဘၣ်ဆၣ်သနာ်က့န့ၣ် တၢ်တနၤညါန့ၣ် ပကဘၣ်ကတဲာ်ကတီၤပသး မ့ၢ်လၢပှဲၤဒိၣ်န့ၢ်လၢမဲာ်ညါတနၤခံနၤန့ၣ်, ကဲ, မတၤလၢအိၣ်ဒီးကျိဝါလဲၣ်, ကျိဝါမ့ၢ်အိၣ်န့ၣ် ခဲမနၤကီးန့ၣ် ဟဲအိၣ်ဖှိၣ်ရိဖှိၣ်သးဟ့ၣ်ကိးဂၤဒဲးနီၤ, ပှၤဒူဖိတဝီဖိအိၣ်လၢဟံၣ်သုဟံၣ်သုဃီရ့ၣ် ဟဲအိၣ်ဖှိၣ်ဖဲကိးဂၤဒဲး, ပှၤတဝီဖိလၢအကျါဒီး တၢ်တဲအီၤရၣ် နတၢ်အံၤပကျိပဝါတအိၣ်ဒီး မၤလၢဘီကၠူပီတူန့ၣ်ယၤ, မၤလၢဘီကၠူပီတူဒီး သုခိၣ်လၢသုပူၤသ့လီၤမး, ကဲသုကၠီမ့ၢ်န့ၣ် သုကၠီသ့လီၤတဝဲ သုသုမ့ၢ်သ့န့ၣ်, တဘျီတီၢ်ပြးသးက့ၤဝဲလၢတဂၤကစၢ်အံၤဒီးကစၢ်ဃီန့ၣ်, ပတုၤလၢမုၢ်ဘၣ်လီၤ 8 နၣ်ရံၣ်ဘျဲၣ်ဘျဲၣ်လီၤန့ၣ် ဟဲအိၣ်ဖှိၣ်ရိဖှိၣ်လံ, မ့ၢ်ဘၣ်ဃးလၢဖိဒံဖိသၣ်ပိာ်မုၣ်ပိာ်မၢၤသူၣ်က့သးပှၢ်န့ၣ် ပှၤပာ်ထီၣ်လၢသရၣ်တၢ်န့ၣ် ဟ့ၣ်ပူၤလၢကၠီ ခးတံၢ်ပၠးလၢကြဲးနၤဧၢ မၢဝဲဒၣ်တၢ်အိၣ်ဝဲဒၣ်ဘှ့ဘှ့ဘှီဘှီ, မ့ၢ်သရၣ်ဟံၣ်ဃီထံးန့ၣ် အိၣ်ဝဲဒၣ်ပိာ်တိၢ်ပိာ်ခွါ လၢသရၣ်တၢ်အူတၢ်ပီတၢ်ရၤန့ၣ် သရၣ်တၢ်တဲအီၤကဲ တၢ်တဲအီၤဖိသ့ၣ်ကၢ်လံၤသ့ၣ် ဖိဒိၣ်သ့ၣ်ကၢ်လံၤသ့ၣ်, ပှၤကညီလၢအိၣ်ဒီးကျိဝၣ်သ့ၣ်တဖၣ်န့ၣ် တၢ်တညါအံၤ သုတဘၣ်လိၣ်မံစပံးဘၣ်န့ၣ် သုသးရ့ၣ်နီၤ, သုခိးက့န့ၣ် သုကဘၣ်ကွၢ်တၢ်မူးမူးနီၢ်နီၢ်လီၤ. တၢ်မၤပှၤကညီလၢအဲၣ်ဒိးမံခ့သ့ၣ်တဖၣ်ဒီး တဲကျၢၤက့ၤပှၤညီ ပှၤကဆီတလဲက့ၤလီၤ. အဃိန့ၣ် ခိးကွၢ်တၢ်မူးမူးနီၢ်နီၢ် တၢ်တဲအီၤဖုတဲ မံစပံးရ့ၣ်, အဃိန့ၣ်ဒီး ပှၤသုမ့ၢ်ကတဲာ်ကတီၤပာ်သုသးယၤဒီး တၢ်နာ်နာ်က့သ့ၣ်မၤသးကဘီကၢ်လီၤတစဲးဖိဧါ. သရၣ်န့ၣ်က့ၤဝဲဟံၣ်ခီၣ်ထံးန့ၣ် က့ၤတဲသကိးဒီးပှၤပိာ်ခွါဖဲန့ၣ်တနီၤ တနီၤနီၤခိးက့နၤဧၢ, ဟးလူၤစၢ်ကွၢ်တၢ်ဖဲန့ၣ် ယၢ်ဟီ ယၢ်ဟီ ယၢ်ဟီနၤ, ဒွဲၣ်ဒၣ်လၢမုၢ်ဖးဆါန့ၣ် ဘၣ်ဒီးလါကပီၤလီၤယဲနၤ တဲအဖိစၢ်န့ၣ်, ဝဲတဘျီန့ၣ် အဝဲသ့ၣ်အိၣ်န့ၣ် တၢ်ဆၢကတီၢ်လဲၤတရံးသး နၣ်ရံၣ်ဘၣ်နၣ်ရံၣ်, နၣ်ရံၣ်ဘၣ်နၣ်ရံၣ်နၤဧၢ, ဘၣ်ကဒီးဖဲ 8 နၣ်ရံၣ် 9 နၣ်ရံၣ်န့ၣ် ပှၤကလံၤဟဲထီၣ်ကသု ကသုသု ပှၤထွံၣ်လၢတၢ်သ့ၣ်ညါပာ်ကဲတအိၣ်ဘၣ်, တၢ်အတိၢ်အနၢ်ကစၢ်ဝဲသ့ၣ်တဖၣ်န့ၣ်ဒီး ထွံၣ်သ့ၣ်တဖၣ်မီၤထီၣ်တၢ်လီၤလံနၤဧၢ ဝဲမီၤဒီးမီၤ, မီၤဒီးမီၤဒီးအူယူၤအူယူၤနၤဧၢ, ပှၤအတိၢ်အနၢ်လိၤနၤ, ဝဲလၢနခီန့ၣ် တနီၤနီၤန့ၣ် ပျံၤထီၣ်ကဒီးတၢ်နီၤလံ, ဒီးထွံၣ်သ့ၣ်မီၤဒီးဒီးလံ, အူယူၤဒီးဒီးလံနၤဧၢ, လၢပျံၤတၢ်ဒီးကခီလံဒီးခီမီၤဒီး ဒၣ်ဝဲဒၣ်ဝဲဒၣ်ဝဲ, လၢခံတၢ်ဂ့ၢ်တၢ်ကျိၤသ့ၣ်တဖၣ်မ့ၢ်စ့မး စ့ၢ်ကဒီးသ့ၣ်တဖၣ် ယကစဲးက့ၤနီတကပၤခံကပၤ အဝဲအိၣ်လံ အိၣ်တပျၢ်ဖိန့ၣ် တၢ်တွဲလၢယန့ၣ် တၢ်ဖျါထီၣ်သူသူသူနၤ ဟဲဘူးထီၣ် ဘူးထီၣ်ဘူးထီၣ်နၤ, ဝဲပှၤတဝီဖိလၢကျါ ဟ့ၣ်ဒွဲသုကွၢ်လံကွၢ်လံဒံး, တၢ်ဟဲဖျါသူသူလၢနဒုးမတၤဒ်လဲၣ် ကွၢ်ဒံးကွၢ်ဒံး, တၢ်ဟဲဘူးထီၣ် ဘူးထီၣ်ဘီတဘူးတယံၤလၢအဝဲသ့ၣ်န့ၣ် ဖဲထံၣ်တုၤကွၢ်ကၠိဖျါန့ၣ် ဝ့ၢ်အဝဲသ့ၣ်န့ၣ် ပျံၤတပှၢ်တၢ်န့ၣ် တနီၣ်ခးကျိတနီၣ်ခးဝါလၢၤဒီး ပှၤတဘျီန့ၣ် တၢ်နါဒ်န့ၣ် ကွၢ်ပှၤဒီးအသၣ်ဝံၤလီၤဒိန့ၣ် တတဲအါတဲကၢလီၤ တကၠီဖိန့ၣ် ဟဲတဘျ့ပှီၤဝဲဒၣ်ပှၤတဝီဖိဖဲန့ၣ်တဂၤ, ပှၤချုးကၠိဧါနၤ, လၢချုးကၠိဧါန့ၣ် အ့ၣ်ဝဲကိးယုၢ်ဘိန့ၣ် တၢ်ဒွဲအ့ၣ်ကိးယုၢ်ဘိန့ၣ် ကၠူသူဒီးကၠူ, ကၠူဒီးကၠူ, ကၠူဒီးကၠူနၤ, ကၠူအသွံၣ်မ့ၢ်ဝံၤန့ၣ် ကိးဒီးအသိၣ်ပှဲၤဒၣ် ဝဲဖဲန့ၣ် တၢ်သီၣ်ပလုၢ်ပလၢ် ပှၤဂုၤလီၢ်ခံသီၣ်ပလုၢ်ပလၢ်နၤ, တဘျီသရၣ်တၢ်အူတၢ်ပီရၣ်န့ၣ် ဟဲထီၣ်ဒံး ဖဲလဲၣ်သုသီၣ်ပလုၢ်ပလၢ်ဘၣ်မနုၤလီၤ, ကိးဒ်ကၢ်ကျီဘီဒီးတၢ်ဝံတၢ်နါဒီးသုကွၢ်ယိၤကွၢ်ထီမနုၤလီၤဧါ, သုဆိကမိၣ်သုမိၢ်သုပၢ်န့ၣ်အခါသု သုကျိအိၣ်သုဝၣ်အိၣ်တမ့ၢ်ဧါ, ကွၢ် မ့ၢ်ဒီးတဝဲကျိဝၣ်အိၣ်ဒီး တတီၢ်ဖိန့ၣ် ကျီပာ်အိၣ်လီၤန့ၣ်နၤ ကွၢ်ကျီပာ်အိၣ်ဒီးဆဲးတဲဝဲန့ၣ် အိၣ်ညါထံၣ် 10 ဘျဲၣ်ညါသၢ, တဘျါအ့ၣ်ခုၣ်လံလူၤပာ် ကွၢ်က့ၤတၢ်တဖျါတၢ်ဒီး, ဘျါညါယၤသၢဘျီညါ လီၤကရဲန့ၣ်ဃုမိၢ်ပှၢ်ဘၣ်လၢပျၢၤလီၤ. ဘျါအ့ၣ်ခုၣ်လီၤမးတဖျၢၣ်ဖိ ကွၢ်တၢ်ဒုးန့ၣ် အတၢ်ဆံၣ်န့ၣ်အီၣ်တၢ်ဃိကဒိၣ် တကးဝဲအဃုအဃဲ, ဆွံၣ်အဝဲအီၣ်ဝဲဒၣ်ပှၤသွံၣ်ဝံၤဒီး ပှ့ၢ်ဖှီဝဲပှၤဟၢဖၢလီၤန့ၣ်, ပှ့ၢ်ထုးဒီးအီၣ်ဝဲဒၣ်ပှၤသူၣ်အီၣ်ဝဲဒၣ်ပှၤပှ့ၤန့ၣ်, ဝ့ၢ်မ့ၢ်ဘၣ်တဃးသရၣ်ဒီး မဲာ်သၣ်လီၤဝါကၠီဒီး လီၤဖိသၣ်ကၠီ, ဝ့ၢ် ပှၤဒူပရိဖိသ့ၣ်န့ၣ် ခးကွၢ်ဝဲဒၣ်ခးဒီးကျိမးတဘၣ်တၢ်နီတမံၤဒီးရၣ်ဧၢ, မၤက့ၤကၠီလီၤ. အပှၤသရၣ်တဲတဘျီညါဒီး ကျဲဃုထၢဒုးတအိၣ်လၢၤဘၣ်, ယကဘၣ်ထုးဒီးယကွဲးပာ်ဒိၣ်လီၤဒီး ဒ်ဒီး ယကဘၣ်လဲၤဖံးန့ၢ်သရၣ်စံၣ်တဂၤန့ၣ်တဝဲ ဖျိးတဝဲရၣ် နကထုးနကွဲးပာ်ဒိၣ် နကလဲၤဖံးန့ၢ်သရၣ်စံၣ် နကလဲၤကိးသရၣ်စံၣ်ဖဲလဲၣ် နသ့ၣ်ညါဂၤယီၤ, သ့ၣ်ညါဝဲသ့ၣ်သရၣ်စံၣ်ဂၤန့ၣ်တဝဲ, ဒီးအိၣ်ဖျိးတဝဲဒၣ် ဘၣ်လဲၤဃုဖျိး, တၢ်တၢ်န့ၣ် သရၣ်န့ၣ်ခးချံလီၤ စံၣ်လံနၤ တခွ့လံနၤ ဖျိးရၣ်လဲၤဖျိး, သရၣ်စံၣ်နထံၣ်လံဧါတဝဲ သရၣ်စံၣ်တဝဲ, မၤသရၣ်စံၣ်ကွဲးပ့ၣ်တခဲနီဝဲလဲၤဝဲဒၣ်, တကၠိဖိလီၤန့ၣ် အဝဲသ့ၣ်တဝဲစံၣ်ပၠးသရၣ်ခံအီၤတဝဲ, နၤစံၣ်ယၤစံၣ် ပှၤတၢၢ်ပိာ်ခွါဒီးကျိဒီးဝၣ်စံၣ်သ့ၣ်န့ၣ် လီၤမးတကၢၢ် အဝဲသ့ၣ်သးပ့ၤနီၣ်က့ၤဝဲတၢ်ပိာ်မုၣ် ဖိဒံဖိသၣ်သူၣ်က့သးပှၢ်အိၣ်ဝဲဟံၣ်ပူၤသ့ၣ်တဖၣ်န့ၣ် သးပ့ၤနီၣ်ဝဲသ့ၣ်စံၣ်ဒ် သရၣ်စံၣ်ဒီး သရၣ်လဲၤဖံးဝဲညီဝဲဖံးပၠးသရၣ်ခံလီၤ. တၢ်ဝံတၢ်နါဒ်န့ၣ် အီၣ်ဒၣ်ပှၤတဂၤန့ၣ်လဲၤလီၤဒီး မၤထီၣ်ခိၣ် တထံၣ်ဝဲညီနီၢ်လၢဒီး ထံချီဆၢ တလီၤတိၤသံဖိသၢ ဒီးစံၣ်ဖျဲၣ်တၢ်လီၤနၤဟါ, အီၣ်လၢတဂၤ အီၣ်တဘျဲၣ်ဒံးဒီး ဟးယကဘၣ်အီၣ်လၢတဂၤခံဂၤဒံး, အီၣ်တဘျဲၣ်ဒံးဘၣ်, ဟ့ၣ် သုလဲၤစံၣ်ဘျီဟဲက့ၤနီတဂၤဒီး ဟဲက့ၤဘၣ်လၢန့ၣ် ပျံၤတၢ်ပှၢ်တၢၢ်နၤစံၣ်ယၤစံၣ်လံဒီး ကျိဝၣ်မးကၠီတချုးလီၤဒီး အကၠိဖိန့ၣ် တကၢထီၣ်ခံန့ၣ် ကွၢ်တၢ်ကိၢ်တၢ်ဃၢၤ နံၤနူၤနံၤနူၤကွၢ်အါ, ထံၣ်တၢ်နီတမံၤ ကဘၣ်လဲၤလူၤက့ၤတၢ်ပျုၢ်သ့ၣ်တဖၣ်န့ၣ် ဆိကမိၣ်ဝဲဒၣ်, ထွဲထီၣ်ဃီဒီး ကလဲၤစံၣ်လူၤဒီး နၢ်ဟူဝဲတၢ်ကလုၢ်သီၣ်ထီၣ်လၢဟံၣ်ပူၤဒီး မိၢ်မိၢ်, ယပျံၤတၢ်ဒိၣ်မး, အမိၢ်ပဲာ်ညါတၢ်ကိးဆွံလီၤတိၢ်သံမုၣ်သဲတဂ့ၤဒီး တဲချုးလၢၤဘၣ်, ဖိသၣ်ကလုၢ်သီၣ်လီၤဒီး လၢန့ၣ် တၢ်ဝံတၢ်နါဒီးနၢ်ဒဲဒီးယဲနၤ, အဝဲပတုာ်ပျုၤ ဘၣ်ပိာ်ဘၣ်ပိာ်နၤဧၢ, ဆိကမိၣ်သးလၢဟံၣ်ပူၤဒီး ပှၤကူပှၤကညီတအိၣ်နီတဂၤဘၣ်, ပှၤကလုၢ်သီၣ်ဒီး မ့ၢ်တၢ်ပျုၢ်လၢအစံၣ်တဖှဲးန့ၣ်ဒီး ယတလဲၤလူၤအီၣ်ညီလၢၤဘၣ်, လၢာ်ကျီၢ်တၢ်ဆၢကတီၢ်လီၤဘှံးလီၤတီၤလီၤ, ယကပျၢၤလၢဟံၣ်ပူၤတဖှဲးဒ် ဝဲတဘျီန့ၣ် အဝဲရိးတၢ်အူတၢ်ပီန့ၣ် အူလီၤဝဲတဆဲဝဲက့န့ၣ် ကလံၤဟဲညီဝူဝူန့ၣ် ဝၣ်သရၣ်တဂၤန့ၣ် အဟံၣ်လၢခိၣ်န့ၣ် တချဲထီၣ်မနၤတချဲထီၣ်နၤဧၢ, တဖျၢၣ်ဖိန့ၣ် ကြဲးလီၤပှီၢ်ညါကြီ ဟံၣ်ဒူၣ်ကပၤန့ၣ် ဝၣ်လီၤပှီၢ်ညါတကပၤဖဲန့ၣ်, ဝ့ၢ်ဖိဒံဖိသၣ်န့ၣ် ထံၣ်ဒီးတၢ်ဝဲတၢ်နါဒ်န့ၣ် ဟီၣ်ဟီၣ်ကီကီဒီးပှၤသူၣ်က့သးပှၢ်န့ၣ် ဝ့ၢ် တနီၤနီၤလၢသွံတိၢ်ကထီၣ်မၤယီၤလီၤ. တဘျီန့ၣ် တၢ်ဝဲတၢ်နါလဲၤထီၣ်စံၣ်ဝဲဖဲဟံၣ်ပူၤန့ၣ် လဲၤထီၣ်စံၣ်တုၤဝဲဖဲန့ၣ် ပျ့ဝဲပှၤဖိသၣ်ဖဲန့ၣ်န့ၣ်တဂၤ အီၣ်ဘၣ်ဒီးလံနၤ တၢ်တနၤညါအံၤ, ဝါ မ့ၢ်ဘၣ်ဃးသူၣ်က့သးပှၢ်သ့ၣ်န့ၣ် မၤတဘၣ်လၢၤဘၣ်. တဲပြဲဖီၣ်န့ၢ်ဝဲတၢ်ဝဲတၢ်နါဖီၣ်န့ၢ်ဝဲဒၣ် ဖိသၣ်ဖဲန့ၣ်တဂၤချုးလီၤဒ်န့ၣ် သူၣ်က့သးပှၢ်န့ၣ် ညါလီၤလံပူၤန့ၣ် နၤစံၣ်ယၤစံၣ်စံၣ်လူၤပျးက့ၤတဝီသးပှၢ်ဒီးပှၤသ့ၣ်တဖၣ်န့ၣ်ခံန့ၣ်, သရၣ်တဂၤန့ၣ်ဒီးပှၤသ့ၣ်တဖၣ်န့ၣ်အခံန့ၣ် ဝါ တၢ်ဖိသၣ်မုၣ်ဂၤန့ၣ် အိးထီၣ်ဖဲဟံၣ်ပူၤန့ၣ် ပှၤဟီၣ်ကိးပသူမးတဘၣ်ဒီးဆံၣ်လီၤလၢမနုၤလီၤလၢ်, တကၠိဖိန့ၣ် အဝဲကအါထီၣ်ကိာ်ပူၤလၢဖးလဲၢ်န့ၣ် ကအ့ၣ်ဝဲတၢ်ပိာ်မုၣ်ဖိသၣ်မုၣ်န့ၣ်ကိာ်ဘိဒီး တကၠိဖိန့ၣ် တၢ်ကပီၤဟဲနကဝူထူ ဘၣ်တတီၢ်စံဒၢကိးန့ၣ် တၢ်ဖိသၣ်မုၣ်လီၤတဲာ်ညါပြီ ဟဲ တမ့ၢ်မရမၤယၤလၢဟါ, ကွၢ်တၢ်ခိၣ်တၢ်ဃၢၤတထံၣ်လၢပှၤကူပှၤကညီနီၤ ပှၤ တပာ်သူၣ်ပာ်သးယံၤဘၣ်, စိလီၤသးန့ၣ် ဖီၣ်တၢ်ဖိသၣ်မုၣ်န့ၣ် ကအီၣ်ဒီးန့ၣ် တကၠိဖိန့ၣ် တၢ်ကပီၤန့ၣ်ဟဲညါဝူထူ ဘၣ်ဒီးကန့ၣ် ပှၤ တပျၢ်ဖိန့ၣ်လီၤတဲာ်ပာ်အိၣ်နၤ, ဝ့ၢ် တၢ်ဖိသၣ်မုၣ်လီၤတဲာ်န့ၣ် မိၢ်တဲအဖိမုၣ်နီၤ ဟဲက့ၤလီၤစံၣ်လံ မိၢ်တဲ, တၢ်ဖိသၣ်မုၣ်ဟဲက့ၤလီၤစံၣ်န့ၣ် အဖိန့ၣ် က့ၤဝဲလၢအမိၢ်န့ၣ် ပှၤကွၢ်အ့ဟ့မ့ၢ်မရမၤယၤလၢဟါ ဟဲညါအိၣ်လီၤဖဲကီၢ်လီၤဒဲးန့ၣ် ပာ်အိၣ် ဝ့ၢ် ပှၤဒူဖိတဝီဖိန့ၣ် ကတၢၢ်ဒီးသီၣ်ဖလူပလၢ်လံ တနီၤနီၤဒီးစံၣ်နၤစံၣ်ယၤစံၣ်ကွၢ်လီၢ်ခံမးတချုးလၢၤဘၣ်. တကၠိဖိန့ၣ် တၢ်ကလုၢ်သီၣ်လံကဲ ပတုာ်မၤက့ၤတၢ်ဒဲးတိၢ်တၢ်ဒဲးဘးန့ၣ်ပှဲၤန့ၣ်မးလံ. မ့ၢ်မတဂၤမၢ ယပတုာ်မၤတၢ်ဒဲးတိၢ်တၢ်ဒဲးဘးတၢ်လဲၣ်ဟါ, ဟဲလိာ်ဖျါသးလံ. ပှၤဖံးယၤဖိန့ၣ် သရၣ်ကၠီထ့န့ၣ် ဟဲလိာ်ဖျါသးလံ. အ့ဟဲ ဖိဒံဖိသၣ်နဆိကမိၣ်သးနကဲမတၤလၢဟါ, နဘၣ်မၢယမၤပတုာ်က့ၤလၢတၢ်ဒဲးတိၢ်တၢ်ဒဲးဘးန့ၣ် တဘျီန့ၣ် သရၣ်ကၠီထ့တဲအီၤန့ၣ် ကဲ တၢ်တဲအီၤတရဲၣ်တခါ တၢ်ဝံတၢ်နါဧၢ, နအိၣ်မူဒံးခါန့ၣ် နမ့ၢ်ဒၣ်ပှၤကညီတအိၣ်ဒီးတၢ်အူတၢ်ပီလၢအဆူၣ်ကတၢၢ်လီၤ. ခီဖျိနတမၤလၢပှဲၤတၢ်ဒုၣ်တၢ်ထုသရၣ်သမါတၢ်ကတိၤသ့ၣ်တဖၣ်န့ၣ်ဘၣ်ဒီး တၢ်ကဲထီၣ်သးလၢနၤက့လီၤ. အဃိန့ၣ် ဝံသးစူၤပတုာ်က့ၤအီၤတၢ်ဒဲးတိၢ်တၢ်ဒဲးဘးဒီး မၤက့ၤလၢတၢ်ဂ့ၤတၢ်ဝါ, ဘၣ်မနုၤဃိလၢတၢ်ကဲထီၣ်သးနၤခါန့ၣ် နဘၣ်တူၢ်ဘၣ်တၢ်နးတၢ်ဖှီၣ်တၢ်ကိၢ်တၢ်ဂီၤ, တကးဘၣ်နဘၣ်တူၢ်ဘၣ်လၢတၢ်သၣ်ဝံၤလီၤဒိ, နအီၣ်ဘၣ်တဘျဲ နအီဘၣ်တဘျဲ, ပတုာ်က့ၤအီၤဒီးဘၣ်သ့ၣ်ဒီးနကထူၣ်ဖျဲးထီၣ်က့ၤလၢတၢ်သ့တရၢအံၤလီၤ. နဖးကျၢၤညါယမၢ်နီၤ, ပၢၢ်တုၤလၢနသ့ၣ်ညါလၢယအိၣ်ဒီးယတၢ်အူတၢ်ပီ, ကဲ, တၢ်မံၤမံၤနမံၤမံၤနမၢယမၤပတုာ် တၢ်ဒဲးတိၢ်တၢ်ဒဲးဘးတၢ်အၢတၢ်သီနမၤပတုာ်သ့ဝဲလဲၣ်နၤ, တၢ်အံၤပအိၣ်မူလၢပကဘၣ်အီၣ်ပှၤကူပှၤကညီအဂီၢ်လီၤဒီး, နဆိကမိၣ်နမၤယကနၢၤန့ၣ်ဧါ ဖိသၣ် ပှၢ်နၤ, တဘျီဒုန့ၣ် သရၣ်ကၠီထ့တဲ, နဆိကမိၣ်သးလၢဟီၣ်ခိၣ်ချၢဒီး တၢ်လီၢ်ဖဲတခွ့တခွါဒီး ပှၤကညီတၢ်အူတၢ်ပီလၢဆူၣ်လီၤကတၢၢ်န့ၣ်အိၣ်ဒၣ်နၤလီၤ, ပှၤမၤနၤတနၢၤဘၣ်. ဘၣ်ဆၣ်သနာ်က့န့ၣ် တၢ်အၢအိၣ်န့ၣ်တၢ်ဂ့ၤအိၣ်, တၢ်ဂ့ၤအိၣ်န့ၣ်တၢ်အၢအိၣ်လီၤ. နပာ်လီၤသးနကၠိတကမီၤဆူၣ်ဖျဲးဆူၣ်ဆူၣ်န့ၣ် ပှၤကညီလၢအနၢၤန့ၢ်နၤဒိၣ်နၤထီန့ၢ်နၤမးန့ၣ် ဘၣ်သ့ၣ်သ့ၣ်န့ၣ်ကအိၣ်ဒံး တၢ်တဲအီၤ အအိၣ်န့ၣ်ယသ့ၣ်ညါ, ဘၣ်ဆၣ်သနာ်က့န့ၣ် ဖဲနၣ်ရံၣ်ဆၢကတီၢ်ခဲအံၤန့ၣ် ပှၤကညီလၢတၢ်ကၠိတၢ်ကမီၤတၢ်အူတၢ်ပီကဆူၣ်န့ၢ်ယၤဒ်တအိၣ်ဘၣ်. အိၣ်ဒံးအိၣ်တဂၤ, အိၣ်တဂၤန့ၣ်ဒ်န့ၣ် ကဲဒၣ်ယသရၣ်လီၤ. တၢ်မုၢ်ဆါခါန့ၣ် ယသရၣ်န့ၣ်အသံလံ. တၢ်မုၢ်ဒ်န့ၣ် ဖဲဒူသူဒူသူတဝီန့ၣ် သရၣ်အိၣ်တဂၤ တၢ်အူတၢ်ပီဆူၣ်ပာ်လီၤသး, တအိၣ်မုၢ်လဲၣ်ဒ်ဘီလီၤ. စံၣ်မၢခိၣ်တလဲခံတလဲမၢ စံၣ်လၢပှၤမဲာ်ညါလၢကတၢၢ်လီၤမၢ် သူၣ်က့သးပှၢ်နာ်က့သ့ၣ် ပှၤ တမီၢ်တဝီသးပှၢ်လၢပှၤဂုၤပှၤပှၢ်လၢဖးသရၣ်နာ်က့ ဟဲက့ၤကွၢ်ကူသူၣ်ကူလဲၤန့ၣ်, ဝံၤတဝီသးပှၢ်ကွၢ်အ့ဟ့, ဒီးဖိသၣ်တၢ်မတၤတဂၤလဲၣ်, ဆၢထၢၣ်ကွၢ်ဆၢၣ်မဲာ်ဝဲဒၣ်ဒီး ပှၤတၢ်ဝံတၢ်နါတရဲၣ်တခါဒ်လံတကံမၢ်ဒၣ်, ဒီးသရၣ်တဲအီၤဖျဲၣ်တဝီသးပှၢ်, ဒီးပှၤသ့ၣ်တဖၣ်န့ၣ် ဟဲက့ၤကွဲတမ့ၢ်အီၤ နက့ၤကးဒၣ်ယဲန့ၣ်ဒီး ပတယာ်ဘၣ်ဝဲလဲၣ်ဝဲ, မ့ၢ်ဒီးပှၤဟဲစံၣ်ပၠးပခံယံာ်လီၤဒီး ဟဲက့ၤပၠးပခံဒီး, တၢ်မၤဒ်သးတကးဘၣ်မံၤဒံးဘၣ်တဲဝဲဒၣ် ကၠီသူကၠီဝါ ထံချီဆၢသရၣ်တဲအီၤ, နလဲၤဃုသရၣ်ဒီး နဟဲက့ၤကွဲပှၤညီန့ၣ် တသ့ၣ်ညါပှၤမုၢ်ပှၤသၣ်ဒီး တၢ်တနၤညါဘၣ်ကပူၤဒီးဟါဒၣ်အံၤ, ဖးဘိကီးသီၣ်လံ ကဲတၢ်တဲအီၤသရၣ်သ့ၣ်ဖု, လၢသုကိၢ်သုဂီၤတဂ့ၤ, ယၤအံၤသရၣ်ဖးဒိၣ်ဒီတဂၤညါ, ယၤအံၤတဘၣ်လိၣ်မၤတၢ်နီတမံၤဘၣ် နခိးကွၢ်ဝဲ, ယပျဲၢ်တၢ်ယကယါဝဲတဂၤဃီလီၤ, ယပျဲၢ်မးယၤနၢၤလံ ယတဘၣ်လိၣ်မၤဘၣ်ဝဲ ယမ့ၢ်မၤန့ၣ် ပှၤသ့ၣ်တဖၣ် နတဘၣ်လိၣ်တဲလၢၤတဂ့ၤ, ယကိးဃါထံၣ်န့ၣ် စံၣ်လီၤလး, ထွဲထီၣ်ခီၣ်မးတဖျိးလၢၤဘၣ်, တၢ်မၤခိးကွၢ်လံယပျဲၢ်တၢ် ယပျဲၢ်ယါဝဲဝံၤလီၤဝဲ ကိၢ်ရ့ကိၢ်ရ့ဝဲ မ့ၢ်လၢနၤဖိဒိၣ်, တမ့ၢ်လီၤကလဲၣ် တၢ်တဲအီၤဖါတံၢ်, ပဟဲလၢနသုဒူသရူး တမ့ၢ်လၢပဟဲဒိးသံလီၤသးလၢပကသံအဂီၢ်ဘၣ်, ပကဲန့ၢ်ပှၤညီဆၣ်အီၤတမ့ၢ်ဘၣ်, ပဟဲန့ၣ်လၢပကစ့ကန့ၢ်သုတၢ်ဂ့ၤတၢ်အၢတၢ်သီ တၢ်ဝံတၢ်နါသ့ၣ်တဖၣ်သုတနာ်အီၤဧါ. ဝဲတၢ်နဝီသးပှၢ်လၢသရၣ်န့ၣ် ကွၢ်သးမဲာ်သၣ်ညါ, ကွၢ်နၤဒုးနၤအီၤယဲၢ်, နအီၣ်တနီၤနးဘၣ်နီၤတဲဝဲ, နအီၣ်တနီၤနးဘၣ်နီၤ ခိးကွၢ်ဆိဘၣ်ယီၤတဲဝဲဒၣ်. ပှၤ တဘျီန့ၣ် တၢ်ဝံတၢ်နါကွၢ်လံ, ပှၤတၢ်ဝံတၢ်နါတဲသရၣ်ကၠီထ့န့ၣ် ကဲ, ယတမၤတၢ်ဂ့ၤတၢ်ဝါဘၣ် နကမၤယမနုၤလဲၣ်ဟါ, တဘျီန့ၣ် သရၣ်ကၠီထ့ဒီး ယတဲနၤလၢအမုာ် ယနဲၣ်န့ၣ်အကျဲနထံၣ်ဘၣ်, တၢ်အၢတၢ်သီလၢတၢ်တဂ့ၤတဝါသ့ၣ်တဖၣ်န့ၣ် လုၢ်ဘၢက့ၤနသးဒီးကးဘၢက့ၤနမဲာ်သၣ်ချံ, အဃိန့ၣ် နထံၣ်ပူၤန့ၢ်ကျဲဘၣ် တၢ်ဂ့ၤတၢ်ဝါအကျဲန့ၣ်, အဃိန့ၣ် ယမ့ၢ်မၤတပှၢ်ကြၢးနၤဒီး နတဘၣ်လိၣ်တဲလၢယသူၣ်က့ၣ်သးကါလၢနဖီခိၣ်ဘၣ်. ဟဲ, နဘၣ်လိၣ်တဲတဲစၢၤတဲဝဲဒၣ်, ဝါ, တပျၢ်ဖိန့ၣ် တၢ်တကၠိဖိန့ၣ် အဝဲရိးထီၣ်တၢ်အူတၢ်ပီလံန့ၣ်, ရိးတၢ်အူတၢ်ပီန့ၣ် ကလံၤဟဲညါဝူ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 နၤ, ဝါရိးတၢ်အူတၢ်ပီန့ၣ် ကလံၤဟဲညါဝူဝူန့ၣ် သရၣ်ကၠီထ့န့ၣ် ရိးတၢ်အူတၢ်ပီယံၤလီၤ, ဒီသဒၢလီၤကစၢ်သးန့ၣ် တကၠိဖိန့ၣ် တၢ်ကပီၤထီၣ်ညါမျး ကပီၤထီၣ်မျးန့ၣ် အိၣ်ဘၢဃိလၢပှၤဒူဖိတဝီဖိအိၣ်ဖဲအလီၢ်ခံသ့ၣ်တဖၣ်န့ၣ် ခဲလၢာ်နၤဧၢ, လဲၤအိၣ်ညါညါဘီ, ဝံၤ, ပှၤဒူဖိတဝီဖိကွၢ် ဝံၤပှၤရၤအံၤ တၢ်စိတၢ်ကမီၤဆူၣ်ထီၣ်လံ, မၤထီၣ်မနုၤဒုခါလီၤ, ကပြုၢ်ကပြီၤဂ့ၤလီၤနၤ, သရၣ်ဒၣ်တဲအီၤကဲ ဖိသ့ၣ်လံၤသ့ၣ် သုတသ့ၣ်ညါဘၣ်တၢ်ခါအံၤဘၣ် ကိးတၢ်ဒီသဒၢတၢ်အူတၢ်ပီ, အိၣ်ဖိစ့ကိးပူၤန့ၣ် တၢ်ဝံတၢ်နါမၤတန့ၢ်ဘၣ် မ့ၢ်အီၤတဲဝဲ, ပှၤခိးကွၢ်လံ တကၠိဖိန့ၣ် တၢ်ဝံတၢ်နါဒုန့ၣ် ကဟဲကံၣ်တဖိပှီၤဝဲဒၣ်သရၣ်ကၠီထ့န့ၣ် ဟဲကံၣ်မးတူတူလၢဟဲကံၣ်ဘီကတုၤန့ၣ်, တၢ်ဘၣ်စံးကိးန့ၣ် တၢ်ပီၣ်န့ၣ် ထူထူထူ, ဖျိးဒၣ်လီၢ်ခံမံၤန့ၣ် တကဒါခံကဒါန့ၣ်, ဝံၤကၠီထ့မး, ဂဲၤထၢၣ်ဒီးညါရီၤနၤ အီ နအံၤတၢ်စိတၢ်ကမီၤတၢ်အူတၢ်ပီဖးဆိညါယံၤမးနၤ ဟါ, အိၣ်နၤ ယတတိလၢပှၤတၢ်စိတၢ်ကမီၤဆူၣ်ဘၣ်ယဲဖးယံာ်လံဒီး ယတိလၢသရၣ်နၤသံတဂၤန့ၣ်တကျၢၤပျုၤဝဲ, ကပၢၤမးတထီၣ်နီၢ်စဲးဒီး, တဲဝဲ, တိလၢနၤဆိယဲဒုး ယတတိယဆိဘၣ်ယဲဖးယံာ်လံဒီး ဘၣ်ပိာ်နၤ, တကၠိဖိန့ၣ် အဝဲရိးဒီးတၢ်အူတၢ်ပီလံ, ရိးတၢ်အူတၢ်ပီန့ၣ်, ဝဲကိးတဘၣ်ဃးလၢလရာ်မ့ၣ်အူယဲလီၤ ကဲ လရာ်မ့ၣ်အူတဲဝဲ, မၤအူအီၣ်က့ၤပှၤသ့ၣ်တဖၣ်န့ၣ်ခဲလၢာ်ဒံး, အူလီၤညါဟီ, ဝံၤတကၠိဖိန့ၣ်, မ့ၣ်အူလီၤညါဟဲညါဂီၤဟူ, ဟဲတဖိသရၣ်ကၠီထ့အိၣ်တဘၣ်နၤ, သရၣ်ကၠီထ့န့ၣ်ကသ့ၣ်ဒီသဒၢဘၣ်ကစၢ်သးလံ, ရိးဒီးတၢ်အူတၢ်ပီတကထၢဒီးနၤ, ရိးတၢ်အူတၢ်ပီလၢ ကလံၤချံလၢအထံတကပၤန့ၣ်နၤဧၢ, လၢမၤလီၤပ့ၤဝဲဒၣ်လရာ်မ့ၣ်အူတကပၤန့ၣ်, ပှၤရိးတၢ်အူတၢ်ပီဝဲန့ၣ် သရၣ်ကၠီထ့ပညိၣ်လီၤစုန့ၣ် ရိးတၢ်ပီအူမးဟူဒီးဆီဃီဝဲန့ၣ် တကၠိဖိန့ၣ်လဲၤမၤညါဝါ, တကၠိဖိန့ၣ် ပှၤ ထံဒီးမ့ၣ်အူန့ၣ် ပှၤလၢဘၣ်ထဲးန့ၣ် အပီၣ်န့ၣ် ထူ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 , ဝဲသရၣ်ကၠီထ့ဘၣ်နီတမံၤလီၤ တၢ်ဝံတၢ်နါဒ်န့ၣ် ဖျိးမးလီၢ်ခံမံၤန့ၣ် တကဒါခံကဒါ နကွၢ်နီၣ်ဂ့ၤယါ, ဖးဘုးကိးကွၢ်ထီၣ်ဝဲဒၣ်တဝီသးပှၢ်မဲာ်သၣ်န့ၣ်သရၣ်န့ၣ်, ဖီလီၤထီၣ်ဖါတံၢ်, ဖု, သုကၠီၣ်ထံသုသးလံဧါ, တၢ်ဝဲယပျဲၢ်ဒံးလီၤ တဘၣ်လၢယၤဒံးဘၣ်တဲဝဲ, ဝ့ၢ်ပှၤကွၢ် ကနဲတၢ်ဂၤမးအပျဲၢ်လီၤဒီး မ့မ့ၢ်အသရၣ်ဒ်နကွၢ်ဒီးဂ့ၤနၤဝဲ, ဝဲနၤတဘျီန့ၣ် တဝီသးပှၢ်လၢသရၣ်ယၤန့ၣ် တဲကွၢ်သးတဲသးနံၤနူၤ ဟဲက့ၤကွဲးဝဲညီတဖှဲးဒ်တကမၣ်မးနၤဧၢ, ဝဲအပျဲၢ်မးယၤတမီၢ်ဒီး အသရၣ်မးတဟူးထီၣ်တဂ့ၤထီၣ်ဒီး တၢ်နါမးမၤတပ့ၢ်ဒီး ခွါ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 တဲဝဲ, တၢ်နါဒ်ကဘၣ်မွဲထီၣ်တဲဝဲ ဝဲတၢ်နါဒ်န့ၣ်ဂဲၤထၢၣ်လီၤလံပြီနီၤ အ့ အ့ တဲဝဲဒၣ်, ဝ့ၢ်, မ့ၢ်နတၢ်အူတၢ်ပီဆူၣ်ထီၣ်လဲၣ်, နမၤလီၤပ့ၤပျဲၢ်ဃီလၢယလရာ်မ့ၣ်ဝဲနမၤန့ၣ်ဒီး ဒၣ်ဝဲ, တဘျီညါဒီး ယကဒုးဖျါထီၣ်နၤဘၣ်ဃးလၢယကမၤသပှၢ်ကတၢၢ်နၤဒ်, တၢ်အူတၢ်ပီလၢအဆူၣ်လိာ်ကတၢၢ်လၢဟီၣ်ခိၣ်ချၢမ့ၢ်နထံၣ်အီၤဘျီဘျီယၤဟါ, ပှၤတဲတၢ်န့ၣ် အဝဲကၠိလီၤဝဲခိၣ်သၣ်ဃံဆူၣ်ဖဲန့ၣ်တကၠိ, ခိၣ်သၣ်ဃံဆူၣ်ဒုးအိၣ်ဝဲဒၣ် လွံၢ်ဘိယဲၢ်ဘိဒီးကၠီဖဲန့ၣ်တကၠိဝဲရိးတၢ်အူတၢ်ပီန့ၣ် အကွဲးထီၣ်လၢတၢ်ဖးဖီန့ၣ်, ခိၣ်သၣ်ဃံဆူၣ်သရၣ်န့ၣ် တၢ်တဲဝဲပှဲၤတၢ်ဘျၢထီၣ်န့ၣ်တလီၤဆီဒီး တၢ်ကိၢ်စူၤတၢ်ကနၣ်အံၤလီၤဃာ်ဒ်သိးဘီတဘိတဘိန့ၣ်, ပှၤ တဘျီန့ၣ်သရၣ်ကၠီထ့န့ၣ်က့ဒံး တၢ်တဲဝဲဒၣ်ပှၤရိးတၢ်အူတၢ်ပီဒီသဒၢကစၢ်သးလံ, ပှၤရိးထီၣ်ဒၣ်ဒီဝဲဒၣ်တၢ်အူတၢ်ပီန့ၣ် ဒ်သိးမဲာ်ထံကျါတကထၢဒီး တၢ်အူတၢ်ပီလၢဒီသဒၢတၢ်န့ၣ်ခံကထၢနၤဧၢ, တၢ်ကၠီဖိန့ၣ် ကွၢ်ဃီသရၣ်ကၠီထ့န့ၣ် ကဲ ready လံဧါ, မ့ၢ် ready န့ၣ် ပှၤကမၤသံနၤခါခါလီၤတဲဝဲ, တၢ်ကၠီဖိန့ၣ် ဝဲအဝဲအူလီၤတၢ်အူတၢ်ပီဝံၤန့ၣ် အဘီဒီးခိၣ်ဆူၣ်တခါန့ၣ် ဟဲညါဝူ ဘၣ်ဆါညါထူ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  ဖျီတၢ်လၢတၢ်ဖးဖီနၤဧၢ, ဝ့ၢ် ကွၢ်ဝဲပှၤတဂၤအံၤဒီး မၤတဘၣ်တၢ်နီတမံၤဖဲလဲၣ်, ဟါ, ပှၤတၢ်ကၠီဖိန့ၣ် အကွၢ်ဒီးတဘျီညါဒီး ယကမၤဆူၣ်ဒီးတၢ်အူတၢ်ပီလဲၣ်, အဘီန့ၣ်ကဟဲဃီၤန့ၣ် ဟဲဃီၤတန့ၢ်လၢၤဘၣ်, သရၣ်ကၠီထ့န့ၣ် ဆိးတံၢ်ဃာ်တၢ်တပဲာ်ဒီး အဘီန့ၣ်အိၣ်လၢတၢ်ဖးဖီန့ၣ် တဟူးတဂဲၤလၢၤဘၣ်, ဝ့ၢ်အဝဲမၤဒီးအဘီန့ၣ်တဟဲလီၤဘၣ်နၤ, ပှၤ တဘျီညါတကမၤပှၢ်တၢၢ်ဒံး, အဝဲရိးဒီးတၢ်အူတၢ်ပီလံ, ဖဲရိးတၢ်အူတၢ်ပီန့ၣ် သရၣ်ကၠီထ့ကွၢ် အကွဲးလီၤချီၣ်လံမ့ၢ်နၤ, တဘျီသရၣ်ကၠီထ့န့ၣ် ရိးတၢ်အူတၢ်ပီန့ၣ် အူထီၣ်လၢတၢ်ဖးဖီန့ၣ် တၢ်ကၠီဖိန့ၣ် အခိၣ်သၣ်ဃံဆူၣ်န့ၣ် ကဲကဲဒီးအခိၣ်သၣ်ဃံဆူၣ်န့ၣ် အတၢ်ထူထီၣ်သးအိၣ်ညါတကဒိၣ်နၤ, တၢ်ကၠီဖိန့ၣ် သရၣ်ကၠီထ့အူလီၤဃူန့ၣ် ဝ့ၢ်ခိၣ်သၣ်ဃံဆူၣ်တလိၣ်န့ၣ် ဟဲလီၤလူၤအကစၢ်န့ၣ် ဝူထူထူ ဘၣ်ကစၢ်န့ၣ် ဝ့ၢ်ဖျိးမးခံမီၤ ခံဝဲဒၣ်ခံကဒါသၢကဒါန့ၣ် တၢ်ကၠီဖိန့ၣ် ကိးလီၤလၢသွံၣ်လံ, မၤတပ့ၢ်လၢၤဘၣ် တကၠိဖိန့ၣ် အကစၢ်န့ၣ်ဟဲက့ၤကဲထီၣ်သးပှၤကူပှၤကညီယိယိမုၢ်ဆ့ၣ်မုၢ်ဂီၤန့ၣ် ပှၤတၢ်တဲဝဲဒၣ် ဘၣ်ဒိလၢအဒွဲလံန့ၣ် တဘျီန့ၣ်သရၣ်ကၠီၤထ့ထီၣ်လံ ဝံၤပှၤကွၢ်ဒီးတဖျီၣ် တၢ်န့ၣ်ဘျးလံမး တကဲတၢ်ဝံတၢ်နါလၢၤမး ကဲက့ၤလၢပှၤကညီမး ကဲလဲၤထီၣ်ကွၢ်လဲၤထီၣ်ကွၢ် ပှၤဝဲဟဲထီၣ်ကွၢ်ဖဲန့ၣ်တဘူးတယံၤလီၤ. သရၣ်ကၠီၤထ့လဲၤလီၤဒုးကဲ တၢ်တဲအီၤဖါတံၢ်ဧၢ, နအိၣ်မူဒံးခါန့ၣ် တမ့ၢ်လၢနမၤတၢ်ဂ့ၤတၢ်ဝါဘၣ်, တၢ်အူတၢ်ပီလၢနသူၣ်သရၣ်ဟ့ၣ်လီၤနၤသ့ၣ်ထီၣ်န့ၣ် တၢ်ဒုၣ်တၢ်ထုဒီးနတမၤလၢပှဲၤဘၣ်. အဃိန့ၣ် တၢ်တဂ့ၤတဝါဘၣ်, ဘၣ်ဃးတၢ်သ့ၣ်တဖၣ်န့ၣ် အိၣ်ဒီးနၤသ့ၣ်တဖၣ်န့ၣ်ဒုး နုာ်လၢနသးပူၤဒီးကဲဒၣ်က့ၤတၢ်အၢတၢ်သီ တဘျီညါဒုး နမုၢ်နုာ်ဒုးကကတၢၢ်န့ၢ်နၤလီၤ တၢ်တဲအီၤ. ဖါတံၢ်န့ၣ်ကိးညါ တၢ်တဲအီၤဖိဒိၣ်ဧၢ, ဖါတံၢ်ဒုးသ့ၣ်ညါသးလၢကသံလီၤ, တၢ်ဘျုးတဆံဘၣ် လၢနဒုးထူၣ်ဖျဲးတၢ်က့ၤသးလၢတၢ်အၢတၢ်သီပူၤန့ၣ်, ဘၣ်ဆၣ်သနာ်က့ဒီး တချုးလၢဖါတံၢ်သံဝဲဒီး ဖါတံၢ်ဒုးအဲၣ်ဒိးသ့ၣ်ညါ မံၤနရၤကၠီသူကၠီဝါ ပှၤကိးယဲန့ၣ်မံၤနသးယဲလဲၣ် တဲဝဲဒၣ်. ယၤဒုးပှၤကိးဒၣ်သရၣ်ကၠီထ့, သရၣ်ကၠီထ့န့ၣ်မ့ၢ်ဒၣ်သးလီၤ. ဟါ, ဝ့ၢ်ပှၤဒူဖိထီဖိမဲာ်သၣ်ချံကျိၣ်န့ၣ် သရၣ်ကၠီထ့န့ၣ်တၢ်တဂၤအံၤလီၤ. အ့ၣ်ဒီးယဆိကမိၣ်သးဒီး ကအိၣ်ညီဝဲညီလၢ60ဘျဲၣ်လံဒီး နတၢ်ညါဘီမ့ၢ်30ဘျဲၣ်ဘျဲၣ်လီၤမ့ၢ်ဒၣ်ဧါ. ဝ့ၢ် တနီၤနီၤလီၤကမၢလီၤကမၣ်ယဲန့ၣ် ပှၤတထံၣ်ဘၣ်သရၣ်ကၠီထ့နီတဘျီယၤ တနီၤနီၤနၢ်ဟူဝဲလၢအမံၤလီၤ. ပှၤသရၣ်န့ၣ်နံၤမိၢ်လံ မိၢ်လံ တၢ်တဲအီၤပှၤဖိဒိၣ် နၢ်ဟူလၢနမံၤနသၣ်လီၤ. နဒုးနတၢ်စိတၢ်ကမီၤဆူဝဲတၢ်ဖိလၢဝဲ ဖါတံၢ်မၤ ဖဲလဲၣ်မၤလၢတမ့ၢ်လၢမၤနၤကန့ၢ်ဘၣ်. ဖါတံၢ်တၢ်သ့တၢ်ဘၣ်ဖဲအိၣ်မူဒံးခါဒ် ဖါတံၢ်ဒုးပာ်လီၤသးလၢ ယၤဒုးဆူၣ်လီၤကတၢၢ်အၢလီၤကတၢၢ်န့ၣ်မ့ၢ်ဒၣ်ယၤလီၤ. ဘၣ်ဆၣ်သနာ်က့ဒ်သိးနတဲအသိးလီၤဖိဒိၣ်, ပှၤကညီလၢအဖျဲးန့ၢ်ဒံးယၤဒုးအိၣ်ဒံးဒီဒူၣ်ညါ, အဃိန့ၣ် ပျၢ်ဘၣ်န့ၣ်ဖါတံၢ်တၢ်ကမၣ် တဘျီညါဒုး ယမ့ၢ်ဘၣ်သံလၢနစုဒုးယသးမုာ်လံ တဲဝဲဒၣ်. တဲကတၢၢ်န့ၣ် အဝဲကိးဝဲဒၣ်ခံထံၣ်သၢထံၣ်ဒီးအဝဲသံ, တုၤလၢသံဘျီဒုန့ၣ် ပှၤပှၤဒူဖိထီဖိသူၣ်ခုသးခုလံ. တဘျီဒုန့ၣ် တၢ်တဲဝဲသရၣ်ကၠီထ့န့ၣ် မၢဝဲဒၣ်တဝီသးပှၢ်ဒီးပှၤဂုၤပှၤဂၤန့ၣ် လဲၤဟံးန့ၢ်ဝဲသ့ၣ်မုၢ်ဝၣ်ဘိ. ဘျီန့ၣ် ပှၤဟဲက့ၤပှၤစၢၤပာ်ပူဖဲတဝီခၢၣ်သးန့ၣ် ပှၤဒွဲၣ်ထီၣ်ဃုာ်ဝဲပှၤတဂၤန့ၣ်အကၠိၣ်န့ၣ် ပှၤဒွဲၣ်ဒွဲၣ်ဒွဲၣ်ဘူးထီၣ်လၢမုၢ်ကဝါထီၣ်ဘျီဒုန့ၣ် တၢ်တဲပှၤတၢ်အူအီၣ်လဲၤအီၣ်လဲၤနီၢ်ကလၢနၤ, တုၤလၢလၢာ်လီၤဒုး ပှၤတဝီသးပှၢ်ဟဲဃီၤဖးဘုခီၣ်ကပၤန့ၣ် ပျဲၢ်တၢ်တဲအဖိဒိၣ်, နတဲမ့ၢ်တၢ်တဂၤအံၤကဲနပျဲၢ် ကဲလၢသရၣ်ကၠီထ့အီၤမး, သရၣ်ကၠီထ့န့ၣ် အန့ၢ်သရၣ်ဖျၢၣ်နသ့ၣ်ညါယၤဧါ, ဒီးယကွၢ်ဒီးညါဘီနီၣ်တံၢ်အဖိဒိၣ်မး, ညါဘီနီၣ်ဂ့ၤသ့ၣ်ဂ့ၤဒံး တဲဝဲဒၣ်, ယၤဒီးသရၣ်ကၠီထ့န့ၣ် နီၢ်ကီၢ်ကီၢ်န့ၣ် မ့ၢ်ဒီပျဲၢ်ဒီသရၣ်ဘၣ်, အကဲဒၣ်ပဒီပုၢ်ဒီဝဲၢ်ပမၤလိဘၣ်တၢ်အူတၢ်ပီဒ်သိးသိးဟီတဲဝဲဒၣ်, အကီၢ်ကီၢ်နီၢ်ကီၢ်ကီၢ်န့ၣ် သရၣ်ကၠီထ့မၤမ့ၢ်တပျဲၢ်ကၠီဝၣ်လီၤထံၣ်ဖိန့ၣ် နကွၢ်ဒီးဂ့ၤတဲဝဲ ခံခိၣ်ကဲမီကဲ ပှၤနာ်အီၤယဲနီၤ, အီၤ မ့ၢ်န့ၣ်န့ၣ် ပှၤကိးဒၣ်သရၣ်ဖးဘုခီၣ်န့ၣ် နၤလီၤမးနီၤ မ့ၢ်န့ၣ်, ယၤလီၤယၤလီၤတဲဝဲ, ယကတိၢ်နီၣ်မံၤဒံး, ကဲတၢ်တဲအီၤဖိဒိၣ် တမံၤမံၤတမံၤမံၤဒီးဒ်တဲပှၤ, ဒ်တၢ်ဘျုးတၢ်ဖှိၣ်တဆံးဘၣ် လဲၤဟဲမၤစၢၤဒၣ်ပဒူဖိတဝီဖိန့ၣ် ပှၤပှၤဒူပှၤတဝီသူၣ်ခုသးခုန့ၣ် ပှၤဒူဖိတဝီဖိသ့ၣ်တဖၣ်န့ၣ်, ကဲဖိဒိၣ်မံတ့ၢ်လၢၤဘၣ်နီၢ်ဖဲတသီခံသီမး တၢ်တဲအီၤမုၢ်အတဲတံၤတဲ မ့ၢ်မံတ့ၢ်တနၤဒ်မံတ့ၢ်သ့နၤတဲဝဲဒၣ်, မ့ၢ်ခံနၤသၢနၤဒ်မံတ့ၢ်တသ့လၢၤဘၣ်, အံၤဒီးကဘၣ်က့ၤလၢဟံၣ်လၢဃီဒီး တၢ်ပှၤအိၣ်လၢပျီၢ်ခံအိၣ်ဒံးဒီဒူၣ်နီၢ်ထၢညါဒီး တဘျီန့ၣ် သရၣ်ကၠီထ့န့ၣ် မံတ့ၢ်ဝဲန့ၣ်တနၤ မံထီၣ်ဝဲဂံၢ်ဘါန့ၣ်, မုၢ်ဝါထီၣ်ကဒီးဒီးဂီၤဘျီန့ၣ်န့ၣ် အီၣ်ဝဲဒၣ်တၢ်အီၣ်တၢ်အီဝံၤလီၤန့ၣ် ကတဲာ်ကတီၤတၢ်ဖိတၢ်လံၤဒီး ပှၤဒူဖိတဝီဖိန့ၣ် ဟဲထီၣ်ဆှၢဒီးလၢသဝီခိၣ်ထီၣ်န့ၣ် တၢ်တဲကဲဖိဒိၣ် အံၤဒ်ဖါတံၢ်ဒ်ကဘၣ်လဲၤဆှၢနၤလဲၤလၢယၤ သရၣ်ကၠီထ့တဲအီၤဒီး ကဲတမံၤမး မ့ၢ်ဟဲဆှၢဝဲလဲၤလၢလၢထံဆးဝဲတဲဝဲဒၣ်, တဘျီန့ၣ်တဝီသးပှၢ်န့ၣ် မၤထီၣ်န့ၣ်လ့တခိၣ်, ကိးထီၣ်ဝဲဘၣ်ဃးလၢကၠီချၢၣ်န့ၣ် ဒီးပှၤဒူဖိတဝီဖိဖဲန့ၣ်ခံဂၤ, ကဲတၢ်တဲအီၤဖိဒိၣ် လဲၤဆှၢက့ၤသရၣ်ကၠီထ့နီၤ တၢ်တဲအီၤ, ဘျီဒ်ဖးဘုခီၣ်ဒီးဒီဖျီၣ်ကၠီထ့ နတဟးလိာ်ကွဲလၢယၤ, ပှၤဟးလိာ်ကွဲချုးလၢၤဘၣ် ကၠီတဲအံၤဒ်ကဘၣ်က့ၤလၢဟံၣ်လၢဃီလီၤတဲဝဲဒၣ်, အံၤဒ်နဖါတံၢ်ဒ် ဘၣ်သ့ၣ်သ့ၣ်ဒီး အိၣ်ခိးကွၢ်လၢ်ပခိၣ် မ့မ့ၢ်ဃးလၢနီၣ်ဂံၢ်န့ၣ် တဲအဖိစၢ်န့ၣ်ဘၣ်ဒီး အိၣ်လၢအပၢ်ဒူတဝီလီၤ ကွၢ်ထွဲအပၢ်ဖဲတအိၣ်တဆူၣ်တချ့တဘၣ်န့ၣ်, လၢခံမးကဟဲက့ၤဧါန့ၣ်, တဘျီသရၣ်ကၠီထ့ဒၢးထီၣ်ဝဲပှၤလ့ၣ်ဘျီန့ၣ် အဝဲသ့ၣ်တဖုန့ၣ်နီၣ်ထီၣ်လ့ၣ်ဒီးဟဲက့ၤဝဲဒၣ်န့ၣ်လီၤ. ကဲနၤဒီပုၢ်ဒီဝဲၢ်သ့ၣ်ဧၢ, ဘၣ်ဃးလၢသရၣ်ကၠီထ့, သရၣ်ကၠီထ့နၤနီၤ, ဘၣ်ဃးလဲၤခံဘ့ၣ်တဘ့ၣ်အကူ77နၤနီၤ, တၢ်77နံၤန့ၣ် ပကမၤပတုာ်ဝဲတစဲးဖိ, တဲဒၣ်မ့ၢ်လီၤတိၢ်လီၤတဲာ် ကမူးကမၣ်လၢသရၣ်သမါဖီခိၣ်မ့ၢ်န့ၣ် ဝံသးစူၤလီၤ. အဃိန့ၣ်ဒီးတဲပာ်နသုအသိးန့ၣ် မ့ၢ်ဘၣ်ဃးလၢဖုကဆီထံဒ်ပှၤတဆၢန့ၢ်ယၤဒံးဘၣ်, ဒီးယတဲတသ့ယဲဘၣ်, အဃိန့ၣ်ဒီးဆဲးကျိးဒီးတန့ၢ်ယဲဘၣ်, အဃိန့ၣ်ဝံသးစူၤနၢ်ပၢၢ်ဘၣ်, ဘၣ်ဃးလၢတၢ်တဲလၢအဂၤဒီးအိၣ်ဒီဒူၣ်ညါကလီတၢ်တၢ်လီၤ. အဃိန့ၣ် ပတၢ်ဆၢကတီၢ်ဒုးလၢာ်လံ ပကမၤပတုာ်ဆိဝဲကပှဲၤပှဲၤလီၤ. မ်သုကမၤန့ၢ်အီၤကဲ ပဒုၣ်ပဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.